အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ်ပူဖိတယုၢ်လၢအဘၣ်ဃးဝဲဒၣ်ဒီးစီၤပၤဖိခွါတဂၤန့ၣ်လီၤနီၤ. ခီဖျိလၢစီၤပၤဖိခွါတဂၤအံၤ ဟးကမၣ်ဝဲဒၣ်ကျဲလၢပှၢ်ပူၤအဃိန့ၣ်, လၢခံကတၢၢ်ကဲထီၣ်ဘၣ်ဝဲဒၣ်လၢ ပဒဲန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲအံၤပကလဲၤကနၣ်သကိးနီၤ. တၢ်စံးဝဲဒၣ်တဘျီ, စီၤပၤအိၣ်တဂၤကဲဝဲဒၣ်စီၤပၤတဂၤလၢ အသူၣ်ဂ့ၤသးဝါဒိၣ်မးန့ၣ်လီၤနီၤ. ဒီးအိၣ်ဝဲဒၣ်ဒီးအနူၢ်ဖးဒိၣ်တဖျၢၣ်န့ၣ်လီၤ. ဒီးလၢနူၢ်ဖးဒိၣ်တဖျၢၣ်အံၤအကပိာ်ကပၤန့ၣ်, သဝီသ့ၣ်တဖၣ်န့ၣ်အိၣ်ဝဲဒၣ်ဝးတရံးန့ၣ်လီၤနီၤ. ဒီးခီဖျိလၢစီၤပၤတဂၤအံၤ အသူၣ်ဂ့ၤသးဝါဒီးအိၣ်ဒီးတၢ်သူၣ်ကညီၤသးကညီၤအဃိန့ၣ်, ပှၤထံဖိကီၢ်ဖိသ့ၣ်တဖၣ်န့ၣ် အဲၣ်အီၤကွံအီၤဂ့ၤမး. အဃိန့ၣ် အနူၢ်တဖျၢၣ်အံၤကဲဝဲဒၣ် နူၢ်တဖျၢၣ်လၢအိၣ်ဝဲဒၣ်ပှဲၤဒီးတၢ်သူၣ်ဖှံသးညီဒီးတၢ်မုာ်တၢ်ခုၣ်အဒိၣ်ကတၢၢ်လၢဟီၣ်ခိၣ်ချၢန့ၣ်လီၤနီၤ. ဒီးတဘျီလၢ်လၢ်ဖဲ စီၤပၤတဂၤအံၤမ့ၢ်ထုးထီၣ်ဝဲဒၣ်တၢ်သိၣ်တၢ်သီတမံၤဂ့ၤတမံၤဂ့ၤ, မ့ၢ်ဟ့ၣ်လီၤဝဲဒၣ်တၢ်ကလုၢ်တမံၤဂ့ၤတမံၤဂ့ၤန့ၣ်, အမါသးဘိလၢအအဲၣ်ဝဲဒၣ်ဒိၣ်ကတၢၢ်တဂၤအံၤ ကအိၣ်ဝဲဒၣ်လၢအကပၤဒီး ဟ့ၣ်ကူၣ်ဟ့ၣ်ဖးအီၤန့ၣ်လီၤနီၤ. ဒီးအဝဲအိၣ်ဝဲဒၣ်ဒီးအဖိခွါသးဘိတဂၤလၢအဒိၣ်တၢ်ဂ့ၤမး. ဒီးမ့မ့ၢ်လၢအဖိခွါတဂၤအံၤဒီး တနံၤဒီးတနံၤန့ၣ် ဟးလူၤဃုသ့ၣ်ညါတၢ်လၢသဝီပူၤ, ဒီးတၢ်ဆၢကတီၢ်မ့ၢ်အိၣ်ဒီးကဝၢ်လီၤဝဲဒၣ်လၢပှၢ်ပူၤဒီး ဟးလူၤဃုသ့ၣ်ညါဘၣ်ဃးဝဲဒၣ်လၢသ့ၣ်ပှၢ်သ့ၣ်တဖၣ်န့ၣ်အဂ့ၢ်အကျိၤန့ၣ်လီၤနီၤ. ဒီးခီဖျိလၢစီၤပၤဖိခွါတဂၤအံၤ ကဲဝဲဒၣ်ပိာ်ခွါတဂၤလၢအဒိၣ်တၢ်ဂ့ၤဒိၣ်တၢ်ဝါအဃိန့ၣ်, မံၤဟူသၣ်ဖျါဝဲဒၣ်ဒိၣ်မးန့ၣ်လီၤနီၤ. လၢတၢ်န့ၣ်အဃိ သဝီတဖျၢၣ်ဒီးတဖျၢၣ်န့ၣ် ပှၤလၢတသ့ၣ်ညါအီၤဘၣ်န့ၣ် တအိၣ်နီတဂၤဘၣ်န့ၣ်လီၤနီၤ. တုၤဒၣ်လဲာ်စီၤပၤအဖိခွါတဂၤအံၤ တၢ်ကအိၣ်ဒီးအီၤကိးမံၤဒဲး ဒိၣ်တၢ်ကဂ့ၤကဝါသနာ်က့နီၤ, အဝဲကအိၣ်ဝဲဒၣ်ဒီးလုၢ်လၢ်သကဲးပဝးတခါလၢအတဂ့ၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, တဘျီလၢ်လၢ်ဖဲအမ့ၢ်မၤတၢ်တမံၤဂ့ၤတမံၤဂ့ၤ, အကလဲၤဝဲဒၣ်တကၠိၢ်ဂ့ၤတကၠိၢ်ဂ့ၤ, စီၤပၤဒီးအမါန့ၣ်မ့ၢ်ကြီအီၤဒီး မ့ၢ်တပျဲလဲၤအီၤဘၣ်န့ၣ်နီၤ, အဝဲကအ့န့အ့ကိၤဝဲဒၣ် အမိၢ်ဒီးအပၢ်ဒီး ကဲဝဲဒၣ်ပှၤတဂၤလၢအနၢ်က့ၣ်ဒိၣ်မးန့ၣ်လီၤနီၤ. ဘၣ်တနံၤ စီၤပၤအဖိခွါတဂၤအံၤ အဝဲနၢ်ဟူဝဲဒၣ်တၢ်ကစီၣ်တမံၤဒီး အဝဲလဲၤဝဲဒၣ်လၢအမိၢ်ဒီးအပၢ်အအိၣ်ဒီး အဝဲတဲဝဲဒၣ်အမိၢ်ဒီးအပၢ်န့ၣ်လီၤ. မိၢ်ဧၢ ပၢ်ဧၢ, ယနၢ်ဟူဝဲဒၣ်လၢမုၢ်နံၤတပၤန့ၣ် အိၣ်ဝဲဒၣ်ဒီးပှၢ်မုၢ်သီထိဖးဒိၣ်တဘ့ၣ်န့ၣ်လီၤ. ဒီးပှၤသဝီဖိသ့ၣ်တဖၣ်အံၤတဲဝဲဒၣ်လၢပှၢ်မုၢ်သီထိတဘ့ၣ်န့ၣ်အပူၤ အိၣ်ဝဲဒၣ်ဒီးပဒဲတဒု, အမဲာ်သၣ်ချံန့ၣ်ကဲဝဲဒၣ်ထူဒီး ယအဲၣ်ဒိးလဲၤမၤန့ၢ်ဝဲဒၣ်ပဒဲတဒုန့ၣ်ဒီး ဟးက့ၤဘုၣ်အီၤလၢပနူၢ်ပူၤန့ၣ်လီၤနီၤ. အဝဲတဲဝဲဒၣ်စီၤပၤဒီးအမါန့ၣ်လီၤ. ဖဲန့ၣ်အခါ ဘၣ်ဝဲဒၣ်လၢစီၤပၤန့ၣ်အီၣ်ဃိဝဲဒၣ်ထံကျီဒီး အဝဲပာ်လီၤဝဲဒၣ်ထံကျီဝံၤ ဒဲလီၤဝဲဒၣ်ခိၣ်ဃိဒီးအစုဒဲလၢဆူၣ်ဆူၣ်န့ၣ်လီၤ. ဒီးဖဲအံၤလီၤဂာ်ဝဲဒၣ်လၢ အကသူၣ်ကိၢ်သးဂီၤဒၣ်လၢအဖိခွါတဂၤအံၤအဂီၢ်ဒိၣ်မးန့ၣ်လီၤနီၤ. ဝံၤဘျီန့ၣ် အဝဲတဲဝဲဒၣ်အဖိခွါန့ၣ်လီၤ. ဖိခွါဧၢ, မ့ၢ်နသ့ၣ်ညါယဲဧါ, ပဒဲတဒုလၢနနၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ်လၢအမဲာ်သၣ်ချံန့ၣ်ကဲဝဲဒၣ်ထူန့ၣ်, တမ့ၢ်ဝဲဒၣ်ပဒဲယိယိဖိဘၣ်နဝၤ. မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ်တဲဝဲဒၣ်လၢ ဆၣ်ဖိကီၢ်ဖိသ့ၣ်တဖၣ်လၢ အလီၤတိၢ်လီၤဆီယဲအံၤန့ၣ်, တမ့ၢ်ဝဲဒၣ်ဆၣ်ဖိကီၢ်ဖိယိယိဖိဘၣ်. ကဲဝဲဒၣ်တၢ်မုၢ်ဃၢ်ဟဲလိၣ်ဖျါထီၣ်သး မ့တမ့ၢ်တခီ, သ့ၣ်ကစၢ်ပှၢ်ကစၢ်သ့ၣ်တဖၣ်န့ၣ်လိၣ်ထီၣ်သးဒီး ကွၢ်ထွဲဝဲဒၣ်သ့ၣ်ပှၢ်သ့ၣ်တဖၣ်လၢအိၣ်ဝဲဒၣ်လၢပှၢ်မုၢ်သီထိအပူၤန့ၣ်လီၤနီၤ. အဃိန့ၣ် ယတအဲၣ်ဒိးဝဲဒၣ်လၢနလဲၤဝဲနုာ်လီၤဝဲဒၣ်လၢပှၢ်မုၢ်သီထိတဘ့ၣ်န့ၣ်အပူၤဘၣ်. ဘၣ်မနုၤဃိလဲၣ်န့ၣ်, ခီဖျိလၢနတၢ်သူၣ်လီသးကွံသ့ၣ်တဖၣ်န့ၣ်အဃိ, ပျဲတုၤနမ့ၢ်ဝဲလီၤဝဲဒၣ်လၢပှၢ်မုၢ်သီထိတဘ့ၣ်န့ၣ်အပူၤဒီး မုၢ်နံၤမုၢ်သီလၢနကဟဲက့ၤအဂီၢ်န့ၣ် တအိၣ်လၢၤဘၣ်န့ၣ်လီၤ. အဃိန့ၣ်လဲၤတဂ့ၤနီၤ, စီၤပၤန့ၣ်ဃ့ကညးဝဲဒၣ်အဖိခွါန့ၣ်လီၤ. ဒီးမ့မ့ၢ်လၢအမိၢ်ဒုး ဟဲအီၣ်ဝဲဒၣ်လၢအဖိခွါအအိၣ်ဒီးတဲအီၤန့ၣ်လီၤ. ဖိခွါဧၢ, မိၢ်စ့ၢ်ကီးဃ့ကညးနၤန့ၣ်လီၤ. နသ့ၣ်ညါယဲဧါ, ပှၢ်မုၢ်သီထိတဘ့ၣ်လၢနအဲၣ်ဒိးလဲၤန့ၣ်, ကဲဝဲဒၣ်ပှၢ်မုၢ်သီထိတဘ့ၣ်လၢအမံၤဟူသၣ်ဖျါဂ့ၤမးနီၤ. ဒီးလၢညါခါ ပှၤသဝီဖိသ့ၣ်တဖၣ်န့ၣ်လဲၤဃုခးအီၣ်တၢ်ဒီး တဟဲက့ၤဝဲဒၣ်နီတဂၤဘၣ်န့ၣ်လီၤနီၤ. ဒီးပှၤတနီၤနီၤတဲဝဲဒၣ်လၢပှၢ်မုၢ်သီထိတဘ့ၣ်အံၤန့ၣ် အိၣ်ဝဲဒၣ်ဒီးအကစၢ်န့ၣ်လီၤ. အဃိန့ၣ် ပှၤတဂၤလၢ်လၢ်လၢမ့ၢ်လဲၤဝဲနုာ်လီၤဝဲဒၣ်လၢအကိာ်ပူၤန့ၣ် ကဘၣ်တၢ်အီၣ်ကွံာ်အီၤဒီး မၤသံကွံာ်အီၤန့ၣ်လီၤနီၤ. အဃိန့ၣ်မိၢ်ဃ့ကညးနၤန့ၣ်လီၤ. လဲၤဘၣ်ဆိနီၤ ဖိခွါဧၢ. ဒီးဖဲအံၤစီၤပၤအဖိခွါန့ၣ် အဝဲကွၢ်ထီၣ်ဝဲဒၣ်အမိၢ်ဒီးအပၢ်အမဲာ်ဒီး အဝဲမဲာ်လီၤစဲးနါလီၤစဲးနီၤ. ဝံၤဘျီန့ၣ်တဲဝဲဒၣ်အမိၢ်ဒီးအပၢ်န့ၣ်လီၤ. မ့ၢ်အန့ၣ်ဒုးတဘၣ်နီတမံၤဘၣ်. နသုမ့ၢ်တပျဲလဲၤယၤဘၣ်ဒီး ယတလဲၤဘၣ်န့ၣ်လီၤနီၤ. သနာ်က့ဒ်အကဲဝဲဒၣ်ပှၤလၢအနာ်က့ၣ်တဂၤအသိး လၢအသးကံၢ်ပူၤန့ၣ်နီၤ, အဝဲအဲၣ်ဒိးမၤနၢၤတၢ်န့ၣ်လီၤ. ဒီးဆိကမိၣ်ထီၣ်ဝဲဒၣ်ဒီးတဲဝဲဒၣ်လၢ ပဒဲဖိတဒုလီၤဒီး မၤယၤကနၢၤဒ်လဲၣ်. နခိးကွၢ်စၢ်မးသၢ, ယကလဲၤဖီၣ်ပၠးနၤဒ်ပဒဲတဒု, ကဘၣ်ကဲထီၣ်လၢယတၢ်ဒၣ်ဟီ. ဒီးနတဲလၢပှၢ်မုၢ်သီထိၣ်တဘ့ၣ်အိၣ်ဒီးကစၢ်, ယတနာ်ဘၣ်, ယတနာ်ဘၣ်. မိၢ်ပၢ်ဖံဖုလၢပျၢၤသ့ၣ်တဖၣ်န့ၣ် အတဲကြီတၢ်န့ၣ်လီၤနီၤ. ဒီးစီၤပၤဖိခွါန့ၣ် အဝဲဆိကမိၣ်ဝဲဒၣ်ဝံၤ, အဝဲဆၢတဲာ်လီၤအသးလၢကလဲၤဝဲနုာ်လီၤဝဲဒၣ်လၢပှၢ်မုၢ်သီထိၣ်တဘ့ၣ်န့ၣ်အပူၤဒီး ကလဲၤမၤန့ၢ်ဝဲဒၣ်ပဒဲတဒုလၢအမဲာ်သၣ်ချံကဲဝဲဒၣ်ထူန့ၣ်လီၤနီၤ. ဖဲန့ၣ်ဝံၤ စီၤပၤအဖိခွါန့ၣ် အဝဲက့ၤဝဲဒၣ်လၢအလီၢ်န့ၣ်လီၤနီၤ. ဝံၤဘျီန့ၣ် အဝဲကတဲာ်ကတီၤထီၣ်ဝဲဒၣ် အတၢ်ဖိတၢ်လံၤသ့ၣ်တဖၣ်န့ၣ် မူးမူးနီၢ်နီၢ်န့ၣ်လီၤ. ဒီးလၢအတၢ်ဖိတၢ်လံၤသ့ၣ်တဖၣ်န့ၣ်အကျါ အိၣ်ဝဲဒၣ်ဒီးချံၣ်တခိၣ်လၢအမၢလီၤဝဲဒၣ်ဒီးမၢဝဲဒၣ် ပှၤတ့န့ၢ်အီၤလီၤတိၢ်လီၤဆီန့ၣ်လီၤနီၤ. တလီၤဂာ်ဝဲဒၣ်ဒ်သိးပှၤဂုၤပှၤဂၤနီတဂၤဘၣ်န့ၣ်လီၤ. ပျၢ်စ့ၢ်ကီး အကစၢ်န့ၣ် တ့ဝဲဒၣ်လၢအကစၢ်အကိာ်ဒဲးန့ၣ်လီၤ. လၢတၢ်န့ၣ်အဃိ ပှၤသဝီဖိသ့ၣ်တဖၣ်န့ၣ်သ့ၣ်ညါဝဲဒၣ်န့ၣ်လီၤ. လၢအဝဲသ့ၣ်အိၣ်တၢ်လီၢ်န့ၣ် ပှၤတဂၤလၢအခးဝဲဒၣ်ချံၣ်အတီကတၢၢ်ဒီး ချံၣ်အဂ့ၤကတၢၢ်န့ၣ် ကဲဝဲဒၣ်စီၤပၤဖိခွါတဂၤအံၤအတၢ်န့ၣ်လီၤနီၤ. ဒီးဖဲန့ၣ် အဝဲဟံးထီၣ်ဝဲဒၣ်အပျၢ်တဘိခံဘိဒီး အဝဲစံးလိအသးဒီးခးလိအသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲဆၢတဲာ်လီၤအသးလံ. လၢဂီၤန့ၣ် တၢ်ဆၢကတီၢ်မ့ၢ်ဘၣ်ဒီး အဝဲကဟးခူသူၣ်ထီၣ်ဝဲဒၣ်လၢအနူၢ်ပူၤဒီး ကလဲၤဝဲနုာ်လီၤဝဲဒၣ်လၢပှၢ်မုၢ်သီထိတဘ့ၣ်န့ၣ်အပူၤဒ်သိး ကလဲၤဖီၣ်န့ၢ်ဝဲဒၣ်ပဒဲတဒုလၢအိၣ်ဝဲဒၣ်ဒီးအမဲာ်သၣ်ချံထူန့ၣ်လီၤနီၤ. ဒီးလၢခံတဝီၤ တချုးလၢဆၢအိၣ်အိၣ်သီၣ်ဒံးဘၣ်အခါန့ၣ် စီၤပၤအဖိခွါန့ၣ် အဝဲဟံးထီၣ်ဝဲဒၣ်အတၢ်ဖိတၢ်လံၤလၢအကတဲာ်ကတီၤထီၣ်ဝဲဒၣ်သ့ၣ်တဖၣ်န့ၣ်ဒီး ကိးထီၣ်ဝဲဒၣ်ဒီးအပျဲၢ်ဖိတဂၤ ပကိးဝဲဒၣ်အမံၤလၢဖါတံၢ်သီသံၣ်န့ၣ်လီၤနီၤ. ဖါတံၢ်သီသံၣ်န့ၣ်ကဲဝဲဒၣ် အပျဲၢ်ဖိတဂၤလၢကွၢ်ထွဲအီၤလၢအနီၢ်ဆံးခါလံန့ၣ်လီၤနီၤ. ပျဲတုၤအဝဲသ့ၣ်ခံဂၤ ကတဲာ်ကတီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဝံၤ ဒၢးထီၣ်ဝဲဒၣ်ကသ့ၣ်ဒီး ဟးခူသူၣ်ထီၣ်ဝဲဒၣ်လၢစီၤပၤအနူၢ်ပူၤကစုဒုဖိဒီး မတဂၤမးတထံၣ်ထွဲဝဲဒၣ်အခံဘၣ်န့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ခံဂၤဒၢးထီၣ်ဝဲဒၣ်ကသ့ၣ်ဒီး လဲၤဝဲဒၣ်ဆူပှၢ်မုၢ်သီထိတဘ့ၣ်လၢ ပှၤသဝီဖိသ့ၣ်တဖၣ်န့ၣ်ပျံၤဝဲဒၣ်ဖုးဝဲဒၣ်ဒီးတဲဝဲဒၣ်လၢအိၣ်ဝဲဒၣ်ဒီးအကစၢ်န့ၣ်လီၤနီၤ. တယံာ်ဘၣ်ဒီး စီၤပၤအဖိခွါဒီးဖါတံၢ်သီသံၣ်န့ၣ် ဟဲဝဲဒၣ်တုၤလၢပှၢ်မုၢ်သီထိဖးဒိၣ်တဘ့ၣ်အံၤအပူၤန့ၣ်လီၤ. ဒီးတချုးလၢအဝဲသ့ၣ်ခံဂၤဝဲနုာ်လီၤဝဲဒၣ်လၢပှၢ်မုၢ်သီထိအပူၤဒံးဘၣ်အခါန့ၣ် ဖါတံၢ်သီသံၣ်န့ၣ် ကွၢ်ကၠိအီၤဒၣ်ဒီးထံၣ်ဝဲဒၣ်လၢ သ့ၣ်ထူၣ်ဝၣ်ထူၣ်သ့ၣ်တဖၣ်န့ၣ် ဖျါဝဲဒၣ်တထူၣ်ဒိၣ်ခံထူၣ်ဒိၣ်န့ၣ်လီၤနီၤ. ဒီးဖဲန့ၣ်အနီၢ်ကစၢ်န့ၣ် စးထီၣ်ပျံၤတၢ်ဖုးတၢ်ဒီး သူၣ်တနီၤသးတနီၤအဃိန့ၣ် အဝဲစံးဝဲဒၣ်စီၤပၤအဖိခွါန့ၣ်လီၤ. စီၤပၤဖိခွါဧၢ, တၢ်မၤတခွ့ကြၢးလၢပကဘၣ်လဲၤဝဲနုာ်ယဲၢ်ဧါ. နကွၢ်စၢ်မးဒ် သ့ၣ်ထူၣ်ဝၣ်ထူၣ်သ့ၣ်တဖၣ်အံၤ ဖျါညါလီၤပျံၤလီၤဖုး. ဒီးဖဲန့ၣ်စီၤပၤအဖိခွါန့ၣ်တဲဝဲဒၣ်ဖါတံၢ်သီသံၣ်န့ၣ်လီၤ. ဖါတံၢ်ဧၢ, နမ့ၢ်တအဲၣ်ဒိးလဲၤပၠးယခံဘၣ်န့ၣ် တလိၣ်လဲၤဘၣ်. ယလဲၤတဂၤသ့န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပျဲတုၤစီၤပၤအဖိခွါတဂၤအံၤ မ့ၢ်အဲၣ်ဒိးန့ၢ်ဝဲဒၣ်တၢ်တမံၤမံၤလံဘျီန့ၣ် ကဘၣ်မၤဝဲဒၣ်လၢအန့ၢ်န့ၣ်လီၤနီၤ. ကသံဧါမူဧါ အနီၢ်ကစၢ်န့ၣ် တကနၣ်ဃုာ်ဝဲဒၣ်လၢၤဘၣ်. မ့ၢ်န့ၢ်ဝဲဒၣ်တၢ်တမံၤလၢအလိၣ်ဘၣ်ဝဲဒၣ်န့ၣ်ဘၣ်လံနီၤ. ဒီးဖဲအံၤဖါတံၢ်သီသံၣ်န့ၣ် ပျံၤတၢ်ဖုးတၢ်သနာ်က့မၤတဘၣ်နီတမံၤဘၣ်အဃိန့ၣ် ဘၣ်လဲၤပိာ်ဝဲဒၣ်စီၤပၤအဖိခွါအခံဒီး လဲၤဝဲနုာ်လီၤဝဲဒၣ်လၢပှၢ်မုၢ်သီထိအပူၤန့ၣ်လီၤ. ဒီးဖဲအဝဲသ့ၣ်ခံဂၤလဲၤဝဲနုာ်လီၤဝဲဒၣ်လၢပှၢ်မုၢ်သီထိအပူၤတစိၢ်ဖိ အဝဲသ့ၣ်ခံဂၤအံၤတူၢ်ဘၣ်ဝဲဒၣ်လၢ သ့ၣ်မုၢ်ဝၣ်ဘိသ့ၣ်တဖၣ်အံၤန့ၣ်နီၤ အိၣ်ဝဲဒၣ်ဒီးအဂံၢ်အဆူၣ်သ့ၣ်တဖၣ်န့ၣ်ဒီး လီၤပျံၤလီၤဖုးဒိၣ်မးဒီးလီၤဂာ်ဝဲဒၣ်လၢ အိၣ်ဝဲဒၣ်ဒီးသးသမူန့ၣ်လီၤနီၤ. ဒီးဖဲန့ၣ်ဖါတံၢ်သီသံၣ်န့ၣ် အဝဲကွၢ်ဝဲဒၣ်လၢတၢ်ကပိာ်ကပၤဒီး တူၢ်ဘၣ်ဝဲဒၣ်လီၤတိၢ်လီၤဆီဒိၣ်မးန့ၣ်လီၤ. ဝံၤဘျီန့ၣ် အဝဲတဲဝဲဒၣ်စီၤပၤအဖိခွါန့ၣ်လီၤ. တၢ်မၤတခီအံၤဒုး ယဆိကမိၣ်ဒုးပမ့ၢ်တစဲးလဲၤဘၣ်ဒီးကဂ့ၤကတၢၢ်န့ၣ်လီၤ. ပက့ၤအီၤယါ, နကွၢ်စၢ်မးဒ် သ့ၣ်မုၢ်ဝၣ်ဘိသ့ၣ်ဂံၢ်ဝၣ်ဂံၢ်သ့ၣ်တဖၣ်အံၤလီၤပျံၤလီၤဖုး, ဒီးလၢပကပိာ်ကပၤန့ၣ် ယတူၢ်ဘၣ်ဝဲဒၣ်လၢ လီၤဂာ်ဝဲဒၣ်လၢတၢ်မဲာ်ချံသ့ၣ်တဖၣ်န့ၣ် ကွၢ်ဆီဝဲအိၣ်ဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးအဝဲတဲဝဲဒၣ်စီၤပၤအဖိခွါလၢ မ့ၢ်သ့န့ၣ်ပက့ၤဝံၤလီၤနီၤ. ဘၣ်ဆၣ်ဒီးစီၤပၤအဖိခွါန့ၣ်တဟ့ၣ်ဆူၣ်ဘၣ်, ဒီးတဲအီၤန့ၣ်လီၤ. နမ့ၢ်အဲၣ်ဒိးက့ၤန့ၣ် နက့ၤတဂၤဆူၣ်ဘၣ်န့ၣ်, မ့ၢ်ယၤဒီးယတက့ၤဘၣ်. ယကဘၣ်လဲၤမၤဝဲဒၣ်ပဒဲတဒုန့ၣ်ဒီး ယကဘၣ်လဲၤဟံးန့ၢ်လၢအန့ၢ်န့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ခံဂၤပိာ်ဃီလိာ်သးခံဒီး လဲၤဝဲနုာ်လီၤဝဲဒၣ်လၢပှၢ်မုၢ်သီထိတဘ့ၣ်အံၤအခၢၣ်သးကွ့ၢ်ကွ့ၢ်န့ၣ်လီၤ. မ့မ့ၢ်လၢဖါတံၢ်သီသံၣ်ဒုး အဝဲပိာ်ဝဲဒၣ်စီၤပၤဖိခွါအခံဒီး အနီၢ်ကစၢ်န့ၣ်ခိၣ်ကဖီနါကဖီနီၤ, ဒီးတူၢ်ဘၣ်တၢ်တမုာ်နီတစဲးဘၣ်အဃိန့ၣ် အဝဲတဲဝဲဒၣ်စီၤပၤဖိခွါကဒီးလံနီၤ, ဖိဒိၣ်ခွါဧၢ, တၢ်မၤတခိၣ်အံၤဒုးဘၣ်ကပ့ၢ်ဧါ, တံတူၢ်ဘၣ်တမုာ်နီတစဲးဘၣ်, မ့ၢ်သ့န့ၣ်ပက့ၤအီၣ်ဝံၤလီၤ. ဒီးတံၤန့ၣ်နၢ်ဟူဝဲဒၣ်လၢ ပှၢ်မုၢ်သီထိတဘ့ၣ်အၢသီဂ့ၤမး, ပှၤတဂၤလၢ်လၢ်လၢမ့ၢ်ဟဲဝဲနုာ်လီၤဝဲဒၣ်လၢအကိာ်ပူၤန့ၣ်, ပျဲတုၤအဝဲသ့ၣ်မ့ၢ်က့ၤဒီး, တလီၤဂာ်ဝဲဒၣ်ဒ်သိးပှၤဟီၣ်ခိၣ်ဖိအသိးဘၣ်. မ့မ့ၢ်တခီကကဲထီၣ်ဝဲဒၣ်လၢတၢ်တမံၤမံၤန့ၣ်လီၤနီၤ. ဒီးဖဲအံၤအဝဲဃ့ကညးဝဲဒၣ်စီၤပၤဖိခွါသပှၢ်ပှၢ်န့ၣ်လီၤ. ဘၣ်ဆၣ်ဒီးစီၤပၤဖိခွါန့ၣ်တဲအီၤလၢ ဖါတံၢ်သီသံၣ်ဧၢ, ဒ်သိးယမိၢ်ယပၢ်သုတသ့ၣ်ညါတဂ့ၤအဂီၢ်, ယဘၣ်ဟးခူသူၣ်ထီၣ်လၢဂီၤဂီၤသီသီဒီးအခဲအံၤယဟဲတုၤလၢအံၤလံ. ယကက့ၤကဒါအံၤန့ၣ် အခီပညီအိၣ်ဒ်လဲၣ်. လဲၤအီၤလဲၤအီၤ ဆဲးလဲၤဆူညါဝံၤလီၤ. ဒီးဖါတံၢ်သီသံၣ်န့ၣ် မၤတဘၣ်နီတမံၤဘၣ်အဃိန့ၣ်, အဝဲဘၣ်ပိာ်ထီၣ်ဝဲဒၣ်စီၤပၤဖိခွါအခံဒီး, လဲၤဝဲနုာ်လီၤဝဲဒၣ်လၢတၢ်ကိးပူၤကွ့ၢ်ကွ့ၢ်န့ၣ်လီၤနီၤ. ဒီးဖဲအဝဲသ့ၣ်ခံဂၤပိာ်လိာ်သးခံဒီး, လဲၤတၢ်တစိၢ်ဖိဝံၤအလီၢ်ခံ, အိၣ်အိၣ်စီၤပၤအဖိခွါန့ၣ်, ယုာ်ထီၣ်ဝဲဒၣ်စုဒ့ဒီး, တဲဝဲဒၣ်ဖါတံၢ်သီသံၣ်လၢအိၣ်ကစုဒုဒီးအိၣ်ဂၢၢ်ဂၢၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, လီၤဂာ်ဝဲဒၣ်လၢအဝဲသ့ၣ်အမဲာ်ညါ, စီၤပၤဖိခွါန့ၣ်ထံၣ်ဝဲဒၣ်တၢ်တမံၤန့ၣ်လီၤနီၤ. ဒီးဖဲန့ၣ်အခါ, ဘၣ်ဝဲဒၣ်လၢတၢ်ကသွံသ့ၣ်တဖၣ်န့ၣ်အိၣ်ဝဲဒၣ်အါအါအဃိန့ၣ်, အဝဲသ့ၣ်ခံဂၤကွၢ်ဝဲဒၣ်ဒီးဖျါဝဲဒၣ်တရှဲအါဘၣ်နီၤ. ဒီးစီၤပၤအဖိခွါန့ၣ်, ဂုၤအသးလၢတၢ်မဲာ်ညါကယီကယီဒီး မ့မ့ၢ်လၢဖါတံၢ်သီသံၣ်ဒုး, ပိာ်ထီၣ်ဝဲဒၣ်အခံကစုဒုဖိန့ၣ်လီၤနီၤ. ဒီးတစိၢ်ဖိ, စီၤပၤအဖိခွါန့ၣ်ထံၣ်ဝဲဒၣ်လၢပဒဲဖးဒိၣ်တဒု, ဆ့ၣ်နီၤအီၣ်ဝဲဒၣ်နီၣ်အ့ၣ်အ့ၣ်စ့စ့ဒီးပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးဖဲန့ၣ်အဝဲတဲဝဲဒၣ်ဖါတံၢ်သီသံၣ်န့ၣ်လီၤ. နထံၣ်ဧါဖါတံၢ်, နကွၢ်သးမးလၢန့ၣ်ဒံး, ကဲဝဲဒၣ်ပဒဲတဒုလၢ ပဟဲဃုအီၤန့ၣ်လီၤ. ဒီးဖဲန့ၣ်စီၤပၤအဖိခွါန့ၣ်, ထံၣ်ဝဲဒၣ်လၢပဒဲတဒုအမဲာ်သၣ်ချံန့ၣ်, ဖဲတၢ်ကပီၤသ့ၣ်တဖၣ်န့ၣ်ဘၣ်ဝဲဒၣ်အခါန့ၣ်, အမဲာ်ချံန့ၣ်ကပီၤဝဲဒၣ်ဘီဘီဒီးလီၤဂာ်ဝဲဒၣ်ဒ်သိးထူအလွဲၢ်အသိးန့ၣ်လီၤနီၤ. ဝံၤဘျီန့ၣ် အဝဲထုးထီၣ်ဝဲဒၣ်ချံဒီး, ပၢနုာ်လီၤဝဲဒၣ်အပျၢ်ဝံၤ, ပညိၣ်ဝဲဒၣ်ပဒဲတဒုအံၤဒ်သိးကခးဝဲဒၣ်န့ၣ်လီၤနီၤ. ဒီးမ့မ့ၢ်လၢဖါတံၢ်သီသံၣ်ဒုး, ဖဲန့ၣ်အခါအဝဲတူၢ်ဘၣ်ဝဲဒၣ်လၢတၢ်ကဲထီၣ်သးလီၤတိၢ်လီၤဆီန့ၣ်လီၤနီၤ. လီၤဂာ်ဝဲဒၣ်လၢ သ့ၣ်ထူၣ်ဝၣ်ထူၣ်သ့ၣ်မုၢ်ဝၣ်ဘိဒီးအဂံၢ်သ့ၣ်တဖၣ်န့ၣ်, ဟူးထီၣ်ဝဲဒၣ်ကယီကယီဒီးအဝဲဆိကမိၣ်ဝဲဒၣ်လၢ အကကြီဝဲဒၣ်စီၤပၤအဖိခွါဒီးကတဲအီၤလၢခးတဂ့ၤန့ၣ်လီၤ. ဖဲန့ၣ်အခါစဲးခံလံနီၤ. စီၤပၤအဖိခွါန့ၣ်ခးဝဲဒၣ်ချံဒီး, ပျၢ်န့ၣ်လဲၤဘၣ်ဝဲဒၣ်ပဒဲတဒုန့ၣ်အမိၢ်ဝၣ်ဒီး, အသွံၣ်သ့ၣ်တဖၣ်န့ၣ်နီၤ, လီၤယွၤဝဲဒၣ်လၢဟီၣ်ခိၣ်လိၤဒီး, တမ့ၢ်ဝဲဒၣ်အလွဲၢ်ဂီၤဂီၤဘၣ်နီၤ, အလွဲၢ်သ့ၣ်တဖၣ်န့ၣ်ဖျါဝဲဒၣ်သူၣ်ကျံသးန့ၣ်လီၤ. ဒီးမ့မ့ၢ်လၢထိၣ်ဖိလံၣ်ဖိလၢအိၣ်လၢတၢ်ကပိာ်ကပၤသ့ၣ်တဖၣ်န့ၣ်ဒုး, ပျဲတုၤနၢ်ဟူဝဲဒၣ်လၢချံအကလုၢ်သီၣ်တထံဃီန့ၣ်, ယူၤဝဲဒၣ်လၢကၠီန့ၣ်လီၤနီၤ. ဝံၤလီၤန့ၣ်စီၤပၤအဖိခွါန့ၣ်, ပျဲတုၤအဝဲထံၣ်ဝဲဒၣ်လၢပဒဲတဒုန့ၣ် လီၤဃံၤဝဲဒၣ်ဖဲန့ၣ်ဒီး, အနီၢ်ကစၢ်န့ၣ်နီၤ, တဲဝဲဒၣ်ဖါတံၢ်သီသံၣ်န့ၣ်လီၤ. နထံၣ်ဧါအံၤ ယခးဒၣ်ယစုတီထဲလဲၣ်နီၤ. အခဲအံၤန့ၣ် ပမၤန့ၢ်ဝဲဒၣ်ပဒဲတဒုအံၤလံန့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်ဆိကမိၣ်ဝဲဒၣ်လၢကလဲၤဟံးဝဲဒၣ်ပဒဲတဒုန့ၣ်လီၤ. သနာ်က့ဖဲအဝဲသ့ၣ်ခံဂၤ ခးထီၣ်ဝဲဒၣ်အခီၣ်ဒံးဒီးကလဲၤအီၤဝဲဒၣ်အခါန့ၣ်, အိၣ်အိၣ်ဟီၣ်ခိၣ်န့ၣ်တနီၤထီၣ်ဝဲဒၣ်ဒီး, ကလံၤန့ၣ်ဟဲအူဝဲဒၣ်သ့ၣ်ထူၣ်ဝၣ်ထူၣ်ဖဲတၢ်လီၢ်တတီၤန့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်ကွၢ်ကၠိအီၤဝဲဒၣ်လၢပဒဲတဒုန့ၣ်အမိၢ်ဝၣ်ဒီး, လီၤဂာ်ဝဲဒၣ်လၢအကလးန့ၣ်ဖျိးထီၣ်ဝဲဒၣ်တၢ်ဖၢခိၣ်ဒီးလီၤမၢ်ကွံာ်ဝဲဒၣ်န့ၣ်လီၤနီၤ. ဝံၤဘျီန့ၣ်, အဝဲသ့ၣ်ခံဂၤနၢ်ဟူဝဲဒၣ်တၢ်ကလုၢ်လီၤတိၢ်လီၤဆီတမံၤနၤဧၢနီၤ, လၢပှၢ်မုၢ်သီထိတဘ့ၣ်အပူၤန့ၣ်, လီၤဂာ်ဝဲဒၣ်ဒ်သိးပိာ်မုၣ်တဂၤ, ပှၤမၤအၢမၤသီအီၤဒီး, ဟီၣ်ကိးပသူကိးပတီၤဝဲဒၣ်န့ၣ်လီၤနီၤ. ပျဲတုၤဖါတံၢ်သီသံၣ်နၢ်ဟူဝဲဒၣ်ယဲန့ၣ်ဒီး, အနီၢ်ကစၢ်န့ၣ်တသ့ၣ်ညါဘၣ်ကဘၣ်မၤဒ်လဲၣ်နီၤ, အဲၣ်ဒိးက့ၤစံၣ်ကွံာ်ဝဲဒၣ်န့ၣ်လီၤ. ဒီးအဝဲကွၢ်အီၤဒၣ်လၢပဒဲတဒုန့ၣ်အမိၢ်ဝၣ်ဒီး, အဝဲတဲဝဲဒၣ်စီၤပၤအဖိခွါန့ၣ်လီၤ. ဖိဒိၣ်ခွါဧၢ, နကွၢ်အီၤစၢ်မးလၢပဒဲတဒုန့ၣ်အမိၢ်ဝၣ်ဒံး. ဒီးဖဲန့ၣ်အခါ, ပဒဲတဒုအံၤအမိၢ်ဝၣ်န့ၣ်, ကဲထီၣ်ဝဲဒၣ်လၢတၢ်အၢဝါဝါသ့ၣ်တဖၣ်န့ၣ်ဒီး, လီၤမၢ်ကွံာ်ဝဲဒၣ်ကယီကယီန့ၣ်လီၤနီၤ. သနာ်က့မ့မ့ၢ်လၢအသွံၣ်သ့ၣ်တဖၣ်လၢအလီၤယွၤဝဲဒၣ်လၢဟီၣ်ခိၣ်လိၤန့ၣ်ဒုး, ကဲထီၣ်ဝဲဒၣ်လၢတၢ်မုၢ်ဃၢ်မနုၤလဲၣ်တသ့ၣ်ညါဘၣ်နီၤ. လီၤဂာ်ဝဲဒၣ်ဒ်သိးဂုၢ်သ့ၣ်တဖၣ်လၢ ဟၢဖၢလီၤဘဲဒီးအဲၣ်ဒိးအီၣ်တၢ်န့ၣ်လီၤ. ဒီးဖဲန့ၣ်တစိၢ်ဖိ, သ့ၣ်ဂံၢ်ဝၣ်ဂံၢ်သ့ၣ်တဖၣ်အံၤန့ၣ်, ဟဲထီၣ်ဝဲဒၣ်လၢဟီၣ်ခိၣ်လာ်ဒီးလီၤဂာ်ဝဲဒၣ်လၢအိၣ်ဒီးသးသမူန့ၣ်လီၤနီၤ. ဝံၤဘျီန့ၣ်, ဟဲဖီၣ်စၢတံၢ်ဂာ်ဝဲဒၣ် စီၤပၤဖိခွါဒီးအစုဒ့ခီၣ်ဒ့လၢဃ့းဃ့းဒီး, စီၤပၤဖိခွါဒီးဟိးတသ့နီတစဲးဘၣ်န့ၣ်လီၤ. မ့မ့ၢ်လၢဖါတံၢ်သီသံၣ်ဒုးပျဲတုၤအဝဲထံၣ်ဝဲဒၣ်ယဲန့ၣ်ဒီး, ဟံးထီၣ်ဝဲဒၣ်အဃဲၤဖးထီတဘ့ၣ်န့ၣ်ဒီး ဆိကမိၣ်ဝဲဒၣ်လၢကဟဲကျီတဲာ်ဝဲဒၣ်သ့ၣ်ဂံၢ်ဝၣ်ဂံၢ်သ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်ဒီးအိၣ်အိၣ်တၢ်မနုၤလဲၣ်တသ့ၣ်ညါဘၣ်နီၤ, ထုးဝဲဒၣ်အမိၢ်ဝၣ်ဒီးဆီၣ်ဖျိးကွံာ်ဝဲဒၣ်အမိၢ်ဝၣ်ဒီး, အမိၢ်ဝၣ်န့ၣ်ဖျိးကွံာ်ဝဲဒၣ်ဖးယံာ်ဒီးလဲၤဘၣ်ထံးဝဲဒၣ်သ့ၣ်ထူၣ်ဖးဒိၣ်တထူၣ်ဒီးသးပ့ၤနီၣ်သးဖဲန့ၣ်လီၤ. ဒီးမ့မ့ၢ်လၢစီၤပၤအဖိခွါဒီး တသ့ၣ်ညါတၢ်ကိၢ်တၢ်ခံနီတမံၤဘၣ်နီၤ, လၢတၢ်မနုၤကဲထီၣ်သးလၢပှၢ်မုၢ်သီထိတဘ့ၣ်ယံၤပူၤလဲၣ်. ဒီးဖဲအံၤတစိၢ်ဖိ အိၣ်အိၣ်ပဒဲအသွံၣ်သူသူသ့ၣ်တဖၣ်န့ၣ် ကဲထီၣ်ဝဲဒၣ်လၢတၢ်မုၢ်ဃၢ်ဖးဒိၣ်တဒုဒီးဂဲၤဆၢထၢၣ်ဝဲဒၣ်လၢစီၤပၤအဖိခွါလီၢ်ခံဒီး တဲဝဲဒၣ်စီၤပၤအဖိခွါန့ၣ်လီၤ. နဟဲဝဲနုာ်လီၤလၢယပှၢ်မုၢ်သီထိအပူၤဒီး နတဃ့ခွဲးဘၣ်, ဒီးတကးဒံးဘၣ်, နဟဲခးသံဝဲဒၣ်ယပဒဲဖိတဒုလၢယဘုၣ်အီၤန့ၣ်လီၤ. ဒီးဖဲစီၤပၤအဖိခွါန့ၣ် နၢ်ဟူဝဲဒၣ်တၢ်ကလုၢ်သီၣ်ဖးဒိၣ်ဒီးထံၣ်ဝဲဒၣ် တၢ်မုၢ်ဃၢ်သူသူဖးဒိၣ်တဒုအံၤထံဃီန့ၣ်, အအံၤန့ၣ်ကဲဝဲဒၣ်တၢတၢတဘျီလၢအဝဲတူၢ်ဘၣ်ဝဲဒၣ်လၢအပျံၤတၢ်ဖုးတၢ်န့ၣ်လီၤနီၤ. ဝံၤဘျီန့ၣ် အဝဲဃ့ကညးဝဲဒၣ် တၢ်မုၢ်ဃၢ်သူသူဖးဒိၣ်တဒုလၢအကဲဝဲဒၣ်ပှၢ်ကစၢ်န့ၣ်လီၤ. ဝံသးစူၤ, ဝံသးစူၤပျၢ်န့ၢ်ယတၢ်ကမၣ်, ခဲကဲယမၤကမၣ်တၢ်လံ, ယသ့ၣ်ညါလီၤယသးန့ၣ်လီၤ. သနာ်က့ ပှၢ်ကစၢ်န့ၣ်ကွၢ်လီၤအီၤဒီးတဲအီၤလၢ ယတပျၢ်န့ၢ်နတၢ်ကမၣ်ဘၣ်. ခီဖျိလၢနခးသံဝဲဒၣ်ယပဒဲတဒုအံၤဒီး နမၤကမၣ်တၢ်ဒိၣ်ဒိၣ်မုၢ်မုၢ်အဃိန့ၣ် ယကစံၣ်ညီၣ်နၤန့ၣ်လီၤ. ဒီးနနီၢ်ကစၢ်န့ၣ် ကဘၣ်ကဲထီၣ်ဝဲဒၣ်လၢပဒဲဒီး နကဘၣ်အိၣ်ဝဲဒၣ်လီၤသယုၢ်သညိလၢပှၢ်မုၢ်သီထိတဘ့ၣ်ယံၤအပူၤန့ၣ်လီၤ. ဒီးနကဟဲက့ၤကဲထီၣ်ကဒါအံၤဝဲဒၣ်လၢ ပှၤဟီၣ်ခိၣ်ဖိတသ့လၢၤဘၣ်န့ၣ်လီၤ. သနာ်က့ပျဲတုၤနမ့ၢ်သ့ၣ်ညါလီၤနသးဒီး နမ့ၢ်ပီၢ်ယၢ်လီၤက့ၤနသးဒီး နမ့ၢ်အဲၣ်ဒိးဟဲက့ၤကဲထီၣ်ကဒါအံၤဝဲဒၣ်လၢပှၤဟီၣ်ခိၣ်ဖိန့ၣ် နကဘၣ်ဒိးန့ၢ်ဘၣ်ဝဲဒၣ်တၢ်အဲၣ်တၢ်ကွံလၢ ပိာ်မုၣ်တဂၤလၢအအိၣ်ဒီးတၢ်သူၣ်ကညီၤသးကညီၤနီၢ်နီၢ်ကီၢ်ကီၢ်ဒီး တၢ်သူၣ်ကဆှီသးကဆှီတဂၤအအိၣ်န့ၣ်လီၤ. ဝံၤဘျီမးနနီၢ်ကစၢ်န့ၣ် ကဟဲက့ၤကဲထီၣ်ကဒါအံၤဝဲဒၣ်လၢပှၤဟီၣ်ခိၣ်ဖိသ့န့ၣ်လီၤနီၤ. ဝံၤဘျီန့ၣ် ပှၢ်ကစၢ်န့ၣ်အူလီၤဝဲဒၣ်တၢ်အူတၢ်ပူၤသ့ၣ်တဖၣ်န့ၣ်လၢ စီၤပၤဖိခွါတဂၤအံၤအလိၤန့ၣ်လီၤ. ဒီးမ့မ့ၢ်လၢစီၤပၤဖိခွါတဂၤအံၤဒုး ပျံၤတၢ်ဖုးတၢ်ဒိၣ်မးအဃိန့ၣ် ကိးပသူထီၣ်ဝဲဒၣ်လၢကလုၢ်ဖးဒိၣ်န့ၣ်လီၤ. မိၢ်ဧၢ, ပၢ်ဧၢ, ဝံသးစူၤမၤစၢၤယၤယ့ၣ်နီၤ. ဒီးဖဲန့ၣ်အခါ အကလုၢ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်ကယီကယီဒီး မ့မ့ၢ်လၢအမိၢ်ဝၣ်န့ၣ် ထီၣ်ဆိၣ်ဝဲဒၣ်ဒီးအမဲာ်သၣ်န့ၣ် ဆီတလဲအသးဒီးကဲထီၣ်ဝဲဒၣ်လၢ ပဒဲကယီကယီဒီး အမိၢ်ဝၣ်ဒီတဂၤကျၢၤဆံးလီၤဆံးလီၤဆံးလီၤဝဲဒၣ်ဒီး ကဲထီၣ်ဝဲဒၣ်လၢပဒဲအဂီၤတဒုန့ၣ်လီၤနီၤ. ဒီးမ့မ့ၢ်လၢဖါတံၢ်သီသံၣ်ဒုး ပျဲတုၤအဝဲနီၣ်ထီၣ်သးအခါန့ၣ် အဝဲတထံၣ်ဝဲဒၣ်စီၤပၤအဖိခွါလၢၤဘၣ်နၤဧၢ. မ့မ့ၢ်တခီလၢတၢ်ကပၤန့ၣ် အဝဲထံၣ်ဝဲဒၣ်လၢပဒဲဖိတဒုအဂီၤပှဲၤဒီးမဲာ်ထံမဲာ်နိန့ၣ်လီၤ. ဒီးဖဲန့ၣ်အနီၢ်ကစၢ်န့ၣ် ပျံၤတၢ်ဖုးတၢ်ဒီး ဃၣ်အီၤသးထံဃီန့ၣ် တကနၣ်ဃုာ်တၢ်နီတမံၤလၢၤဘၣ်နီၤ. မ့မ့ၢ်တခီ ကရီဟးထီၣ်ကွံာ်ဝဲဒၣ်လၢပှၢ်မုၢ်သီထိတဘ့ၣ်ယဲၢ်ပူၤန့ၣ်လီၤ. ဒီးပျဲတုၤဖါတံၢ်သီသံၣ်ဟဲက့ၤတုၤဝဲဒၣ်လၢစီၤပၤအနုၢ်ပူၤအခါန့ၣ် အဝဲကရီလဲၤအီၤဝဲဒၣ်လၢစီၤပၤဒီး နီၢ်ပၤမုၣ်အိၣ်ဒီးချံးလီၤဝဲဒၣ်ခီၣ်ဒ့ဒီး တဲဝဲဒၣ်စီၤပၤဒီး စီၤပၤအမါန့ၣ်လီၤ. စီၤပၤဧၢ, ခဲခဲအံၤနသ့ၣ်ညါယၤ, နဖိခွါန့ၣ် ဟးခူသူၣ်ထီၣ်ဝဲဒၣ်လၢနုၢ်ပူၤဒီးယၤလၢဂီၤဂီၤသီသီဒီး ပလဲၤဝဲနုာ်လီၤဝဲဒၣ်လၢပှၢ်မုၢ်သီထိအပူၤဒ်သိးကလဲၤမၤန့ၢ်ဝဲဒၣ် ပဒဲမဲာ်ချံထူတဒုန့ၣ်လီၤနီၤ. ဒီးဖဲအံၤအဝဲရှဲပၠးဝဲဒၣ်တၢ်ကဲထီၣ်သးသ့ၣ်တဖၣ်န့ၣ်ဒီး ပျဲတုၤစီၤပၤအမါန့ၣ် နၢ်ဟူဝဲဒၣ်န့ၣ်ဒီး သွံၣ်တိၢ်ဘိကထီၣ်ဟီနီၤ. ဒီးအဝဲဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤ. ဒီးမ့မ့ၢ်လၢစီၤပၤဒီး အဝဲဂဲၤဆၢထၢၣ်ဒီး ကွၢ်ကၠိဝဲဒၣ်လၢပှၢ်မုၢ်သီထိတဘ့ၣ်န့ၣ်အအိၣ်ဒီး အနီၢ်ကစၢ်န့ၣ် တူၢ်ဘၣ်ဝဲဒၣ်တမုာ်နီတစဲးဘၣ်ဒီးဆိကမိၣ်ဝဲဒၣ်လၢသးပူၤ, ယၤတဂၤယဖးနးညါ, ယသိၣ်သီဝဲဒၣ်ယဖိခွါတဂၤတလၢတပှဲၤဘၣ်. ဒီးခီဖျိလၢတလၢတပှဲၤဘၣ်အဃိန့ၣ် ခဲခဲအံၤ အတဒိကနၣ်ဝဲဒၣ်ယကလုၢ်ဘၣ်ဒီးတၢ်ကဲထီၣ်သးဒီးအီၤကဲအံၤန့ၣ်လီၤနီၤ. ဖဲန့ၣ်ဝံၤတယံာ်ဘၣ်ဒီး စီၤပၤန့ၣ်ကိးဖှိၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်ခဲလၢာ်ဒီးအဝဲဟ့ၣ်လီၤဝဲဒၣ်တၢ်ကလုၢ်န့ၣ်လီၤ. ဒီးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လၢ နသုလဲၤဃုဝဲဒၣ်ပှၤသ့ၣ်တဖၣ်လၢအဖျဲး, ဒီးလဲၤဝဲနုာ်လီၤလၢပှၢ်မုၢ်သီထိတဘ့ၣ်န့ၣ်အပူၤ, ဒီးလဲၤဟံးန့ၢ်ဝဲဒၣ် ပဒဲအဂီၤတဒုန့ၣ်ဒီးဟဲကၠီၤလၢယအိၣ်န့ၣ်လီၤ. ဒီးပိာ်မုၣ်တဂၤလၢ်လၢ်လၢမ့ၢ်အိၣ်ဝဲဒၣ်ဒီးတၢ်သူၣ်ကညီၤသးကညီၤဒီး မၤစၢၤဝဲဒၣ်ယဖိခွါတဂၤအံၤ မ့ၢ်သ့ဒီးယဖိခွါတဂၤအံၤ မ့ၢ်ဟဲက့ၤကဲထီၣ်ကဒါအံၤဒီးပဝဲဒၣ်လၢပှၤကညီန့ၣ်, ယကဟ့ၣ်လီၤယတၢ်ထူးတၢ်တီၤသ့ၣ်တဖၣ်န့ၣ် ဒီဒူၣ်ဒီထၢ, ဒီးတကးဒံးဘၣ်, ယကဒုးဖျီဒီးယဖိခွါန့ၣ်လီၤနီၤ. ဒီးဖဲန့ၣ်အဝဲကၠီညါလီၤဝဲဒၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ်ဒီးအပျဲၢ်အဘီၣ်သ့ၣ်တဖၣ်အံၤ မၢလဲၤမၤစၢၤဝဲဒၣ်အဖိခွါန့ၣ်လီၤ. ဖဲန့ၣ်ဝံၤ စီၤပၤအပျဲၢ်အဘီၣ်သ့ၣ်တဖၣ်အံၤ လဲၤလီၤဝဲဒၣ်လၢသဝီပူၤ တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်ဒီးလဲၤကၠီညါလီၤဒၣ်န့ၣ်လီၤနီၤ. ဒီးဆၢကတီၢ်ဖဲ အဝဲသ့ၣ်ကၠီညါလီၤဒၣ်လၢသဝီပူၤဒီးတဲဝဲဒၣ်လၢ ပိာ်မုၣ်လၢအဒိၣ်ဒၣ်ဂ့ၤဒီး အိၣ်ဒီးတၢ်သူၣ်ကညီၤသးကညီၤဒီးမၤစၢၤဝဲဒၣ် စီၤပၤအဖိခွါဒ်သိးဟဲက့ၤကဲထီၣ်ကဒါအံၤဝဲဒၣ်လၢပှၤကညီမ့ၢ်သ့န့ၣ် ကဒိးန့ၢ်ဘၣ်ဝဲဒၣ်တၢ်ထူးတၢ်တီၤဒီး ကဖျီဘၣ်အသးဒီးစီၤပၤအဖိခွါန့ၣ်လီၤ. ဒီးဆၢကတီၢ်ဖဲန့ၣ်အခါ ပှၤသဝီဖိဝဲဒၣ်ဒီဒူၣ်ဒီထၢနီၤ ဟဲကွၢ်ဖှိၣ်ဝဲဒၣ်ဒီးဟဲကနၣ်န့ၣ်လီၤ. ဒီးသဝီတနီၤနီၤဒီး ပျဲတုၤအဝဲသ့ၣ်နၢ်ဟူထံဃီန့ၣ် က့ၤဆဲထီၣ်ဝဲဒၣ်အဖိမုၣ်သ့ၣ်တဖၣ်န့ၣ် ဒ်သိးအဒိၣ်တၢ်ကဂ့ၤ, ဒီးမၢဝဲဒၣ်အဖိမုၣ်သ့ၣ်တဖၣ်န့ၣ် ဒ်သိးကအိၣ်ဒီးတၢ်သူၣ်ကညီၤသးကညီၤန့ၣ်လီၤနီၤ. ဒီးတုၤဒၣ်လဲာ်တၢ်ကစီၣ်တခါအံၤ ကဟူထီၣ်သါလီၤဝဲဒၣ်လၢသဝီကိးဖျၢၣ်ဒဲးအပူၤသနာ်က့, လၢပှၢ်မုၢ်သီထိဖးဒိၣ်တဘ့ၣ်န့ၣ်အကပၤ အိၣ်ဝဲဒၣ်ဒီးဒဲဖိတဖျၢၣ်, ဒီးလၢဒဲဖိတဖျၢၣ်အံၤအပူၤ အိၣ်ဝဲဒၣ်ဒီးပိာ်မုၣ်လၢအဒိၣ်တၢ်ဂ့ၤတဂၤ ပကိးဝဲဒၣ်အမံၤလၢနီၢ်ဝါဝါန့ၣ်လီၤနီၤ. နီၢ်ဝါဝါန့ၣ် အမိၢ်အပၢ်သံသဒၣ်ကွံာ်အီၤလၢအနီၢ်ဆံးခါဒီး ခဲအံၤအအိၣ်လီၤတဲာ်ဝဲဒၣ်ဒီးအဖံဒီးအဖုန့ၣ်လီၤ. ဒီးတၢ်ကစီၣ်တခါအံၤန့ၣ် လဲၤဝဲဒၣ်လၢအဝဲသ့ၣ်အိၣ်တတုၤဘၣ်, ဒီးအဝဲသ့ၣ်န့ၣ်တသ့ၣ်ညါဝဲဒၣ်တၢ်ကိၢ်တၢ်ခံနီတမံၤဘၣ်န့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် အဖံဒီးအဖုဒုးကလဲၤဝဲဒၣ်လၢပှၢ်ပူၤဒီး လဲၤကျီဝဲဒၣ်သ့ၣ်ဖိဝၣ်ဖိ, ဒီးဘၣ်တနံၤနံၤလဲၤကျီဝဲဒၣ်ဝၣ်ဒီးဟဲက့ၤဘျၣ်ဆါဝံၤ ထ့ဝဲဒၣ်ခိၣ်မီၤမ့ၢ်ဂ့ၤ ကုမ့ၢ်ဂ့ၤန့ၣ်လီၤနီၤ. ဒီးနီၢ်ဝါဝါန့ၣ်ကဲဝဲဒၣ်ပိာ်မုၣ်တဂၤလၢအဒိၣ်တၢ်ဂ့ၤမး, ဒီးအိၣ်ဒီးတၢ်သူၣ်ကညီၤသးကညီၤဒီး သူၣ်ဂ့ၤသးဝါတဂၤန့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် နီၢ်ဝါဝါန့ၣ် ကဟးဃုအီၣ်ဒၣ်လၢပှၢ်ပူၤဒီး ပျဲတုၤမ့ၢ်န့ၢ်ဝဲဒၣ်တၢ်ဒိးတၢ်လၣ်မ့ၢ်ဂ့ၤ, တၢ်ဖိတၢ်လံၤလၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤ, ကဟဲက့ၤဖီအီၣ်စၢၤဝဲဒၣ်အဖံဒီးအဖုန့ၣ်လီၤ. ဘၣ်တနံၤ အဖုန့ၣ်ဆ့ၣ်နီၤဝဲဒၣ်လၢဟံၣ်ပူၤဒီး ကျ့ဝဲဒၣ်ဃဲၤလၢနီၢ်ဝါဝါအဂီၢ်န့ၣ်လီၤ. ဒီးမ့မ့ၢ်လၢအဖံဒုး ဟံးထီၣ်ဝဲဒၣ်ဆါသ့ၣ်တဖၣ်န့ၣ်ဒီး ထ့ဝဲဒၣ်ကုဖိတဒုလၢနီၢ်ဝါဝါအဂီၢ်စ့ၢ်ကီးန့ၣ်လီၤနီၤ. ဒီးပျဲတုၤအဝဲသ့ၣ်မၤဝဲဒၣ်တၢ်သ့ၣ်တဖၣ်အံၤဝံၤ အဖုန့ၣ်တဲဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါဧၢ, တနံၤညါအံၤ ပကတဲာ်ကတီၤထီၣ်န့ၢ်နၤတၢ်ဖိတၢ်လံၤသ့ၣ်တဖၣ်အံၤဝံၤလံ. ဒီးနမ့ၢ်လဲၤဃုအီၣ်ဒီးလၢပှၢ်ပူၤဒီး လဲၤမ့ၢ်ချ့ဟဲက့ၤမ့ၢ်ချ့နီၤ, အဝဲမၢလီၤဝဲဒၣ်နီၢ်ဝါဝါန့ၣ်လီၤ. ဖဲန့ၣ်အခါ ဘၣ်ဝဲဒၣ်လၢနီၢ်ဝါဝါန့ၣ် ဖီဒၣ်လၢဖၣ်ကပူၤန့ၣ်လီၤနီၤ. ပျဲတုၤအဝဲဖီဒၣ်ဝံၤ ဟဲကၠီၤဝဲဒၣ်မ့ၤဖိထံဖိသ့ၣ်တဖၣ်န့ၣ်လၢအဖံဒီးအဖုအိၣ်ဒီး ဒုးအီၣ်ဝဲသ့ၣ်န့ၣ်လီၤ. ဝံၤဘျီန့ၣ်တဲဝဲဒၣ်အဖံဒီးအဖုလၢ တၢ်ဘျုးဒိၣ်မးလီၤနီၤ လၢနသုထ့န့ၢ်ယၤကုဒီး ကျ့ထီၣ်ဘၣ်န့ၢ်ယၤဃဲၤ, ဘၣ်ပိာ်လီၤတနံၤညါအံၤ ယဆိကမိၣ်ယကလဲၤဝၢ်လီၤဝဲဒၣ်လၢပှၢ်ပူၤဒီး လဲၤဃုဝဲဒၣ်တၢ်ဒိးတၢ်လၣ်သ့ၣ်တဖၣ်န့ၣ်မ့ၢ်ဂ့ၤ, တၢ်ဂံၢ်တၢ်ဘိသ့ၣ်တဖၣ်န့ၣ်မ့ၢ်ဂ့ၤ, မ့ၢ်ဝံၤဒီး ယကလဲၤလီၤဆါဝဲဒၣ်လၢသဝီပူၤဒ်သိးမ့ၢ်န့ၢ်စ့ဒီး ကပှ့ၤဝဲဒၣ်ကသံၣ်ကသီလၢနသုခံဂၤအံၤအဂီၢ်န့ၣ်လီၤနီၤ. ဒီးတချုးလၢနီၢ်ဝါဝါလဲၤဃုအီၣ်ဒၣ်လၢပှၢ်ပူၤဒံးဘၣ်အခါန့ၣ် အဖံန့ၣ်ဟဲအီၤလၢအအိၣ်ဒီးဖီတံၢ်အီၤဝဲဒၣ်အစုဒ့ဒီးတဲအီၤန့ၣ်လီၤ. တၢ်လံၤမုၣ်ဧၢ, တနံၤညါအံၤနမ့ၢ်လဲၤဃုအီၣ်ဒၣ်လၢပှၢ်ပူၤန့ၣ် တဘၣ်လဲၤဝၢ်နုာ်လီၤဝဲဒၣ်လၢပှၢ်ပူၤယီၤတဂ့ၤနီၤ. ဖံနၢ်ဟူဝဲဒၣ်လၢပှၤသဝီဖိတနီၤနီၤတဲဝဲဒၣ်လၢ ပှၢ်တဘ့ၣ်အံၤအိၣ်ဒီးကစၢ်ဒီးပှၤလဲၤဝၢ်နုာ်လီၤဝဲဒၣ်လၢပှၢ်ပူၤဒီး ပှၤထံၣ်တၢ်လီၤတိၢ်လီၤဆီန့ၣ်လီၤနီၤ. ဒီးနၤန့ၣ်နကဲဝဲဒၣ်ပိာ်မုၣ်ဒီး နလဲၤဝဲဒၣ်ထဲတဂၤဧိၤအဃိန့ၣ် ဖံန့ၣ်သူၣ်ကိၢ်သးဂီၤဒၣ်လၢနဂီၢ်ဒိၣ်မးန့ၣ်လီၤ နသ့ၣ်ညါယဲဧါ. ဒီးမ့မ့ၢ်လၢနီၢ်ဝါဝါန့ၣ် အဝဲနံၤထီၣ်ဝဲဒၣ်မိၢ်လံၤမိၢ်လံၤဒီး ဖီဟုအဝဲဒၣ်ဖံဒီးတဲဝဲဒၣ်အဖံလၢ ဖံဧၢ, ယသ့ၣ်ညါနၤန့ၣ်နအဲၣ်ယၤထဲလဲၣ်ဒီးနသူၣ်ကိၢ်သးဂီၤဒၣ်လၢယဂီၢ်ထဲလဲၣ်. သနာ်က့တလိၣ်ကိၢ်တဂ့ၤ, ယတလဲၤဝဲဒၣ်တၢ်လီၢ်တတီၤလၢယတလဲၤဘူးဘၣ်နီတဘျီဘၣ်န့ၣ်လီၤ. မ့မ့ၢ်တခီ ယကလဲၤကရီဟဲက့ၤကရီန့ၣ်လီၤနီၤ, အဃိန့ၣ်တလိၣ်ကိၢ်တဂ့ၤ. ဝံၤဘျီန့ၣ်နီၢ်ဝါဝါန့ၣ် ဝံထီၣ်ဝဲဒၣ်အကုဒီးကၠီၤထီၣ်ဝဲဒၣ်အဃဲၤဝံၤ လဲၤဝၢ်နုာ်လီၤဝဲဒၣ်လၢပှၢ်ပူၤန့ၣ်လီၤနီၤ. ဒီးဖဲန့ၣ်အဝဲလဲၤဃီၤထီၣ်ဝဲဒၣ်ထံကျိဖိသ့ၣ်တဖၣ်န့ၣ်ဒီး ဟးလူၤဃုကျီဝဲဒၣ်သ့ၣ်ဂံၢ်ဝၣ်ဘိတၢ်ဒိးတၢ်လၣ်ဒီး ဟးလူၤဃုခူၣ်တၢ်လၢထံကျိကပၤကယီကယီန့ၣ်လီၤနီၤ. ဒီးဆၢကတီၢ်ဖဲအဝဲခူၣ်လီၤတၢ်အခါန့ၣ် လီၤဂာ်ဝဲဒၣ်လၢအဃဲၤအခိၣ်န့ၣ်လဲၤဘၣ်ဝဲဒၣ်ဒီးလၢၢ်တဖျၢၣ်န့ၣ်လီၤနီၤ. ဒီးဖဲန့ၣ်အဝဲဆိကမိၣ်ဝဲဒၣ်လၢကထုးထီၣ်ကွံာ်ဝဲဒၣ်လၢၢ်တဖျၢၣ်န့ၣ်လီၤ. ဘၣ်ဆၣ်ဒီးဖဲအဝဲထုးထီၣ်ဝဲဒၣ်အခါန့ၣ် တမ့ၢ်ဝဲဒၣ်လၢၢ်ယိယိဘၣ်နီၤ, မ့မ့ၢ်တခီကဲဝဲဒၣ်ပဒဲအဂီၤန့ၣ်လီၤ. ဒီးဖဲန့ၣ်အနီၢ်ကစၢ်န့ၣ် တူၢ်ဘၣ်ဝဲဒၣ်လီၤကမၢကမၣ်ဒိၣ်မးန့ၣ်လီၤ. ဝံၤလီၤန့ၣ် အဝဲမၤကဆှဲကဆှီဝဲဒၣ်ဝံၤ ပာ်လီၤဝဲဒၣ်လၢအမဲာ်ညါဒီးစံးဝဲဒၣ်န့ၣ်လီၤ. ဒီးမတဂၤပဒဲအဂီၤတဒုလဲၣ်, အိၣ်ဟဲအိၣ်ဝဲဒၣ်လၢပှၢ်တဘ့ၣ်အပူၤသ့ယါလဲၣ်နီၤ. ဒီးနကွၢ်စၢ်မးလၢအမဲာ်ချံဒံး, လီၤဂာ်ဝဲဒၣ်လၢပှၤအိၣ်ဝဲဒၣ်လၢအကိပူၤတဂၤဒီး သူၣ်ဘၣ်ဒိသးဘၣ်ဒိန့ၣ်လီၤ. ဒီးဖဲအံၤခီဖျိလၢအဝဲသူၣ်ကညီၤသးကညီၤဘၣ်ဝဲဒၣ် ပဒဲအဂီၤတဒုအံၤအဃိန့ၣ်, အဝဲမၤကဆှဲကဆှီဝဲဒၣ်ဝံၤ ပုၢ်နုာ်လီၤဝဲဒၣ်လၢအကုပူၤဒီး အဝဲဟးက့ၤဝံဝဲဒၣ်လၢဟံၣ်န့ၣ်လီၤနီၤ. ဒီးလၢဟါလီၤခီ ဖဲနီၢ်ဝါဝါဟဲက့ၤတုၤဝဲဒၣ်လၢဟံၣ်ပူၤအခါန့ၣ်, အဝဲပာ်လီၤဝဲဒၣ်အတၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ကိးဝဲဒၣ်အဖံဒီးအဖုန့ၣ်လီၤနီၤ. ဝံၤဘျီန့ၣ် အဝဲထုးထီၣ်ဝဲဒၣ်ပဒဲအဂီၤတဒုအံၤဒီး တဲဝဲဒၣ်အဖံအဖုန့ၣ်လီၤ. ဖံဖုသ့ၣ်ဧၢ, နကွၢ်စၢ်မးလၢအံၤဒံး, အအံၤန့ၣ်ကဲဝဲဒၣ်ပဒဲအဂီၤဖိတဒုလၢ ယလဲၤဃုအီၣ်ဒၣ်လၢပှၢ်ပူၤဒီး ယထံၣ်ဒီးယဟဲက့ၤကၠီၤန့ၣ်လီၤနီၤ. ဒီးဖဲန့ၣ်အဖံဒီးအဖုန့ၣ် ဟဲဂုၤအီၤသးကယီကယီဒီးကွၢ်ဝဲဒၣ်ပဒဲတဒုအံၤအဂီၤန့ၣ်လီၤ. ဒီးအဝဲသ့ၣ်ခံဂၤ ပျဲတုၤထံၣ်ဝဲဒၣ်ပဒဲတဒုအံၤအဂီၤထံဃီန့ၣ်, ဆိကမိၣ်ထံတၢ်တစိၢ်ဖိဒီး ကွၢ်ထံဝဲဒၣ်ထံထံဒီး တူၢ်ဘၣ်ဝဲဒၣ်လၢ ပဒဲတဒုအံၤန့ၣ် လီၤဂာ်ဝဲဒၣ်လၢအိၣ်ဒီးအသးသမူနီၢ်နီၢ်ကီၢ်ကီၢ်န့ၣ်လီၤနီၤ. ဝံၤဘျီန့ၣ် နီၢ်ဝါဝါအဖုန့ၣ်စံးဝဲဒၣ်နီၢ်ဝါဝါန့ၣ်လီၤ. တၢ်လံၤမုၣ်ဧၢ, ဒီးပဒဲတဒုအံၤအဂီၤန့ၣ် နလဲၤမၤန့ၢ်ဖဲလဲၣ်. ယတူၢ်ဘၣ်လၢလီၤဂာ်ဝဲဒၣ်လၢအအိၣ်ဒီးအသးသမူအီၤလဲၣ်နီၤ. ဒီးမ့မ့ၢ်လၢအဖံဒုတဲဝဲဒၣ်, မ့ၢ်မ့ၢ်, နကွၢ်စၢ်မးလၢအမဲာ်သၣ်ချံဒံး, လီၤဂာ်ဝဲဒၣ်လၢအကဲဝဲဒၣ်ပဒဲတဒုလၢ ပှၤမၤဖီၣ်ဝဲဒၣ်အသူၣ်အသးဒီး အသူၣ်ဘၣ်ဒိသးဘၣ်ဒိန့ၣ်လီၤနီၤ. ဝံၤဘျီန့ၣ် နီၢ်ဝါဝါအဖံန့ၣ် စဲးတဲကဒီးအီၤန့ၣ်လီၤနီၤ. တၢ်လံၤမုၣ်ဧၢ, တၢ်မၤတခိၣ်အံၤဒုးဘၣ်ကပ့ၢ်ဧါ. တၢ်ဖိတၢ်လံၤလၢအလီၤတိၢ်လီၤဆီလၢနလဲၤထံၣ်ဝဲဒၣ်လၢပှၢ်ပူၤကဲအံၤန့ၣ်, တကြၢးလၢပလဲၤမၤစိးမၤစဲးဒီးဟးက့ၤကၠီၤလၢဟံၣ်ပူၤဘၣ်န့ၣ်လီၤနီၤ. ဒီးနီၢ်ဝါဝါန့ၣ်ကွၢ်ထီၣ်ဝဲဒၣ်အဖံမဲာ်ဒီးတဲဝဲဒၣ်လၢ, ဒီးဖံဧၢ, နကွၢ်စၢ်မးလၢပဒဲဖိအဂီၤတဒုအံၤအမဲာ်သၣ်ချံပူၤဒံး, လီၤသးကညီၤညါ. ဒီးခီဖျိလၢယသူၣ်ကညီၤသးကညီၤဘၣ်အီၤအဃိန့ၣ်, ယတအဲၣ်ဒိးဝဲဒၣ်လၢအအိၣ်ဝဲဒၣ်လၢပှၢ်ပူၤလီၤသယုၢ်သညိန့ၣ်ဘၣ်နီၤ. ယဆိကမိၣ်ဒီး ယကပာ်လီၤကွၢ်အီၤလၢယခူၣ်တဘ့ၣ်လၢအအိၣ်ဝဲဒၣ်လၢယလီၢ်မံပူၤန့ၣ်လီၤနီၤ. ဒီးအဝဲတဲဆၢဝဲဒၣ်အဖံန့ၣ်လီၤ. ဒီးဖဲအံၤအဖံန့ၣ် ကွၢ်လီၤဝဲဒၣ်အမဲာ်ဒီးနံၤကမှံထီၣ်ဝဲဒၣ်ဒီးတဲဝဲဒၣ်လၢ, မ့ၢ်အန့ၣ်န့ၣ်ဂ့ၤလံဂ့ၤလံနီၤ. ဘၣ်မနုၤဃိလဲၣ် နစးထီၣ်လၢနနီၢ်ဆံးခါတုၤလၢခဲအံၤ, ပတပှ့ၤန့ၢ်နၤတၢ်ဂီၤဖိဒီးတၢ်ဂဲၤလိာ်ကွဲနီတဘျီဘၣ်အဃိန့ၣ်, တဘၣ်နီတမံၤဘၣ်, နပာ်ဝဲဒၣ်လၢနလီၢ်မံအပူၤဒီး နပာ်ကဲဝဲဒၣ်လၢနသကိးန့ၣ်ဝံၤလီၤနီၤ, အဖံန့ၣ်တဲအီၤ. ဒီးဖဲအံၤနီၢ်ဝါဝါန့ၣ် ပျဲတုၤအဖံန့ၣ်ဟ့ၣ်အီၤခွဲးဒီး တတဲအါအီၤဘၣ်အဃိန့ၣ် အကစၢ်န့ၣ်သးခုရၣ်. ဝံၤဘျီန့ၣ် ကရီကၠီၤထီၣ်ဝဲဒၣ် ပဒဲအဂီၤဖိတဒုဒီးက့ၤပာ်နုာ်ဝဲဒၣ်လၢအခူၣ်လိာ်လၢအလီၢ်မံပူၤန့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, ပဒဲအဂီၤဖိတဒုအံၤန့ၣ် အိၣ်ဝဲဒၣ်လၢဟံၣ်ပူၤ တလီၤဆီဒီးကဲထီၣ်ဝဲဒၣ်အဝဲသ့ၣ်ဟံၣ်ဖိဃီဖိတဂၤဘၣ်န့ၣ်လီၤနီၤ. ဒီးလၢတနံၤဒီးတနံၤ, ဖဲနီၢ်ဝါဝါလဲၤဃုအီၣ်တၢ်လၢပှၢ်ပူၤဝံၤအလီၢ်ခံ, အဝဲဟဲက့ၤဝဲဒၣ်လၢဟံၣ်အခါန့ၣ်, အဝဲကမၤကဆှဲကဆှီဝဲဒၣ် အပဒဲအဂီၤဖိတဒုအံၤဒီး ဆ့ၣ်နီၤကွၢ်လီၤဝဲဒၣ်ဒီးတဲအိၣ်သကိးတၢ်တဂၤန့ၣ်လီၤနီၤ. ဝံၤဘျီန့ၣ်ကတဲပၠးဝဲဒၣ် အတၢ်တူၢ်ဘၣ်သ့ၣ်တဖၣ်န့ၣ်ဒီးကတဲဖျါထီၣ်ဝဲဒၣ်န့ၣ်လီၤ. ဒီးလၢနီၢ်ဝါဝါအဂီၢ်န့ၣ်, ပဒဲအဂီၤဖိတဒုအံၤတလီၤဆီဒီးအကဲဝဲဒၣ် အသကိးအဂ့ၤကတၢၢ်တဂၤလၢအနာ်အီၣ်ဝဲဒၣ်အဘူၣ်ကတၢၢ်လၢအတၢ်အိၣ်မူပူၤန့ၣ်လီၤနီၤ. ဒီးလၢခံတနံၤ, ဖဲနီၢ်ဝါဝါလဲၤဃုအီၣ်တၢ်လၢပှၢ်ပူၤအခါန့ၣ်, ခီဖျိလၢမူခိၣ်စူၤအဃိန့ၣ်, အဝဲဃုအီၣ်ဝဲဒၣ်တၢ်ဒိးတၢ်လၣ်မ့ၢ်ဂ့ၤ, တၢ်လၢဂုၤဂၤသ့ၣ်တဖၣ်န့ၣ်မ့ၢ်ဂ့ၤ, တန့ၢ်ဝဲဒၣ်နီတမံၤဘၣ်ဒီး, ဘၣ်ကရီဟးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးဖဲအဝဲဟဲက့ၤတုၤလၢဟံၣ်အခါန့ၣ်, အဝဲဟံးထီၣ်ဝဲဒၣ်ခိၣ်ဖၢၣ်ဒီး လဲၤထွါကဆှီဝဲဒၣ် အပဒဲဖိတဒုအံၤအဂီၤဒီးမၤကဆှီတၢ်န့ၣ်လီၤ. ဝံၤလီၤန့ၣ် အဝဲပာ်လီၤဝဲဒၣ်လၢခူၣ်လိာ်ဒီးဆ့ၣ်နီၤတဲဒၣ်ဒီးအပဒဲဂီၤဖိတဒုအံၤန့ၣ်လီၤနီၤ. ဒီးတဲဝဲဒၣ်ဒ်လဲၣ်န့ၣ်, ပဒဲဖိဧၢ, တနံၤညါအံၤယတူၢ်ဘၣ်လၢယလီၤဘှံးညါ, ဘၣ်မနုၤဃိလဲၣ်နသ့ၣ်ညါယၤဧါ. ယလဲၤဃုအီၣ်တၢ်လၢပှၢ်ပူၤဒီး ယတန့ၢ်တၢ်နီတမံၤဘၣ်န့ၣ်လီၤ. ခီဖျိလၢမူခိၣ်စူၤဒီးယဘၣ်လဲၤကရီဟးက့ၤကရီန့ၣ်လီၤ. ဝံၤလီၤန့ၣ်အကစၢ်န့ၣ် ဆ့ၣ်နီၤဒီးသူၣ်တမုာ်သးတမုာ်နီတစဲးဘၣ်န့ၣ်လီၤနီၤ. ဒီးမ့မ့ၢ်လၢစီၤပၤအဖိခွါလၢ အအိၣ်ဝဲဒၣ်လၢပဒဲဂီၤဖိတဒုအံၤအကိာ်ပူၤန့ၣ်, အဝဲကွၢ်လီၤဝဲဒၣ်နီၢ်ဝါဝါဒီး တဲခူသူၣ်ထီၣ်ဝဲဒၣ်လၢသးပူၤန့ၣ်လီၤ. နီၢ်ဝါဝါဧၢ, နၤတဂၤအံၤနကဲဝဲဒၣ်ပိာ်မုၣ်တဂၤလၢအသူၣ်ဂ့ၤသးဝါန့ၣ်လီၤ. မုၢ်တနံၤ ယဟဲက့ၤကဲထီၣ်ကဒါအံၤဝဲဒၣ်လၢပှၤဟီၣ်ခိၣ်ဖိမ့ၢ်သ့န့ၣ်, ယအၢၣ်လီၤနၤန့ၣ်လီၤ. ယတမၢနအိၣ်မူယဲအံၤလၢၤဘၣ်. ဒီးယကဂုာ်ကျဲးစၢး မၤစၢၤနၤသပှၢ်ပှၢ် ဒ်သိးဒီးနကအိၣ်မူဘၣ်မုာ်မုာ်ခုၣ်ခုၣ်ဒီး တလိၣ်လၢလဲၤဃုအီၣ်တၢ်လၢပှၢ်ပူၤယဲအံၤကိးနံၤဒဲးလၢၤဘၣ်န့ၣ်လီၤနီၤ. ဒီးတုၤဒၣ်လဲာ်စီၤပၤအဖိခွါန့ၣ် အိၣ်ဝဲဒၣ်လၢပဒဲအဂီၤတဒုအံၤအကိာ်ပူၤဒီး ကတဲဒၣ်ဒ်လဲၣ်ဂ့ၤဒ်လဲၣ်ဂ့ၤ နီၢ်ဝါဝါန့ၣ် တနၢ်ဟူအီၤဘၣ်န့ၣ်လီၤနီၤ. ဒီးကိးနၤဒဲးဖဲနီၢ်ဝါဝါမံအခါန့ၣ် အဝဲမံမီၢ်ဘၣ်ဒၣ်လီၤတိၢ်လီၤဆီန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢတနၤဒီးတနၤန့ၣ် အဝဲကမံမီၢ်ဘၣ်ဝဲဒၣ်ပိာ်ခွါတဂၤန့ၣ်လီၤ. ဒီးပိာ်ခွါတဂၤလၢအဝဲမံမီၢ်ဘၣ်ဝဲဒၣ်န့ၣ် ကဲဝဲဒၣ်ပိာ်ခွါတဂၤလၢ အနၢ်တက့ၢ်ဘၣ်ဒီးအနၢ်လိၤဂ့ၤမး ဒီးတဲဒၣ်ဒီးမုာ်မးန့ၣ်လီၤနီၤ. ဒီးလၢအတၢ်မံမီၢ်ပူၤန့ၣ် အဝဲသံကွၢ်ဝဲဒၣ်ပိာ်ခွါတဂၤအံၤန့ၣ်လီၤ. နၤန့ၣ်နကဲမတဂၤလဲၣ်. ဒီးဘၣ်မနုၤဃိနဘၣ်သူၣ်ဂ့ၤသးဝါလၢယဖီခိၣ်ဒီး နတဲဒၣ်ဒီးယၤမုာ်တဘၢဘၢအံၤညါလဲၣ်နီၤ. ဒီးဖဲအံၤပိာ်ခွါတဂၤအံၤက့ၤစံးဆၢကဒါအံၤအီၤဒီးတဲအီၤလၢ ယၤန့ၣ် ယကဲဝဲဒၣ်ပှၤတဂၤလၢ အိၣ်လၢနကပၤထီဘိန့ၣ်လီၤနီၤ. ဒီးပျဲတုၤနီၢ်ဝါဝါနီၣ်ထီၣ်သးဒီး အအံၤန့ၣ်ကဲဝဲဒၣ်တတၢတဘျီလၢအတၢ်အိၣ်မူပူၤ အဝဲတူၢ်ဘၣ်ဝဲဒၣ်တၢ်အဲၣ်တၢ်ကွံန့ၣ်လီၤနီၤ. ဝံၤဘျီန့ၣ် အဝဲဆ့ၣ်နီၤဝဲဒၣ်လၢအလီၢ်မံခိၣ်ဒီး အဝဲကွၢ်လီၤဝဲဒၣ်ပဒဲအဂီၤတဒုအံၤပှဲၤဒီးတၢ်သူၣ်မုာ်သးမုာ်န့ၣ်လီၤ. သနာ်က့တသ့ၣ်ညါဝဲဒၣ်ဘၣ် ပဒဲဖိအဂီၤတဒုအံၤန့ၣ် ကဲဝဲဒၣ်စီၤပၤအဖိခွါတဂၤလၢ ပှၢ်ကစၢ်န့ၣ်ဆိၣ်ဃီၣ်ဒီးအဝဲဘၣ်ကဲထီၣ်ဝဲဒၣ်လၢပဒဲဂီၤန့ၣ်လီၤနီၤ. ဒီးလၢခံတနၤ ဘၣ်ဝဲဒၣ်လၢလါဖိန့ၣ်ကပီၤလီၤဝဲဒၣ်ဒီး ဆၢကတီၢ်ဖဲနီၢ်ဝါဝါဒီးအဖံအဖုမံမးသးလၢဟံၣ်ပူၤအခါန့ၣ် အိၣ်အိၣ်ပဒဲအဂီၤဖိတဒုအံၤ ကပီၤထီၣ်ဝဲဒၣ်ဒီး ဖဲန့ၣ်စီၤပၤအဖိခွါန့ၣ်နီၤ ဟဲလိၣ်ထီၣ်သးလၢပှၤကညီဒီး အဝဲကဲထီၣ်ဝဲဒၣ်လၢပှၤကညီန့ၣ်လီၤနီၤ. ဒီးဖဲအံၤလၢအဂီၢ်န့ၣ် လီၤဂာ်ဝဲဒၣ်လၢမုၢ်နၤခါန့ၣ် အဝဲလိၣ်ထီၣ်သးလၢပှၤကညီသ့န့ၣ်လီၤနီၤ. ဝံၤဘျီန့ၣ် အဝဲကွၢ်လီၤဝဲဒၣ်နီၢ်ဝါဝါဒီးအဖံအဖုမံနီၤဝဲဒၣ်လၢလီၢ်မံခိၣ်ဒီး အနီၢ်ကစၢ်န့ၣ် သူၣ်ခုသးခုဒိၣ်မးန့ၣ်လီၤ လၢအထံၣ်ဘၣ်ဝဲဒၣ်နီၢ်ဝါဝါန့ၣ်လီၤနီၤ. ဝံၤဘျီန့ၣ် အဝဲလဲၤထီၣ်ဝဲဒၣ်လၢတၢ်ချၢဒီး လဲၤမၤတၢ်မနုၤလဲၣ်န့ၣ် အဝဲလဲၤဟံးထီၣ်ဝဲဒၣ်ထံဒၢသ့ၣ်တဖၣ်န့ၣ်ဒီး လဲၤဒ့ၣ်ဝဲဒၣ်ထံလၢနီၢ်ဝါဝါအဖံဒီးအဖုအဂီၢ်န့ၣ်လီၤ. ဝံၤဘျီန့ၣ် အဝဲဟဲက့ၤဝဲနုာ်လီၤလၢဟံၣ်ပူၤဒီး ထိးလီၤဝဲဒၣ်ဟံၣ်ပူၤ မၤကဆှဲကဆှီဝဲဒၣ်ဟံၣ် ဒီးတၢ်ဖဲလဲၣ်တမံၤလၢမ့ၢ်ဘၣ်ဘီန့ၣ် အဝဲဘီဝဲဒၣ်လၢာ်ကၠီနီၤ. ဒီးတကးဒံးဘၣ် အဝဲလဲၤဝဲနုာ်လီၤဝဲဒၣ်လၢဖၣ်ကပူၤဒီး လဲၤဖီအီၣ်တၢ်တ့ၤအီၣ်တၢ်လၢနီၢ်ဝါဝါဒီးအဖံဒီးအဖုအဂီၢ်န့ၣ်လီၤနီၤ. ဒီးလၢဂီၤခီဂီၤဂီၤ ဆၢကတီၢ်ဖဲနီၢ်ဝါဝါနီၣ်ထီၣ်သးအခါန့ၣ် အဝဲတူၢ်ဘၣ်ဝဲဒၣ်မုာ်ဂ့ၤမးနီၤ. ဒီးမ့မ့ၢ်လၢစီၤပၤအဖိခွါဒုး က့ၤကဲထီၣ်ကဒါအံၤဝဲဒၣ်လၢပဒဲအဂီၤန့ၣ်လီၤ. တကၠိဖိ နီၢ်ဝါဝါန့ၣ် အဝဲကွၢ်ဒၣ်လၢကတံာ်ပူၤဒီး ထံၣ်ဝဲဒၣ်လၢထံသ့ၣ်တဖၣ်န့ၣ်ပှဲၤပှဲၤဒီး အကစၢ်န့ၣ်တသ့ၣ်ညါဝဲဒၣ်ဘၣ်, ဒီးမတဂၤဒ့ၣ်ဘၣ်န့ၣ်အထံတဂၤလဲၣ်နီၤ. ဝံၤဘျီန့ၣ် လီၤဂာ်ဝဲဒၣ်လၢတၢ်အီၣ်တၢ်အီသ့ၣ်တဖၣ်န့ၣ် နၢမူဘၣ်အီၤဒီး အဝဲလဲၤဝဲနုာ်လီၤဝဲဒၣ်လၢဖၣ်ကပူၤဒီး ထံၣ်ဝဲဒၣ်လၢပှၤမၤအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်ဝံၤလၢာ်ကၠီလံန့ၣ်လီၤနီၤ. ဒီးဖဲန့ၣ် အဝဲကိးကၠိအီၤဝဲဒၣ်အဖံဒီးအဖုဒီးတဲဝဲဒၣ်, ဖံဧၢဖုဧၢ, ဒီးနတၢ်အံၤမတဂၤဖီက့ၤဝဲတၢ်တဂၤလဲၣ်. ဒီးပျဲတုၤအဖံဒီးအဖုန့ၣ်ဟဲထံၣ်ဝဲဒၣ်တထံၣ်ဃီန့ၣ် ဖုဘၣ်မၤအသးန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်နီၢ်ဝါဝါလၢ ဒီးပဆိကမိၣ်သးလၢနၤတမ့ၢ်အီၤ, ဆိကမိၣ်သးလၢနဂဲၤဆၢထၢၣ်လၢဂီၤဂီၤသီသီဒီးနဖီတၢ်တ့ၤအီၣ်တၢ်န့ၣ်လီၤ. ဒီးနီၢ်ဝါဝါန့ၣ်တဲအီၤတမ့ၢ်ဘၣ်နီၤ. ဒီးဖဲန့ၣ်အဖံဒီးအဖုန့ၣ် ကွၢ်ဝဲဒၣ်လၢဟံၣ်ပူၤဒီး ဖျါဝဲဒၣ်ကဆှဲကဆှီဂ့ၤမး, ဒီးတကးဒံးဘၣ် သ့ၣ်မုၣ်သ့ၣ်တဖၣ်န့ၣ်စ့ၢ်ကီး ရဲၣ်လီၤသးမူးမူးနီၢ်နီၢ်အဃိန့ၣ် အဝဲသ့ၣ်သၢဂၤကွၢ်လီၤသးမဲာ်ဒီး တဲဝဲဒၣ်လၢ ဒီးတၢ်မၤတခိၣ်အံၤ မတဂၤဟဲဖီအီၣ်စၢၤပတၢ်တဂၤလဲၣ်, ဒီးမတဂၤဒ့ၣ်န့ၢ်ပှၤထံတဂၤလဲၣ်, ဒီးတကးဒံးဘၣ် မတဂၤမၤကဆှဲကဆှီန့ၢ်ဝဲဒၣ်ပဟံၣ်ပူၤတဂၤလဲၣ်နီၤ. အဝဲသ့ၣ်တသ့ၣ်ညါဝဲဒၣ်နီတဂၤဘၣ်န့ၣ်လီၤ. တကၠိဖိ နီၢ်ဝါဝါန့ၣ် ကရီက့ၤတံၢ်ဝဲနုာ်လီၤဝဲဒၣ်လၢအခါပူၤဒီး အဝဲက့ၤကွၢ်ဝဲဒၣ်အပဒဲဂီၤဖိတဒုန့ၣ်လီၤ. ဒီးဖဲန့ၣ်အဝဲထံၣ်ဝဲဒၣ်လၢအပဒဲဂီၤဖိတဒုအံၤ အစုဒ့ခီၣ်ဒ့သ့ၣ်တဖၣ်န့ၣ် ဘၣ်အၢဝဲဒၣ်ဒီးအကပ့ၤဒီး အနီၢ်ကစၢ်န့ၣ် ဆိကမိၣ်ထီၣ်ဒၣ်လံနီၤ. ဒီးလီၤဂာ်ဝဲဒၣ်လၢအပဒဲဂီၤဖိတဒုအံၤ ဟးသ့ဒီး လဲၤစံၣ်ဂဲၤလိာ်ကွဲဝဲဒၣ်လၢကပ့ၤကျါန့ၣ်လီၤ. ဒီးအဝဲစံးဝဲဒၣ်အပဒဲဖိန့ၣ်လီၤ. တၢ်မၤတခိၣ်အံၤ တၢ်ကိးမံၤဒဲးလၢကဲထီၣ်သးလၢ ပဟံၣ်ပူၤန့ၣ် ကဲဝဲဒၣ်နတၢ်မၤဝဲနီၤ. အဝဲကွၢ်လီၤဝဲဒၣ်ပဒဲတခီခီဒီးစံးဝဲဒၣ်တခီခီန့ၣ်လီၤ. ဘၣ်ဆၣ်ဒီးဖဲတၢ်တနၤန့ၣ် ဆၢကတီၢ်ဖဲစီၤပၤအဖိခွါလိၣ်ထီၣ်သးလၢပှၤကညီဒီး လဲၤဒၢၣ်ဝဲဒၣ်ထံလၢထံကျိပူၤအခါန့ၣ် ပှၤထံၣ်ထွဲဝဲဒၣ်အခံအိၣ်နၤဧၢနီၤ. ဒီးပှၤတဂၤလၢထံၣ်ထွဲဝဲဒၣ်အခံန့ၣ် ကဲဝဲဒၣ်မုၢ်ဂၤတ့တ့ဝ့ၤဒီးအဝၤ လၢအအိၣ်ဝဲဒၣ်လၢသဝီပူၤန့ၣ်လီၤနီၤ. ဖဲန့ၣ်အခါ ဘၣ်ဝဲဒၣ်လၢအဝဲသ့ၣ်ဒီမါဝၤခံဂၤအံၤ လဲၤအီဝဲဒၣ်သံးလၢအသကိးအဟံၣ်ဒီး ဖဲအဝဲသ့ၣ်ဟဲက့ၤအခါန့ၣ် ထံၣ်ဝဲဒၣ်လၢစီၤပၤအဖိခွါန့ၣ် ဟဲလီၤဒၢၣ်ဝဲဒၣ်ထံဒီးက့ၤဝဲနုာ်လီၤဝဲဒၣ်လၢနီၢ်ဝါဝါအဟံၣ်ပူၤန့ၣ်လီၤနီၤ. အဃိန့ၣ်လၢဂီၤခီဂီၤဂီၤ အဝဲသ့ၣ်ဒီမါဝၤခံဂၤဆ့ၣ်နီၤအီၣ်မ့ၤဒီး တဲအိၣ်သကိးတၢ်ဘၣ်ဃးဝဲဒၣ်လၢတၢ်ဂ့ၢ်တၢ်ကျိၤတခါအံၤန့ၣ်လီၤနီၤ. ဒီးဖဲအံၤမုၢ်ဂၤတ့တ့ဝ့ၤအဝၤန့ၣ် စံးဝဲဒၣ်မုၢ်ဂၤတ့တ့ဝ့ၤန့ၣ်လီၤ. မုၢ်ဝၤကၠံဧၢ, ဒီးမနၤဂုၢ်ယမူသ့အါတလၢဝဲ, ဖဲပဟးက့ၤလၢကျဲအခါန့ၣ် ပထံၣ်ဝဲဒၣ်ပိာ်ခွါတဂၤလဲၤလီၤဒ့ၣ်ဝဲဒၣ်ထံဒီး က့ၤဝဲနုာ်လီၤဝဲဒၣ်လၢ နီၢ်ဝါဝါအဟံၣ်ပူၤန့ၣ်လီၤ. တၢ်မၤတခိၣ်အံၤ မ့ၢ်ယထံၣ်တမှံဒၣ်ဝဲ. ဒီးမုၢ်ဂၤတ့တ့ဝ့ၤန့ၣ်တဲဝဲဒၣ်အဝၤသးဘိန့ၣ်လီၤ. ဖုဝၤကၠံဧၢ, ဖုဝၤကၠံ, နကထံၣ်ကမှံဒၣ်ဒ်လဲၣ်. ယၤစ့ၢ်ကီးယဟဲက့ၤပိာ်နခံဒီးယထံၣ်န့ၣ်လီၤ. ပိာ်ခွါတဂၤလဲၤလီၤဒ့ၣ်ဝဲဒၣ်ထံလၢထံကျိပူၤဒီး က့ၤဝဲနုာ်လီၤဝဲဒၣ်လၢနီၢ်ဝါဝါအဟံၣ်ပူၤန့ၣ်လီၤ. ဒီးပိာ်ခွါတဂၤအံၤ ယကွၢ်ဒုးလီၤဂာ်ဝဲဒၣ်လၢကကဲဝဲဒၣ်သထ့ဖိခွါန့ၣ်လီၤ. ဒိၣ်ဒၣ်ဂ့ၤမးဒီးအညၣ်ဝါဂ့ၤမးန့ၣ်လီၤနီၤ. ဒီးမုၢ်ဂၤတ့တ့ဝ့ၤန့ၣ် အဝဲအိၣ်ဝဲဒၣ်ဒီးအဖိမုၣ်သးဘိတဂၤ, ပကိးဝဲဒၣ်အမံၤလၢဘီၣ်ဘၣ်ဖီန့ၣ်လီၤနီၤ. ဒီးပျဲတုၤ အဖိမုၣ်သးဘိဘီၣ်ဘၣ်ဖီနၢ်ဟူဝဲဒၣ်ယဲအံၤထံဃီန့ၣ် ကရီဟဲဝဲဒၣ်လၢအမိၢ်ဒီးအပၢ်အိၣ်ဒီး စံးဝဲဒၣ်အမိၢ်ဒီးအပၢ်န့ၣ်လီၤ. မိၢ်ဧၢ ပၢ်ဧၢ, မ့ၢ်ဂ့ၤနသုတဲမနုၤလဲၣ်. နသုထံၣ်ဖိသၣ်ခွါတဂၤဧါ, ဟဲလီၤဒၢၣ်ထံဒီးက့ၤဝဲနုာ်လီၤဝဲဒၣ်လၢနီၢ်ဝါဝါဟံၣ်ပူၤ, အမၤသးဒ်လဲၣ်, အဒိၣ်ဒၣ်ဂ့ၤယဲဧါ, ဒီးအကဲဝဲသထ့ဝဲ, ဒီးဘၣ်မနုၤဃိဘၣ်ဟဲအိၣ်ဝဲဒၣ်လၢနီၢ်ဝါဝါဟံၣ်ပူၤလဲၣ်နီၤ. အဝဲစံးဝဲဒၣ်အမိၢ်ဒီးအပၢ်န့ၣ်လီၤ. ဒီးမ့မ့ၢ်လၢမုၢ်ဂၤတ့တ့ဝ့ၤဒုး အဝဲတဲဝဲဒၣ်အဖိမုၣ်သးဘိဘီၣ်ဘၣ်ဖီန့ၣ်လီၤ. ဒီးဖိမုၣ်နီၢ်ဧၢ, မိၢ်ဒုးမိၢ်ဆိကမိၣ်ဝဲဒၣ်ပိာ်ခွါတဂၤန့ၣ်ဒုး ကဘၣ်ကဲဝဲဒၣ်ပှၤသထ့ဖးဒိၣ်တဂၤန့ၣ်လီၤနီၤ. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ မုၢ်ဂၤတ့တ့ဝ့ၤဒီးအဝၤန့ၣ် လဲၤရ့လိာ်သးဒီးနီၢ်ဝါဝါအဖံအဖုဆူၣ်မးန့ၣ်လီၤနီၤ. ဘၣ်တနံၤ အဝဲသ့ၣ်ဒီမါဝၤခံဂၤလဲၤပှ့ၤဝဲဒၣ်တၢ်သူတၢ်သၣ်ဒီး ဟဲကၠီၤန့ၢ်ဝဲဒၣ်နီၢ်ဝါဝါအဖံဒီးအဖုန့ၣ်လီၤနီၤ. သနာ်က့ဖဲအဝဲသ့ၣ်ဒီမါဝၤခံဂၤဟဲဝဲနုာ်လီၤဝဲဒၣ်လၢဟံၣ်ပူၤအခါန့ၣ် အဝဲသ့ၣ်မဲာ်သၣ်ချံန့ၣ် ဟးလူၤဆီကွၢ်ဒၣ်လၢအံၤလၢဘၣ်ဒီးတလီၤဆီဒီးကဲဝဲဒၣ်တၢ်ဟုၣ်တၢ်ဘျၣ်ဘၣ်န့ၣ်လီၤ. ဒီးဖဲအံၤခီဖျိလၢမုၢ်ဂၤတ့တ့ဝ့ၤအဝၤန့ၣ် အဝဲတထံၣ်ဝဲဒၣ်ပိာ်ခွါနီတဂၤဘၣ် ထံဃီန့ၣ် အကစၢ်န့ၣ်သူၣ်တမံသးတမံနီတစဲးဘၣ်ဒီး ကိးသူၣ်ကိးသးတကဲလၢၤဘၣ်အဃိန့ၣ် အဝဲလဲၤထီၣ်ဝဲဒၣ်လၢတၢ်ချၢဒီး ဖဲန့ၣ်အခါဘၣ်ဝဲဒၣ်လၢနီၢ်ဝါဝါန့ၣ် မၤတၢ်လၢတၢ်ချၢန့ၣ်လီၤနီၤ. ဝံၤဘျီန့ၣ် အဝဲစံးဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါဧၢ, အိၣ်တနၤယထံၣ်ဝဲဒၣ်လၢပိာ်ခွါအိၣ်တဂၤ ဟဲဒ့ၣ်ဝဲဒၣ်န့ၢ်နထံန့ၣ်လီၤနီၤ. ဒီးပိာ်ခွါတဂၤန့ၣ်အကဲမတဂၤလဲၣ် ဒီးခဲအံၤအလဲၤဖဲလဲၣ်နီၤ. မ့မ့ၢ်လၢနီၢ်ဝါဝါနီၢ်ကစၢ်ဒုး အဲၣ်ဒိးသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ လၢပိာ်ခွါတဂၤလၢ ဟဲဒ့ၣ်န့ၢ်ဝဲဒၣ်အထံန့ၣ်ကဲမတဂၤလဲၣ်. ဘၣ်မနုၤဃိလဲၣ်န့ၣ် ကိးနံၤဒဲးဖဲအဝဲနီၣ်ထီၣ်သးအခါန့ၣ် အဝဲထံၣ်ဝဲဒၣ်လၢအကတံာ်သ့ၣ်တဖၣ်န့ၣ် ထံသ့ၣ်တဖၣ်န့ၣ်အိၣ်ဝဲဒၣ်ပှဲၤပှဲၤနီၤ. ဒီးဖဲန့ၣ်အဝဲက့ၤတဲဆၢကဒါဟ့ၣ်ဝဲဒၣ် မုၢ်ဂၤတ့တ့ဝ့ၤအဝၤဒီးတဲဝဲဒၣ်လၢ ဒီးတံၤဧၢ ယၤစ့ၢ်ကီးယတသ့ၣ်ညါဘၣ်. ဘၣ်သ့ၣ်သ့ၣ်ယဆိကမိၣ်ဒုး သင်္ကြန်မ့ၢ်အိၣ်လၢမူခိၣ်န့ၣ် သူၣ်ကညီၤသးကညီၤဝဲဒၣ်ယၤဒီးယဖံဒီးယဖုအဃိန့ၣ် ဟဲမၤစၢၤပှၤသၢနီၤ. ဖဲန့ၣ်အခါ ဘၣ်ဝဲဒၣ်လၢဘီဘၣ်ဖီန့ၣ်အိၣ်ဝဲဒၣ်လၢဟံၣ်မဲာ်ညါဒီး ပျဲတုၤအဝဲနၢ်ဟူဝဲဒၣ်လၢနီၢ်ဝါဝါတဲဝဲဒၣ်ယဲထံဃီန့ၣ် အဝဲကရီဟဲဝဲဒၣ်လၢနီၢ်ဝါဝါအအိၣ်ဒီးတဲဝဲဒၣ်, နီၢ်ဝါဝါဧၢ, နီၢ်ဝါဝါဧၢ, နတဘၣ်ဆဲးသးတဂ့ၤ. နဆိကမိၣ်ဝဲဒၣ်လၢဖိသၣ်ခွါဟဲမၤစၢၤနၤတုၤလၢနဟံၣ်ပူၤဒီး နတအဲၣ်ဒိးတဲပျးဝဲဒၣ်ပှၤဂုၤပှၤဂၤဘၣ် ဒီးနအဲၣ်ဒိးပာ်ခူသူၣ်ယါန့ၣ်န့ၣ်. ဒီးဖဲအံၤနီၢ်ဝါဝါန့ၣ် အဝဲက့ၤတဲဆၢကဒါအံၤဝဲဒၣ်ဘီဘၣ်ဖီန့ၣ်လီၤ. ဘီဘၣ်ဖီဧၢ, တမ့ၢ်ဝဲဒၣ်ဒ်သိးနဆိကမိၣ်အသိးဘၣ်. ပိာ်ခွါတဂၤန့ၣ်ကဲဝဲဒၣ်မတဂၤလဲၣ်, ဒီးယၤစ့ၢ်ကီးယတသ့ၣ်ညါဘၣ် ဒီးယတထံၣ်ဘူးဘၣ်နီတဘျီယဲဘၣ်. ဒီးနသ့ၣ်ညါလီၤတမ့ၢ်ဧါ. ယအိၣ်ဖဲအံၤန့ၣ် အါဒၣ်တက့ၢ်န့ၣ် ယကသ့ၣ်ညါလိာ်သးဒီးနသု မ့တမ့ၢ်တခီ ပှၤသဝီဖိလၢအဂုၤအဂၤန့ၣ်လီၤ. မ့မ့ၢ်ပှၤလၢအဂုၤအဂၤန့ၣ် ယတသ့ၣ်ညါလိာ်သးဒီးပှၤနီတဂၤဘၣ်န့ၣ်လီၤနီၤ. ဒီးဖဲအံၤလီၤဂာ်ဝဲဒၣ်လၢဘီဘၣ်ဖီန့ၣ် တသးမံဝဲဒၣ်နီၢ်ဝါဝါနီတစဲးဘၣ်အဃိန့ၣ် အဝဲဃၣ်အသးဒီးဟးထီၣ်ကွံာ်ဝဲဒၣ်လၢနီၢ်ဝါဝါကရၢၢ်ပူၤန့ၣ်လီၤနီၤ. ဒီးလၢခံတနၤ နီၢ်ဝါဝါန့ၣ် ဖဲအဝဲမံဝဲဒၣ်လၢမုၢ်နၤအခါန့ၣ် အဝဲမံမီၢ်တၢ်ဒီးလံနီၤ. တဘျီညါအံၤဒုး အဝဲမံမီၢ်တၢ်လီၤတိၢ်လီၤဆီဝဲဒၣ်ဒိၣ်န့ၢ်ဒံးလၢအပူၤကွံာ်န့ၣ်လီၤ. ဘၣ်မနုၤဃိလဲၣ်န့ၣ် လၢအတၢ်မံမီၢ်ပူၤ အဝဲမံမီၢ်ဝဲဒၣ်လၢ စီၤပၤအဖိခွါန့ၣ် ဟဲထီၣ်ဝဲဒၣ်လၢပဒဲအဂီၤတဒုန့ၣ်အကိာ်ပူၤဒီး ဟဲတဲအိၣ်သကိးတၢ်တဂၤန့ၣ်လီၤနီၤ. ဒီးပျဲတုၤနီၢ်ဝါဝါနီၣ်ထီၣ်သးထံဃီန့ၣ် အကစၢ်န့ၣ်ဖုးဘၣ်မၤအသးဒီး ကရီလဲၤဝဲဒၣ်လၢအပဒဲအဂီၤဖိတဒုအအိၣ်ဒီးလဲၤတဲတၢ်တဂၤန့ၣ်လီၤ. နၤလၢ် ပှၤတဂၤလၢဒၢၣ်စၢၤယထံ ပှၤတဂၤလၢဖီစၢၤယတၢ်, မ့တမ့ၢ်တခီ ပှၤတဂၤလၢ မၤကဆှဲကဆှီဝဲဒၣ်ယဟံၣ်န့ၣ်နၤလီၤဧါ. ဒီးဖဲအံၤအဝဲကွၢ်လီၤဝဲဒၣ်ပဒဲအဂီၤဖိတဒုတခီခီဒီးသံကွၢ်အီၤတခီခီန့ၣ်လီၤ. တစိၢ်ဖိ အဝဲဃၣ်အသးလၢဝဲတပၤဒီး အဝဲဆိကမိၣ်ဝဲဒၣ်လၢသးပူၤဒီးတဲဝဲဒၣ်လၢ ဟဲကဲထီၣ်သးကသ့ဒ်လဲၣ်. မ့ၢ်ယၤတဂၤယတပံဘၣ်ဝဲ ပဒဲအဂီၤဒီးကဘၣ်ကဲဝဲဒၣ်ပဒဲအဂီၤသု, အိၣ်အိၣ်ပဒဲအဂီၤကဟဲကဲထီၣ်ဝဲဒၣ်လၢပှၤကညီယါန့ၣ်သ့ဝဲလဲၣ်မ့ၢ်ဧါ. ဒီးလၢခံတနံၤ နီၢ်ဝါဝါန့ၣ်ဝံထီၣ်ဝဲဒၣ်အတၢ်ဒိးတၢ်လၣ်သ့ၣ်တဖၣ်န့ၣ်ဒီး ကလဲၤဆါဝဲဒၣ်လၢစ့ပူၤန့ၣ်လီၤနီၤ. သနာ်က့ဖဲအဝဲလဲၤဝဲဒၣ်လၢကျဲအခါန့ၣ် မုၢ်ဂၤတ့တ့ဝ့ၤဒီးအဖိမုၣ်ဘီဘၣ်ဖီန့ၣ် ဟဲအိၣ်ခိးတရီၤဝဲဒၣ်နီၢ်ဝါဝါအခိၣ်န့ၣ်လီၤ. ဝံၤဘျီန့ၣ် မုၢ်ဂၤတ့တ့ဝ့ၤန့ၣ် စံးဝဲဒၣ်နီၢ်ဝါဝါန့ၣ်လီၤ. ဒီးနတၢ်အံၤ နလဲၤဆါတၢ်ဒိးတၢ်လၣ်ဒီးနလဲၤတဂၤလၢ်, နတလဲၤကိးဒီးဖိသၣ်ခွါတဂၤန့ၣ်ဘၣ်လဲၣ်. ဒီးအကဝံစၢၤဝဲဒၣ်နတၢ်ဒိးတၢ်လၣ်သ့ၣ်တဖၣ်အံၤ. ဒီးဖဲန့ၣ်နီၢ်ဝါဝါန့ၣ် တဲဝဲဒၣ်မုၢ်ဂၤတ့တ့ဝ့ၤန့ၣ်လီၤ. မုၢ်ဂၤဧၢ, မုၢ်ဂၤဧၢ, နတဂ့ၤနဟးတဲကြီတၢ်ဒီးလံ. ယဟံၣ်ပူၤန့ၣ် ယတဲနၤတီတီလီၤ ဖိသၣ်ခွါတအိၣ်နီတဂၤဘၣ်. မ့ၢ်အိၣ်န့ၣ် ယလဲၤကိးလၢထးလံနၤဝဲ. ပျဲတုၤဘီဘၣ်ဖီန့ၣ်နၢ်ဟူဝဲဒၣ်ယဲန့ၣ်ဒီး အဝဲတသးမံဝဲဒၣ်နီၢ်ဝါဝါနီတစဲးဘၣ်န့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါ, နီၢ်ဝါဝါ နတဘၣ်ဆဲးသးတဂ့ၤ. ယဆိကမိၣ်ဒီးနပာ်ခူသူၣ်ဧါန့ၣ်လီၤ. ဒီးဘၣ်မနုၤဃိနဘၣ်ပာ်ခူသူၣ်လဲၣ်, နသးအုးန့ၣ်, နသးအုးဝဲဒၣ်လၢယမ့ၢ်ထံၣ်ဒီးယကလဲၤဃ့အဲၣ်ဝဲဒၣ်နတၢ်န့ၣ်, တလိၣ်ကိၢ်တဂ့ၤ, တလိၣ်ကိၢ်တဂ့ၤနီၤ. အဝဲတဲဆဲးဝဲဒၣ်နီၢ်ဝါဝါန့ၣ်လီၤ. ဒီးဖဲအံၤနီၢ်ဝါဝါန့ၣ် တကနၣ်ဃုာ်အဝဲသ့ၣ်ခံဂၤအံၤလၢၤဘၣ်. ဝံၤဘျီန့ၣ် အဝဲဃၣ်အသးဒီးလဲၤဝဲဒၣ်လၢစ့ပူၤဒ်သိးကလဲၤဆါဝဲဒၣ်တၢ်ဒိးတၢ်လၣ်န့ၣ်လီၤနီၤ. ဒီးဖဲနီၢ်ဝါဝါလဲၤဝဲဒၣ်တုၤလၢစ့ဒၣ်ပူၤအခါန့ၣ်, အဝဲရဲၣ်လီၤဝဲဒၣ်တၢ်ဒိးတၢ်လၣ်သ့ၣ်တဖၣ်န့ၣ်ဒီး ပာ်လီၤဆါဝဲဒၣ်န့ၣ်လီၤနီၤ. ဒီးဖဲန့ၣ်အခါအဝဲကွၢ်ဝဲဒၣ်လၢတၢ်ကပၤဒီး အဝဲထံၣ်ဝဲဒၣ်လၢမုၢ်ဂၤတ့တ့ဝ့ၤဒီးအဖိမုၣ်ဘီဘၣ်ဖီန့ၣ် ဟဲဆါဝဲဒၣ်တၢ်ဒိးတၢ်လၣ်စ့ၢ်ကီးန့ၣ်လီၤနီၤ. ဒီးဖဲအံၤဝဲဒီဖိမိၢ်ခံဂၤအံၤဒုး လီၤဂာ်ဝဲဒၣ်လၢတသးမံဝဲဒၣ်နီၢ်ဝါဝါဘၣ်ဒီး လူၤဆီကွၢ်ဝဲဒၣ်ကွ့ၢ်ကွ့ၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ခီဖျိလၢအဝဲသ့ၣ်ထံၣ်ဘူးဘၣ်ဝဲဒၣ်ပိာ်ခွါတဂၤအံၤဒီး အဲၣ်ဒိးသ့ၣ်ညါဝဲဒၣ်သပှၢ်ပှၢ်အဃိန့ၣ်, ကသံကွၢ်ဝဲဒၣ်နီၢ်ဝါဝါတုၤလၢအန့ၢ်န့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢနီၢ်ဝါဝါဒီး တထံၣ်ဘၣ်ဝဲဒၣ်ပိာ်ခွါတဂၤအံၤနီတဘျီဘၣ်ဒီး တတိဝဲဒၣ်နီတဘျီဘၣ်အဃိန့ၣ် အဝဲတသ့ၣ်ညါလီၤအသးဘၣ်နီၤ, လၢအဟံၣ်ပူၤန့ၣ် အိၣ်ဝဲဒၣ်ဒီးပိာ်ခွါတဂၤန့ၣ်လီၤ. ဒီးနီၢ်ကီၢ်န့ၣ်ပိာ်ခွါတဂၤန့ၣ်န့ၣ် ကဲဝဲဒၣ်စီၤပၤအဖိခွါလၢအအိၣ်ဝဲဒၣ်လၢပဒဲအဂီၤတဒုန့ၣ်အကိာ်ပူၤန့ၣ်လီၤနီၤ. ဒီးဆၢကတီၢ်ဖဲနီၢ်ဝါဝါဆ့ၣ်နီၤဆါတၢ်လၢစ့ပူၤအခါန့ၣ် အိၣ်အိၣ်ပှၤလၢဂုၤအဂၤသ့ၣ်တဖၣ်န့ၣ် နၢ်ဟူဝဲဒၣ်တၢ်ကလုၢ်သီၣ်ထီၣ်ဝဲဒၣ်ဖးဒိၣ်ဒီး ပှၤအါဒံအါဂၤ လဲၤအိၣ်ဖှိၣ်ရိဖှိၣ်ဝဲဒၣ်ဒီး အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. အကဲဒၣ်မနုၤလဲၣ်နီၤ. ဒီးဖဲန့ၣ်ကဲဝဲဒၣ် စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် ဟဲဝဲဒၣ်ဒီဒူၣ်ဒီထၢန့ၣ်လီၤ. တစိၢ်ဖိ စီၤပၤအပျဲၢ်ခိၣ်ဆၢအိၣ်တဂၤ တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လၢအကလုၢ်ဖးဒိၣ်န့ၣ်လီၤ. နသုကိးဂၤဒဲးကနၣ်, အအံၤန့ၣ်ကဲဝဲဒၣ်တၢ်ဘိးဘၣ်သ့ၣ်ညါဒီး တၢ်ကလုၢ်လၢအအိၣ်ဟဲလီၤဝဲဒၣ်လၢစီၤပၤအအိၣ်န့ၣ်လီၤ. အခဲအံၤ စီၤပၤအပဒဲဂီၤဖိတဒု လီၤမၢ်ကွံာ်ဝဲဒၣ်န့ၣ်လီၤ. ဒီးပှၤတဂၤလၢ်လၢ်လၢမ့ၢ်ထံၣ်ဝဲဒၣ်ပဒဲဂီၤဖိတဒုအံၤန့ၣ် ဝံသးစူၤ က့ၤဟ့ၣ်လီၤက့ၤစီၤပၤဒီး စီၤပၤန့ၣ်ကဟ့ၣ်ဝဲဒၣ်ခိၣ်ဖးဒိၣ်ဒိၣ်မုၢ်မုၢ်ဒီးနသုန့ၣ်လီၤနီၤ. ဒီးတကးဒံးဘၣ် ပိာ်မုၣ်တဂၤလၢ်လၢ်လၢ မ့ၢ်ကဲဝဲဒၣ်ပိာ်မုၣ်လၢသူၣ်ကဆှီသးကဆှီ ဒီးအိၣ်ဒီးတၢ်သူၣ်ကညီၤသးကညီၤဒီး ဒုးကဲထီၣ်က့ၤဒၣ်အံၤဝဲဒၣ် ပဒဲဖိတဒုလၢစီၤပၤအဖိခွါမ့ၢ်သ့န့ၣ် စီၤပၤကဒုးဖျီဝဲဒၣ်အဖိခွါတဂၤအံၤဒီးပိာ်မုၣ်တဂၤန့ၣ်လီၤနီၤ. ဒီးပျဲတုၤပှၤသဝီဖိသ့ၣ်တဖၣ်န့ၣ် နၢ်ဟူဝဲဒၣ်တၢ်ဘိးဘၣ်သ့ၣ်ညါယဲၢ်တထံၣ်ဃီန့ၣ် တဂၤဒီးတဂၤ တဲကသွံလိာ်သးဒၣ်ဒီး အဲၣ်ဒိးန့ၢ်ဝဲဒၣ်ပဒဲဂီၤဖိတဒုန့ၣ်ဒိၣ်မးန့ၣ်လီၤနီၤ. ဒီးမ့မ့ၢ်လၢနီၢ်ဝါဝါဒီး အဝဲစိလီၤဝဲဒၣ်အခိၣ်သၣ်ဃံဒီးတဲကသွံတၢ်ကစုဒုဖိန့ၣ်လီၤနီၤ. ဒီးတဲဝဲဒၣ်လၢ ပဒဲဂီၤဖိန့ၣ် နတၢ်အံၤပဒဲဂီၤဖိတဒုလၢ အိၣ်လၢယဟံၣ်ပူၤန့ၣ်ဝဲ ဖဲန့ၣ်အခါ ဘၣ်ဝဲဒၣ်လၢဘီဘၣ်ဖီန့ၣ် အိၣ်ဝဲဒၣ်လၢလီၢ်ခံဒီး ကနၢ်ဟုၣ်တၢ်အဃိန့ၣ် အဝဲနၢ်ဟူဝဲဒၣ်န့ၣ်လီၤနီၤ. ပျဲတုၤဘီဘၣ်ဖီနၢ်ဟူဝဲဒၣ်အံၤန့ၣ်တထံၣ်ဃီန့ၣ် အဝဲဃၣ်အသးလၢအမိၢ်တ့ၢ်တ့ၢ်ဝံၤအိၣ်ဒီးတဲဝဲဒၣ်အမိၢ်န့ၣ်လီၤ. မိၢ်မိၢ်, မုၢ်ဂၢၢ်ယနၢ်ဟူဝဲဒၣ်လၢနီၢ်ဝါဝါန့ၣ် တဲဝဲဒၣ်လၢပဒဲဂီၤတဒုန့ၣ် အိၣ်ဝဲဒၣ်လၢဟံၣ်ပူၤန့ၣ်လီၤ. ဘၣ်သ့ၣ်သ့ၣ်ကဘၣ်အိၣ်ဝဲဒၣ်နီၢ်ကီၢ်န့ၣ်လီၤနီၤ. ဒီးဖဲအံၤအမိၢ်န့ၣ်တဲအီၤလၢ တလိၣ်ကိၢ်တဂ့ၤဖိမုၣ်နီၤဧၢ, မ့ၢ်အိၣ်နီၢ်နီၢ်ကီၢ်ကီၢ်ဒီး တဘၣ်နီတမံၤဘၣ်. ယကလဲၤအီၣ်ဟုၣ်ဝဲဒၣ်ပဒဲဂီၤတဒုန့ၣ်ဒီး ယကဟ့ၣ်လီၤနၤဒီး ယကမၢနလဲၤဟ့ၣ်လီၤဝဲဒၣ်စီၤပၤလၢနကစၢ်အကိၣ်ဒဲးဒီး နကဖျီဘၣ်သးဒီးစီၤပၤအဖိခွါဒီး နကကဲထီၣ်ဘၣ်ဝဲဒၣ်လၢသထ့ဖးဒိၣ်တဂၤန့ၣ်လီၤနီၤ. ဒီးဖဲအံၤအဝဲသ့ၣ်ဒီဖိမိၢ်ခံဂၤအံၤ ကူၣ်ထီၣ်ဝဲဒၣ်လၢကဆီကွၢ်ဝဲဒၣ်ဒီး မ့ၢ်ထံၣ်ဝဲဒၣ်ပဒဲဂီၤတဒုအိၣ်ဝဲဒၣ်လၢနီၢ်ဝါဝါဟံၣ်ပူၤနီၢ်နီၢ်ကီၢ်ကီၢ်န့ၣ် အဝဲသ့ၣ်ကလဲၤအီၣ်ဟုၣ်ဝဲဒၣ်န့ၣ်လီၤနီၤ. တစိၢ်ဖိနီၢ်ဝါဝါန့ၣ် အဝဲကရီသ့ထီၣ်ဝဲဒၣ်တၢ်ဒိးတၢ်လၣ်သ့ၣ်တဖၣ်န့ၣ်ဒီး ကရီက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးဖဲအဝဲက့ၤတုၤဝဲဒၣ်လၢဟံၣ်အခါန့ၣ် အဝဲတဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢ စီၤပၤအပျဲၢ်အဘီၣ်သ့ၣ်တဖၣ်အံၤ ဟဲကၠီၣ်ညၣ်လီၤဝဲဒၣ်ဒီး အဖံဒီးအဖုန့ၣ်လီၤနီၤ. ဒီးပျဲတုၤအဖံဒီးအဖုန့ၣ် နၢ်ဟူဝဲဒၣ်ယဲအံၤဒီး သူၣ်တနီၤသးတနီၤနီၤ. ဝံၤဘျီန့ၣ် နီၢ်ဝါဝါအဖံန့ၣ်တဲဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါဧၢ, နသ့ၣ်ညါယဲဧါ. ယနၢ်ဟူဝဲဒၣ်လၢစီၤပၤဖိခွါတဂၤအံၤအဂ့ၢ်အကျိၤဒီး အဂ့ၢ်အကျိၤန့ၣ်တဂ့ၤနီတစဲးဘၣ်န့ၣ်လီၤ. ကဲဝဲဒၣ်ဖိတဂၤလၢ အနာ်က့ၣ် လူၤဘၣ်ထဲအသး, ဒီးအမိၢ်အပၢ်န့ၣ် သိၣ်သီအီၤသနာ်က့ တကနၣ်ဝဲဒၣ်အမိၢ်အပၢ်အကလုၢ်ဘၣ်နီၤ. ယဆိကမိၣ်ဒီး နမ့ၢ်လဲၤဟ့ၣ်လီၤဝဲဒၣ်ပဒဲဂီၤဖိတဒုဒီးစီၤပၤဒီး အကဒုးဖျီနၤဒီးအဖိခွါန့ၣ်လီၤ. ဒီးတုၤဒၣ်လဲာ် နကန့ၢ်ဘၣ်ဝဲဒၣ်နဝၤလၢ အတၢ်အိၣ်တၢ်ယၢၤဒီး နကကဲဒိၣ်ကဲထီသနာ်က့ ဖံဖံဒုးသူၣ်ကိၢ်သးဂီၤဒၣ်လၢနဂီၢ်ဒီး မ့ၢ်နနီၢ်ကစၢ်န့ၣ် တၢ်သူၣ်ဖှံသးညီကအိၣ်ဒီးနၤယဲတသ့ၣ်ညါဘၣ်နီၤ အဖံန့ၣ်တဲအီၤန့ၣ်လီၤ. ဒီးမ့မ့ၢ်လၢဖုဒုး တဲဝဲဒၣ်နီၢ်ဝါဝါန့ၣ်လီၤ. လံၤမုၣ်ဧၢ, ဖုစ့ၢ်ကီးတသ့ၣ်ညါဘၣ်ကဘၣ်မၤဒ်လဲၣ်. နမ့ၢ်လဲၤဟ့ၣ်ဒီးဖုနာ်က့သူၣ်ကိၢ်သးဂီၤဒၣ်လၢနဂီၢ်ယဲ, ဒီးနမ့ၢ်တလဲၤဟ့ၣ်ဘၣ်ဒီး ပှၤမ့ၢ်သ့ၣ်ညါဝဲဒၣ်လၢ ပဒဲဂီၤဖိတဒုအိၣ်လၢပဟံၣ်ပူၤဒီး ပတလဲၤဟ့ၣ်ဝဲဒၣ်စီၤပၤဘၣ်ဒီး ဘၣ်သ့ၣ်သ့ၣ်တၢ်ကီတၢ်ခဲဟဲဘၣ်ဝဲဒိၣ်ဒိၣ်မုၢ်မုၢ်သ့န့ၣ်လီၤနီၤ. ဒီးနီၢ်ဝါဝါန့ၣ် အဝဲကွၢ်လီၤဝဲဒၣ် ပဒဲဖိတဒုအဂီၤဒီး လီၤဂာ်ဝဲဒၣ်လၢကတူၢ်ဘၣ်ဝဲဒၣ်န့ၣ်လီၤ. လၢပဒဲဂီၤဖိတဒုအံၤန့ၣ် ကွၢ်ထီၣ်ဝဲဒၣ်မဲာ်ဒီးဃ့ကညးအီၤသပှၢ်ပှၢ်န့ၣ်လီၤနီၤ. ဝံၤဘျီန့ၣ် အဝဲတဲဝဲဒၣ်အဖံဒီးအဖုလၢ ဖံဒီးဖုဧၢ, ခဲအံၤယဆၢတဲာ်လီၤအသးလၢ ယတလဲၤဟ့ၣ်လီၤဝဲဒၣ်စီၤပၤဒံးဘၣ်. ယဆိကမိၣ်ဒုး ယကအိၣ်ခိးကွၢ်စၢ်မးတၢ်အိၣ်သးတစဲးတမှဲၤန့ၣ်လီၤ. ဝံၤဘျီမးဆၢကတီၢ်မ့ၢ်ဘၣ်ဒီး ယမ့ၢ်ဘၣ်လဲၤဟ့ၣ်ဒီး ယကလဲၤဟ့ၣ်န့ၣ်လီၤနီၤ. ဒီးမ့မ့ၢ်လၢအဖုဒီးအဖံဒုး တဲအီၤမ့ၢ်ယဲန့ၣ်ဂ့ၤလံလံၤမုၣ်ဧၢ, ပကအိၣ်ခိးကွၢ်ဆိဘၣ်စၢၤတစိၢ်တလီၢ်, ဒီးမ့ၢ်တၢ်အိၣ်သးကမၤသးဒ်လဲၣ်နီၤ. ဝံၤဘျီမးပလဲၤဟ့ၣ်လီၤဝဲဒၣ်စီၤပၤန့ၣ်ဝံၤလီၤ. ဘၣ်ဆၣ်ဒီး ဆၢကတီၢ်ဖဲအဝဲသ့ၣ်သၢဂၤ တဲအိၣ်သကိးတၢ်ဒီးတဲပီၢ်တဲပီၢ်တၢ်အခါန့ၣ် အဝဲသ့ၣ်သၢဂၤတသ့ၣ်ညါဝဲဒၣ်ဘၣ်နီၤ. အခဲအံၤလၢတၢ်ချၢန့ၣ် ဖုဘှၢ်ကံအိၣ်တဂၤကွၢ်ဆီဝဲသ့ၣ်န့ၣ်လီၤ. ဒီးပှၤတဂၤန့ၣ်ဒုးကဲဝဲဒၣ် မုၢ်ဂၤတ့ၢ်တ့ၢ်ဝ့ၢ်အဝၤန့ၣ်လီၤနီၤ. မုၢ်ဂၤတ့ၢ်တ့ၢ်ဝ့ၢ်အဝၤန့ၣ် ဟဲဆီကွၢ်ဝဲဒၣ် နီၢ်ဝါဝါန့ၣ်လၢ ကပာ်ဝဲဒၣ် အပဒဲဂီၤဖိတဒုအံၤဖဲလဲၣ်တတီၤလဲၣ်နီၤ. ပျဲတုၤအဝဲသ့ၣ်ညါဝဲဒၣ်တထံၣ်ဃီန့ၣ် အကစၢ်န့ၣ်က့ၤဝဲဒၣ်လၢအဟံၣ်န့ၣ်လီၤနီၤ. ပူၤကွံာ်ဝဲဒၣ်တနွံဝံၤအလီၢ်ခံ ဘၣ်တနၤ နီၢ်ဝါဝါန့ၣ် အဝဲဆ့ၣ်နီၤဝဲဒၣ်လၢအလီၢ်မံအခိၣ်ဒီး အဝဲကွၢ်လီၤဝဲဒၣ်ဒီးအပဒဲဂီၤဖိတဒုဒီးအဝဲစံးဝဲဒၣ်န့ၣ်လီၤ. ပဒဲဂီၤဖိဧၢ, နၤတဂၤအံၤနကဲဝဲဒၣ်စီၤပၤအဖိခွါအနီၢ်ကီၢ်လၢ်, ဒီးယတသ့ၣ်ညါဘၣ်အခဲအံၤ ယကဘၣ်မၤဒ်လဲၣ်. မ့ၢ်နတဲယၤကသ့ယဲဧါ. ယကဘၣ်လဲၤဆှၢနၤလၢစီၤပၤအအိၣ်, မ့တမ့ၢ်ဘၣ်တခီ ယကဘၣ်ပာ်ဃာ်နၤလၢယဟံၣ်ပူၤဒီး ကဟုကယာ်နၤလဲၣ်. ဝံသးစူၤနတဲယၤကသ့ယဲဧါ. ဒီးဖဲန့ၣ်အခါ ပဒဲဖိတဒုအဂီၤန့ၣ် ကပီၤထီၣ်ဝဲဒၣ်ဒီဒုဒီး နီၢ်ဝါဝါန့ၣ်ဘၣ်ဘံၣ်တံၢ်ဃာ်ဝဲဒၣ်အမဲာ်န့ၣ်လီၤနီၤ. ဒီးဖဲန့ၣ်တကၠိၢ်ဖိ ပဒဲဖိတဒုအံၤအဂီၤန့ၣ် ကဲထီၣ်ဝဲဒၣ်လၢစီၤပၤအဖိခွါဒီးဒိၣ်တၢ်အဂ့ၤမးနီၤ. ဒီးပျဲတုၤ နီၢ်ဝါဝါန့ၣ်ထံၣ်ဝဲဒၣ်ယၤန့ၣ်ဒီး အနီၢ်ကစၢ်န့ၣ် မဲာ်ကျိၣ်နါကျိၣ်ဒီးလဲၤကးဘူးဝဲဒၣ်တဘူၣ်ဘၣ်. ဝံၤဘျီန့ၣ်စံးအီၤန့ၣ်လီၤ. ဒီးနၤ, နၤန့ၣ်မတဂၤလဲၣ်. နဟဲဝဲနုာ်လီၤလၢယလီၢ်မံပူၤသ့ဒ်လဲၣ်. ဒီးဖဲန့ၣ် စီၤပၤအဖိခွါန့ၣ်နီၤ လဲၤဝဲဒၣ်လၢအအိၣ်ကယီဖီဖိဒီး ဖီၣ်ထီၣ်ဝဲဒၣ်နီၢ်ဝါဝါအစုဒ့ဒီးတဲတၢ်ဒီးလၢအကလုၢ်ကဖီယီဖိန့ၣ်လီၤ. နီၢ်ဝါဝါဧၢ, တလိၣ်ပျံၤတၢ်တဂ့ၤ. ယၤလီၤ, ယကဲဝဲဒၣ်စီၤပၤအဖိခွါတဂၤလၢ အအိၣ်ဝဲဒၣ်လၢပဒဲဂီၤဖိတဒုအံၤအကိာ်ပူၤန့ၣ်လီၤ. အဃိန့ၣ် တလိၣ်ပျံၤတၢ်တဂ့ၤ. ဒီးဖဲအဝဲသ့ၣ်ခံဂၤတဲအိၣ်သကိးတၢ်အခါန့ၣ် နီၢ်ဝါဝါအဖံဒီးအဖုန့ၣ် နၢ်ဟူဝဲဒၣ်လၢနီၢ်ဝါဝါန့ၣ် တဲအိၣ်သကိးတၢ်ဒီးပှၤတဂၤဒီး အဝဲသ့ၣ်ဒွဲၣ်ထီၣ်ဝဲဒၣ်အိၣ်ဆီဒွဲၣ်ဒီးဟဲအီၤဝဲဒၣ်လၢနီၢ်ဝါဝါအအိၣ်န့ၣ်လီၤ. ဒီးအဖံန့ၣ်စံးအီၤ, နီၢ်ဝါဝါ, ဒီးနတၢ်အံၤမုၢ်နၤတၢ်ခံး မ့ၢ်နတဲအိၣ်သကိးတၢ်ဒီးမတဂၤလဲၣ်နၤ. ဒီးဖဲအဝဲဟဲဝဲနုာ်လီၤဝဲဒၣ်လၢ နီၢ်ဝါဝါအခါပူၤအခါန့ၣ် အဖံန့ၣ်အအိၣ်ဆီဒွဲၣ်ဘိကလီၤတဲာ်မးအီၤနီၤ. ဘၣ်မနုၤဃိလဲၣ်န့ၣ် ထံၣ်ဝဲဒၣ်လၢပိာ်ခွါတဂၤ ဒိၣ်တၢ်လီၤအဲၣ်လီၤကွံ ဒီးညၣ်ဝါကျိၤသးန့ၣ်လီၤနီၤ. ဒီးမ့မ့ၢ်လၢအဖုစ့ၢ်ကီး ပျဲတုၤအဝဲထံၣ်ဝဲဒၣ်စီၤပၤဖိခွါတထံၣ်ဃီန့ၣ် မဲာ်ကျိၣ်နါကျိၣ်ဒီးအါထီၣ်ဝဲဒၣ်ထးခိၣ်န့ၣ်လီၤ. တသ့ၣ်ညါဘၣ်ကဘၣ်တဲယၤလဲၣ်နီၤ. ဝံၤဘျီန့ၣ် စီၤပၤအဖိခွါန့ၣ်တဲအဝဲသ့ၣ်သၢဂၤအံၤန့ၣ်လီၤနီၤ. တၢ်ဘျုးဒိၣ်မးလီၤနီၤ. လၢအပူၤကွံာ် နသုကဟုကယာ်ယၤဂ့ၤဂ့ၤဘၣ်ဘၣ်ဒီးကွၢ်ထွဲယၤဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးခီဖျိလၢယအိၣ်လၢနသုဟံၣ်ပူၤအဃိန့ၣ် ယမၤလိဘၣ်ဝဲဒၣ်တၢ်တဘျုးမံၤညါန့ၣ်လီၤနီၤ. ဝံၤဘျီန့ၣ် စီၤပၤအဖိခွါန့ၣ်တဲပျးဝဲဒၣ် အဂ့ၢ်အကျိၤလၢအဟဲကဲထီၣ်ဝဲဒၣ်လၢပဒဲဂီၤဖိတဒုအံၤန့ၣ်လီၤနီၤ. ဒီးတဲဝဲဒၣ်လၢညါခါ ယၤန့ၣ်ယကဲဝဲဒၣ်စီၤပၤအဖိခွါတဂၤလၢ အနာ်က့ၣ်ဒီးတဒိကနၣ်ဝဲဒၣ်မိၢ်ပၢ်အကလုၢ်ဘၣ်. ဒီးဘၣ်တနံၤ ယလဲၤခးဝဲဒၣ် ပဒဲတဒုလၢပှၢ်မုၢ်သီထိအပူၤဒီး ပှၢ်ကစၢ်န့ၣ် စံၣ်ညီၣ်ယၤဒီးယကဲထီၣ်ဘၣ်ဝဲဒၣ်လၢ ပဒဲဂီၤဖိတဒုအံၤန့ၣ်လီၤနီၤ. ဒီးဒ်သိးဒီး ယဟဲက့ၤကဲထီၣ်ကဒါအံၤဝဲဒၣ်လၢပှၤကညီကသ့အဂီၢ်န့ၣ် ယကဘၣ်ဒိးန့ၢ်ဘၣ်ဝဲဒၣ် တၢ်အဲၣ်တၢ်ကွံလၢပိာ်မုၣ်တဂၤလၢ အသူၣ်ကညီၤသးကညီၤတၢ်သ့နီၢ်နီၢ်ကီၢ်ကီၢ်တဂၤအအိၣ်န့ၣ်လီၤ. ဝံၤဘျီန့ၣ် စီၤပၤအဖိခွါန့ၣ်ဃ့ကညးဝဲဒၣ်နီၢ်ဝါဝါသပှၢ်ပှၢ်န့ၣ်လီၤနီၤ. ဒ်သိးဒီးနီၢ်ဝါဝါန့ၣ် ကမၤစၢၤဒီး အဝဲကဟဲက့ၤကဲထီၣ်ကဒါအံၤဝဲဒၣ်လၢစီၤပၤအဖိခွါန့ၣ်လီၤ. ဝံၤဘျီန့ၣ် အဝဲအၢၣ်လီၤဝဲဒၣ် နီၢ်ဝါဝါအဖံဒီးအဖုန့ၣ်လီၤ. ဒီးတဲဝဲဒၣ်လၢ နီၢ်ဝါဝါမ့ၢ်မၤစၢၤယၤန့ၣ် ယအၢၣ်လီၤနသုကိးဂၤဒဲးန့ၣ်လီၤ. ယကကဲထီၣ်ဝဲဒၣ် စီၤပၤဖိခွါတဂၤလၢအနၢ်လိၤဒီး အတနာ်က့ၣ်လီၤဂာ်ဝဲဒၣ်ဒ်သိးလၢညါအသိးဘၣ်န့ၣ်လီၤနီၤ. ဒီးတကးဒံးဘၣ် ယကကွၢ်ထွဲဝဲဒၣ်နီၢ်ဝါဝါဂ့ၤဂ့ၤဘၣ်ဘၣ်ဒီး ယကကဟုကယာ်ဝဲဒၣ် နသုဟံၣ်ဖိဃီဖိတဖျၢၣ်အံၤ မူးမူးနီၢ်နီၢ်န့ၣ်လီၤနီၤ. ဒီးအခဲအံၤ ခီဖျိလၢယဟဲအိၣ်ဘၣ်ဝဲဒၣ်လၢ နသုဟံၣ်ပူၤဒီး ယသ့ၣ်ညါဒီးနၢ်ပၢၢ်ဘၣ်ယဲဒၣ်တၢ်အိၣ်မူအဂ့ၢ်အကျိၤဒီဒူၣ်ဒီထၢန့ၣ်လီၤ. တၢ်လၢနကဲထီၣ်ဝဲဒၣ် ပဒဲဂီၤဒီးနအိၣ်ဝဲဒၣ်ဃိဒိၣ်ဒီးနဟူးနဂဲၤတသ့ဘၣ်န့ၣ် ကဲဝဲဒၣ်တၢ်တမံၤလၢအနးကတၢၢ်န့ၣ်လီၤနီၤ. ဒီးဖဲန့ၣ်စီၤပၤအဖိခွါန့ၣ် တဲထီၣ်တၢ်တခီခီဒီးမဲာ်ထံလီၤဝဲဒၣ်တခီခီန့ၣ်လီၤ. ဒီးပျဲတုၤနီၢ်ဝါဝါဒီးအဖံဒီးအဖု နၢ်ဟူဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤထံဃီန့ၣ် တဲဝဲဒၣ်လၢကမၤစၢၤဝဲဒၣ်စီၤပၤအဖိခွါန့ၣ်လီၤနီၤ. အဃိန့ၣ်ဖဲအံၤအဝဲသ့ၣ်လွံၢ်ဂၤ ကွၢ်လိာ်သးမဲာ်ပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤ. ဒီးမ့မ့ၢ်လၢနီၢ်ဝါဝါဒီး ကွၢ်ဝဲဒၣ်စီၤပၤအဖိခွါတဂၤအံၤအမဲာ်ဒီး လီၤဂာ်ဝဲဒၣ်လၢကအဲၣ်ဘၣ်ဝဲဒၣ်န့ၣ်လီၤနီၤ. ဒီးအံၤန့ၣ်ကဲဝဲဒၣ်တၢ်တူၢ်ဘၣ်လၢ အဝဲကွၢ်ဝဲဒၣ်ပိာ်ခွါဒီး တူၢ်ဘၣ်ဝဲဒၣ်တတၢတဘျီန့ၣ်လီၤ. ဒီးလၢဟံၣ်ပူၤဒုး ပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤ. သနာ်က့မ့မ့ၢ်လၢတၢ်ချၢတကပၤန့ၣ် ပှၤဒီဖိမိၢ်အိၣ်ဝဲဒၣ်သၢဂၤကွၢ်ဆီဝဲသ့ၣ်န့ၣ်လီၤ. ဒီးပှၤသၢဂၤအံၤဒုးကဲဝဲဒၣ် မုၢ်ဂၤတ့ၢ်တ့ၢ်ဝ့ၢ်ဒီးအဝၤဒီးအဖိမုၣ်န့ၣ်လီၤနီၤ. တဘျီညါအံၤ အဝဲသ့ၣ်ဒီဖိမိၢ်သၢဂၤအံၤန့ၣ် ထံၣ်ဝဲဒၣ်တၢ်ကဲထီၣ်သးသ့ၣ်တဖၣ်အံၤ စးထီၣ်လၢအခီၣ်ထံးတုၤလၢအကတၢၢ်န့ၣ်လီၤနီၤ. ဒီးမ့မ့ၢ်လၢဘိးဘၣ်ဖီဒုး ပျဲတုၤအဝဲထံၣ်ဝဲဒၣ်လၢစီၤပၤအဖိခွါန့ၣ်ဒိၣ်ဒၣ်ဂ့ၤတထံၣ်ဃီန့ၣ် အိၣ်တသ့အိၣ်တဘၣ်လၢၤဘၣ်ဒီးတဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, ယတဆိကမိၣ်နီတဘျီဘၣ်လၢစီၤပၤအဖိခွါတဂၤအံၤကဒိၣ်ဒၣ်ဂ့ၤတဘၢဘၢအံၤညါဘၣ်. ဒီးအဒိၣ်ဒၣ်ဂ့ၤဒိၣ်န့ၢ်ဒံးယဆိကမိၣ်န့ၣ်လီၤနီၤ. ဒီးဖဲအံၤ လီၤဂာ်ဝဲဒၣ်လၢဘိးဘၣ်ဖီန့ၣ် ကိးသူၣ်ကိးသးတကဲလၢၤဘၣ်အဃိန့ၣ် ကဝၢ်လီၤဝဲဒၣ်လၢဟံၣ်ပူၤန့ၣ်လီၤနီၤ. ဒီးမ့မ့ၢ်လၢအပၢ်ဒုး ဖီတံၢ်အီၤဝဲဒၣ်အစုန့ၣ်ဒီးတဲအီၤလၢ ဘိးဘၣ်ဖီ, နၤတဂ့ၤနမ့ၢ်ဟူးထီၣ်န့ၣ် နတလီၤဆီဒီးနမိၢ်ဘၣ်န့ၣ်လီၤ. မ့ၢ်ထံၣ်ဒီးဖိသၣ်ခွါလၢအဂ့ၤန့ၣ် အိၣ်တသ့အိၣ်တဘၣ်ဘၣ်. နမၤဒ်အံၤဒုးတပ့ၢ်ဘၣ်နသ့ၣ်ညါ, နမ့ၢ်မၤဒ်အံၤဒုး ပတၢ်ဖျဲသ့ၣ်တဖၣ်န့ၣ် ဟးဂီၤလၢာ်န့ၣ်လီၤနီၤ. ဒီးမ့မ့ၢ်လၢအမိၢ်ဒုးတဲထီၣ်ဝဲဒၣ်န့ၣ်လီၤ. အခဲအံၤနသုထံၣ်ဒီးနသုနၢ်ဟူလံမ့ၢ်ဧါ. စီၤပၤအဖိခွါန့ၣ် ကဟးထီၣ်ဝဲဒၣ်လၢမုၢ်နၤဟီဒီး မ့မ့ၢ်လၢမုၢ်ဆါဟီန့ၣ် ဟးထီၣ်တသ့ဘၣ်ဒီး ဘၣ်က့ၤဝဲနုာ်အိၣ်ဝဲဒၣ်လၢ ပဒဲဂီၤဖိတဒုန့ၣ်အကိာ်ပူၤန့ၣ်လီၤ. အဃိန့ၣ်လၢဂီၤ ဆၢကတီၢ်ဖဲနီၢ်ဝါဝါလဲၤဃုအီၣ်ဒၣ်လၢပှၢ်ပူၤအခါဒီး ပှၤမ့ၢ်တအိၣ်ဝဲဒၣ်လၢဟံၣ်ပူၤနီတဂၤဘၣ်အခါန့ၣ် ပကဟဲဝဲလီၤဝဲဒၣ်လၢဟံၣ်ပူၤဒီး ပကဟဲအီၣ်ဟုၣ်ဝဲဒၣ်ပဒဲဂီၤဖိတဒုအံၤန့ၣ်လီၤနီၤ. ဒီးဖဲအံၤ အဝဲသ့ၣ်ဒီဖိမိၢ်သၢဂၤအံၤ ကူၣ်ထီၣ်ဝဲဒၣ်ဒၣ် ဒ်သိးကအီၣ်ဟုၣ်ဝဲဒၣ် နီၢ်ဝါဝါအပဒဲဂီၤဖိတဒုအံၤန့ၣ်လီၤ. ဒီးလၢခံတဝီၤ စီၤပၤအဖိခွါန့ၣ် က့ၤဝဲနုာ်လီၤအိၣ်ဝဲဒၣ်လၢ ပဒဲဂီၤဖိတဒုအံၤအကိာ်ပူၤန့ၣ်လီၤနီၤ. ဒီးမ့မ့ၢ်လၢနီၢ်ဝါဝါဒုး အဝဲနီၣ်ထီၣ်အသးဒီး လဲၤမၤကဆှဲကဆှီဝဲဒၣ်ပဒဲဂီၤဖိတဒုအံၤအမိၢ်ဝၢ်ဝံၤ အဝဲလဲၤဖီဝဲဒၣ်တ့ၢ်ဝဲဒၣ်လၢဖၣ်ပူၤန့ၣ်လီၤနီၤ. ဝံၤဘျီန့ၣ် အဝဲကၠီၣ်ထီၣ်ဝဲဒၣ်အတၢ်ဖိတၢ်လံၤသ့ၣ်တဖၣ်န့ၣ် ဒ်အညီနုၢ်အသိးန့ၣ်လီၤ. ကလဲၤဃုအီၣ်ဒၣ်လၢပှၢ်ပူၤန့ၣ်လီၤနီၤ. ဒီးတချုးလၢအဝဲလဲၤဒံးဘၣ်အခါန့ၣ် အဝဲဟဲတဲဝဲဒၣ်အဖံဒီးအဖုန့ၣ်လီၤ. ဖံဧၢဖုဧၢ, တနံၤညါအံၤ ယကလဲၤဃုအီၣ်ဒၣ်လၢပှၢ်ပူၤန့ၣ်လီၤ. ဒီးယကကရီဟဲက့ၤန့ၣ်လီၤနီၤ. ဝံၤဘျီန့ၣ် ယကမၤအီၣ်ဝဲဒၣ်ဟါတၢ်အီၣ်လၢအဝံၣ်အဘဲဒီး ပလွံၢ်ဂၤကဆ့ၣ်နီၤအီၣ်ဝဲဒၣ်ဒ်သိးသိးန့ၣ်လီၤနီၤ. ဒီးမ့မ့ၢ်လၢအဖံဒီးအဖုဒုး တဲဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါ လဲၤအီၤတဘၣ်နီတမံၤဘၣ်. နဖံဒီးနဖုန့ၣ်တနံၤညါအံၤ ပတဟးနီတကၠိၢ်ဘၣ်. မ့မ့ၢ်တခီ ပကဆ့ၣ်နီၤအိၣ်ဝဲဒၣ်ဖဲဟံၣ်မဲာ်ညါအံၤန့ၣ်လီၤနီၤ. ဒီးတချုးလၢနီၢ်ဝါဝါ လဲၤဝဲနုာ်လီၤဝဲဒၣ်လၢပှၢ်ပူၤဒံးဘၣ်အခါန့ၣ် အဝဲက့ၤကွၢ်ကၠိအီၤဝဲဒၣ် အပဒဲဖိတဒုအံၤဒီး တဲဝဲဒၣ်လၢ ပဒဲဖိဧၢ, တလိၣ်ကိၢ်တဂ့ၤ. ယကက့ၤဆှၢကဒါအံၤနၤလၢစီၤပၤအစုပူၤန့ၣ်လီၤ. ခဲကဲအံၤဟ့ၣ်ယၤတၢ်ဆၢကတီၢ်တသီခံသီ, ယကပာ်ဖှိၣ်ဝဲဒၣ်ကျိၣ်ဖိစ့ဖိသ့ၣ်တဖၣ်အံၤတစဲးတမှဲဒီး ပျဲတုၤယကျိၣ်ယစ့သ့ၣ်တဖၣ်အံၤမ့ၢ်လၢဝဲဒၣ်လၢယကလဲၤဒၣ်လံန့ၣ် ယကလဲၤဆှၢအံၤနၤလၢစီၤပၤအအိၣ်န့ၣ်လီၤနီၤ. ဒီးဖဲန့ၣ်အဝဲတဲဝဲဒၣ်ဝံၤ ဝံထီၣ်ဝဲဒၣ်အကုၢ်ဒီးကၠီၤထီၣ်ဝဲဒၣ်ဃဲၤဒီးလဲၤဃုအီၣ်ဒၣ်လၢပှၢ်ပူၤန့ၣ်လီၤ. ဆၢကတီၢ်ဖဲန့ၣ်အခါ မုၢ်ဂၤတ့ၢ်တ့ၢ်ဝ့ၢ်အဒီဖိမိၢ်သၢဂၤန့ၣ် အိၣ်လၢတၢ်ကပၤဒီးဆီကွၢ်ဝဲဒၣ်နီၢ်ဝါဝါန့ၣ်လီၤ. ပျဲတုၤနီၢ်ဝါဝါအခံတဒၢဝံၤအလီၢ်ခံ အဝဲသ့ၣ်သၢဂၤန့ၣ်လဲၤဝဲလီၤဝဲဒၣ်လၢနီၢ်ဝါဝါကရၢၢ်ပူၤဒီး လဲၤဆ့ၣ်နီၤတဲအိၣ်သကိးတၢ်ဒီး နီၢ်ဝါဝါအဖံဒီးအဖုန့ၣ်လီၤနီၤ. မ့မ့ၢ်လၢမုၢ်ဂၤတ့ၢ်တ့ၢ်ဝ့ၢ်န့ၣ် အဝဲဟဲကၠီၤဝဲဒၣ်ဒီးဒ့ၣ်ကသူတခွးဒီး လဲၤဝဲဒၣ်လၢနီၢ်ဝါဝါအဖံအိၣ်န့ၣ်လီၤ. ဝံၤဘျီန့ၣ်တဲဝဲဒၣ်နီၢ်ဝါဝါအဖံန့ၣ်လီၤ. မၤသးဒ်လဲၣ်ဖံဧၢ, အိၣ်ဆူၣ်အိၣ်ချ့ယဲဧါ. တနံၤညါအံၤမူခိၣ်ကလံၤသီၣ်ဂီၤဂ့ၤမးနၤ, လၢအံၤယဟဲကၠီၤန့ၢ်နၤဒ့ၣ်ကသူတခွးန့ၣ်လီၤ. ဒ့ၣ်ကသူတခွးအံၤန့ၣ် လၢညါခါယနီၢ်ဆံးခါယမိၢ်ဖီက့ၤယၤဒီး အခဲအံၤယဖီက့ၤနၤန့ၣ်လီၤ. ဒီးယဆၢမုၢ်လၢ်လၢနအီၣ်ကဝံၣ်န့ၣ်လီၤနီၤ. ဒီးဖဲအံၤအဝဲဟးစီၣ်သးဒီးဟဲတဲဒၣ်ဒီးနီၢ်ဝါဝါအဖံမုာ်ဒိၣ်မးနီၤ. ဒီးမ့မ့ၢ်လၢအဝၤဒုး လဲၤအီၤဝဲဒၣ်လၢနီၢ်ဝါဝါအဖုအိၣ်ဒီး တဲဝဲဒၣ်ဘၣ်ဃးဝဲဒၣ်လၢ ဟးဃုအီၣ်ဒၣ်လၢပှၢ်ပူၤ, ဟးလူၤဖီညါလၢထံကျိပူၤအဂ့ၢ်အကျိၤသ့ၣ်တဖၣ်န့ၣ်လီၤနီၤ. သနာ်က့ မ့မ့ၢ်လၢအဖိမုၣ်ဘိးဘၣ်ဖီဒုးခိၣ်နူာ်လံမးဂ့ၤမး, အဝဲဝံထီၣ်ဝဲဒၣ်ဒီးထၢၣ်ဖးဒိၣ်တဖျၢၣ်ဒီး ဖဲနီၢ်ဝါဝါအဖံဒီးအဖုမဲာ်တလံၣ်အခါန့ၣ် အဝဲလဲၤဝဲနုာ်လီၤခူသူၣ်ဝဲဒၣ်လၢဟံၣ်ပူၤဒီး လဲၤဟံးထီၣ်ဝဲဒၣ် ပဒဲဂီၤဖိတဒုန့ၣ်လီၤနီၤ. ဒီးဖဲန့ၣ် အဝဲဖီၣ်ထီၣ်ဝဲဒၣ် ပဒဲဂီၤဖိတဒုဒီးပုၢ်နုာ်လီၤဝဲဒၣ်လၢအထၢၣ်ပူၤန့ၣ်လီၤနီၤ. ပျဲတုၤအဝဲပုၢ်နုာ်လီၤဝဲဒၣ်လၢအထၢၣ်ပူၤဝံၤ ဟးက့ၤထီၣ်ဝဲဒၣ်လၢတၢ်ချၢ, လီၤဂာ်ဝဲဒၣ်ဒ်သိးတၢ်တကဲထီၣ်သးဒီးနီတမံၤဘၣ်န့ၣ်လီၤ. ဝံၤဘျီန့ၣ် အဝဲကွၢ်ဝဲဒၣ်လၢအမိၢ်ဒီးအပၢ်အိၣ်ဒီး အဝဲဖျးဆံးမဲာ်တစဲးတမှဲဒီး တဲဝဲဒၣ်အမိၢ်အပၢ်လၢ ခဲခဲအံၤ အလဲၤအီၣ်ဟုၣ်ဝဲဒၣ် ပဒဲဂီၤဖိတဒုအံၤအဂီၤဝံၤလံန့ၣ်လီၤနီၤ. ဒီးဖဲမုၢ်ဂၤတ့ၢ်တ့ၢ်ဝ့ၢ်န့ၣ် သ့ၣ်ညါဝဲဒၣ်လၢအဖိမုၣ်ဘိးဘၣ်ဖီ အီၣ်ဟုၣ်ဝဲဒၣ် ပဒဲဂီၤဖိတဒုန့ၣ်ဝံၤတထံၣ်ဃီန့ၣ် အတၢ်စံးတၢ်ကတိၤသ့ၣ်တဖၣ်န့ၣ် ဆီတလဲသးတထံၣ်ဃီန့ၣ်လီၤနီၤ. ဒီးအဝဲကွၢ်အီၤဒၣ်လၢအဝၤသးဘိအိၣ်ဒီးတဲဝဲဒၣ်, ဝၤသးဘိဧၢ, ဒီးမုၢ်ကအုတချုးလၢ ပဟးထီၣ်ဝဲဒၣ်လၢဟံၣ်ပူၤဒံးဘၣ်အခါန့ၣ်, ယဒိထီၣ်ဘၣ်ထံချီတခါနၤဧၢ, တၢ်မၤတခိၣ်ဒီး ပကဘၣ်ကရီက့ၤန့ၣ်လီၤ, ခဲကပဟံၣ်ကအူအီၣ်ဒီးနီၤ. ဝံၤဘျီန့ၣ် အဝဲသ့ၣ်ဒီဖိမိၢ်သၢဂၤ ပိာ်လိာ်သးခံဒီးက့ၤဝဲဒၣ်လၢဟံၣ်န့ၣ်လီၤ. ဒီးတကနၣ်ဃုာ်ဝဲဒၣ် နီၢ်ဝါဝါအဖံဒီးအဖုဘၣ်နီၤ. ဒီးလၢဟါလီၤခီ ဆၢကတီၢ်ဖဲနီၢ်ဝါဝါဟဲက့ၤတုၤဝဲဒၣ်လၢဟံၣ်ပူၤအခါန့ၣ်, အဝဲပာ်လီၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ကရီက့ၤဝဲနုာ်ဝဲဒၣ်လၢအလီၢ်မံပူၤန့ၣ်လီၤနီၤ. ဘၣ်ဆၣ်ဒီးဖဲအံၤ အဝဲတထံၣ်ဝဲဒၣ်အပဒဲဂီၤဖိတဒုန့ၣ်လၢၤဘၣ်. အဃိန့ၣ် အဝဲကရီလဲၤဝဲဒၣ်လၢအဖံအဖုအိၣ်ဒီး တဲဝဲဒၣ်အဖံအဖုန့ၣ်လီၤ. ဖံဧၢ, ဖုဧၢ, ဒီးယပဒဲဖိတဒုအံၤလီၤမၢ်မၢ်, မ့ၢ်မတဂၤအီၣ်ဟုၣ်ယတၢ်တဂၤလဲၣ်. ဒီးပျဲတုၤအဖံန့ၣ် နၢ်ဟူဝဲဒၣ်န့ၣ်ဒီး ကၠီၣ်ထံအသးလံ, ဒီးနီၣ်ထီၣ်ဘၣ်ဝဲဒၣ်လၢမိၢ်အကဟု, မုၢ်ဂၤတ့ၢ်တ့ၢ်ဝံၤန့ၣ် ဟဲဝဲဒၣ်ဒီးအဟံၣ်ဖိဃီဖိလၢအအိၣ်ဒီးဟဲတဲတၢ်ဒီးအမုာ်မး, သနာ်က့တကၠိၢ်ဖိ အဝဲသ့ၣ်ဒီဖိမိၢ်သၢဂၤ ဃၣ်သးဒီးက့ၤဝဲဒၣ်လၢအဟံၣ်န့ၣ်လီၤနီၤ. ဒီးဖဲန့ၣ် အဝဲတဲပၠးဝဲဒၣ် နီၢ်ဝါဝါဒီးပျဲတုၤနီၢ်ဝါဝါ သ့ၣ်ညါဝဲဒၣ်ယဲန့ၣ်တထံဃီန့ၣ် ကရီလဲၤစံၣ်အီၤဝဲဒၣ်လၢမုၢ်ဂၤတ့ၢ်တ့ၢ်ဝံၤအဟံၣ်န့ၣ်လီၤနီၤ. ဖဲန့ၣ်အခါ ဘၣ်ဝဲဒၣ်လၢဘီဘၣ်ဖီန့ၣ် အဝဲချံးထီၣ်ဝဲဒၣ်ဆ့ကူဆ့ကၤလၢဟံၣ်မဲာ်ညါန့ၣ်လီၤ. ဒီးနီၢ်ဝါဝါန့ၣ်လဲၤအီၤဝဲဒၣ်လၢအအိၣ်ဒီးစံးအီၤန့ၣ်လီၤ. ဘီဘၣ်ဖီဧၢ, မ်အဃိနသုလဲၤလၢယဟံၣ်န့ၣ် နသုလဲၤအီၣ်ဟုၣ်ဝဲဒၣ်ယပဒဲဂီၤဖိတဒုန့ၣ်ဧါ. ဒီးမ့မ့ၢ်လၢ မုၢ်ဂၤတ့ၢ်တ့ၢ်ဝံၤန့ၣ် အဝဲနၢ်ဟူဝဲဒၣ်ယဲန့ၣ်ဒီး တသူၣ်မံသးမံဝဲဒၣ်နီတစဲးဘၣ်ဒီးဟဲအီၤဝဲဒၣ်လၢနီၢ်ဝါဝါအအိၣ်န့ၣ်လီၤ. ဝံၤဘျီန့ၣ်တဲဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါ, နတဘၣ်ဆိကမိၣ်ကမၣ်ဘၣ်ဒီးတဲဝဲဒ်န့ၣ်ဘၣ်. နသ့ၣ်ညါယၤ, ပဟံၣ်ဖိဃီဖိန့ၣ် တမ့ၢ်ဝဲဒၣ်ပှၤသ့ၣ်တဖၣ်လၢအီၣ်ဟုၣ်တၢ်ဘၣ်န့ၣ်လီၤ. ဒီးနတဲပှၤလၢပလဲၤအီၣ်ဟုၣ်ဝဲဒၣ် နပဒဲဂီၤဖိတဒုန့ၣ်န့ၣ် နသ့ၣ်သ့ၣ်အိၣ်ယၤ, နဒုးနဲၣ်ပၠးဝဲထံၣ်, အဝဲစံးဝဲဒၣ်နီၢ်ဝါဝါန့ၣ်လီၤနီၤ. ဒီးမ့မ့ၢ်လၢဘီဘၣ်ဖီန့ၣ် တဲဝဲဒၣ်နီၢ်ဝါဝါန့ၣ်လီၤ. နတဘၣ်ဟးတဲနၢ်စိၤဒၣ်ကဲအံၤတဂ့ၤ. ပဒဲဂီၤတဒုလၢနတဲန့ၣ် ယတထံၣ်ဘူးမးနီတဘျီမး. က့ၤ, က့ၤ, က့ၤဝဲလၢနဟံၣ်ဆိဘၣ်န့ၣ်, နမ့ၢ်တက့ၤဘၣ်န့ၣ် ယကလဲၤတဲဝဲဒၣ်လၢတဝီသးပှၢ်ဒီး ယကတဲဝဲဒၣ်လၢနဟဲတဲအၢတဲသီဝဲဒၣ်ယဟံၣ်ဖိဃီဖိန့ၣ်လီၤနီၤ. ဒီးဖဲအံၤနီၢ်ဝါဝါန့ၣ် အနီၢ်ကစၢ်န့ၣ်သ့ၣ်ညါလီၤအသးန့ၣ်လီၤ လၢ ပှၤသ့ၣ်တဖၣ်အံၤအီၣ်ဟုၣ်ဝဲဒၣ်အပဒဲဂီၤဖိတဒုန့ၣ်လီၤ. ဘၣ်ဆၣ်ဒီး ခီဖျိလၢအီၤန့ၣ်ကဲဝဲဒၣ်ပှၤဖိဃဲဖိဒီးအဖှီၣ်ဖိယာ်ဖိအဃိန့ၣ် သ့ၣ်ညါလီၤအသးန့ၣ်လီၤ. ကပြၢလိာ်သးဒီးပှၤသ့ၣ်တဖၣ်အံၤသနာ်က့ တမ့ၢ်လၢကနၢၤဝဲသ့ၣ်ဘၣ်နီၤ. အဃိန့ၣ် အဝဲဘၣ်က့ၤဝဲဒၣ်လၢဟံၣ်ပှဲၤဒီးတၢ်သူၣ်တမုာ်သးတမုာ်ဘၣ်န့ၣ်လီၤ. ဒီးလၢခံတနံၤ မုၢ်ဂၤတ့ၢ်တ့ၢ်ဝံၤဒီးအဝၤန့ၣ် လဲၤငါဝဲဒၣ်လ့ၣ်ကသံၣ်အသီသီတခိၣ်ဒီး မၢဟဲအိၣ်ကၠိဝဲဒၣ်အဖိမုၣ်သးဘိတဂၤလၢဟံၣ်မဲာ်ညါန့ၣ်လီၤနီၤ. ဒီးဖဲအံၤအဝဲဆဲထီၣ်ဝဲဒၣ် အဖိမုၣ်သးဘိဘီဘၣ်ဖီဂ့ၤဂ့ၤဘၣ်ဘၣ်န့ၣ်လီၤနီၤ. ဒီးဖဲအံၤဘီဘၣ်ဖီန့ၣ် ကွၢ်ထီၣ်ဝဲဒၣ်အမိၢ်မဲာ်ဒီးတဲဝဲဒၣ် မိၢ်ဧၢ, ယၤတဂၤအံၤ ယတဆိကမိၣ်နီတဘျီဘၣ်လၢ ယတၢ်ဘူၣ်တၢ်ဝံကဂ့ၤဝဲဒၣ်ကဲအံၤဘၣ်နီၤ. နကွၢ်စၢ်မးဒံး, တယံာ်ဘၣ်န့ၣ် ယကဖျီဘၣ်သးဒီး စီၤပၤအဖိခွါန့ၣ်လီၤ. ဒီးယဆိကမိၣ်ဒုး ယဖျီသးဒီးစီၤပၤအဖိခွါမ့ၢ်ဝံၤ ယကကွၢ်ထွဲအီၤဂ့ၤဂ့ၤဘၣ်ဘၣ်ဒီး ယကလူၤဘၣ်ဝဲဒၣ်အသးကိးမံၤဒဲးန့ၣ်လီၤနီၤ. အဝဲတဲဝဲဒၣ်အမိၢ်န့ၣ်လီၤ. ဒီးမ့မ့ၢ်လၢမုၢ်ဂၤတ့ၢ်တ့ၢ်ဝံၤဒုး အဝဲတဲဝဲဒၣ်အဖိမုၣ်န့ၣ်လီၤ. လီၤတံၢ်ယၤဖိမုၣ်ဧၢ, မိၢ်စ့ၢ်ကီးတဆိကမိၣ်နီတဘျီဘၣ် လၢပဟံၣ်ဖိဃီဖိတဒူၣ်အံၤ ကကဲထီၣ်ဘၣ်ဝဲဒၣ်လၢသထ့ဒီး ကကဲထီၣ်ဘၣ်ဝဲဒၣ်စီၤပၤအစၢၤအသွဲၣ်န့ၣ်လီၤနီၤ. ဒီးဖဲအံၤအဝဲသ့ၣ်ဒီဖိမိၢ်ခံဂၤအံၤဒုး ကွၢ်လိာ်သးမဲာ်တဂၤဒီးတဂၤန့ၣ် ပာ်ထီၣ်ထီလိာ်သးရၣ် ဒီးဆိကမိၣ်ဝဲဒၣ်လၢတဘျီညါအံၤ ကကဲထီၣ်ဘၣ်ဝဲဒၣ်စီၤပၤအစၢၤအသွဲၣ်န့ၣ်လီၤနီၤ. တကၠိၢ်ဖိ အပၢ်န့ၣ် မၢဝဲဒၣ်ပှၤနီၣ်လ့ၣ်ကသံၣ်ဖိတဂၤအံၤ နီၣ်ထီၣ်ဝဲဒၣ်လ့ၣ်ကသံၣ်ဒီး လဲၤအီၤဝဲဒၣ်ဆူစီၤပၤအနုၢ်ပူၤန့ၣ်လီၤ. ဒီးမ့မ့ၢ်လၢနီၢ်ဝါဝါဒုး ဖဲအဝဲဂဲၤဆၢထၢၣ်အခါန့ၣ် အဝဲကွၢ်လီၤဝဲဒၣ်ခူၣ်တဘ့ၣ်လၢအပာ်လီၤဝဲဒၣ် ပဒဲဂီၤဖိတဒုအံၤဒီး အနီၢ်ကစၢ်န့ၣ်သူၣ်ဘၣ်ဒိသးဘၣ်ဒိဒီးမဲာ်ထံလီၤဝဲဒၣ်န့ၣ်လီၤနီၤ. အသူၣ်ဘၣ်ဒိသးဘၣ်ဒိန့ၣ် တမ့ၢ်ဝဲဒၣ်လၢပဒဲဂီၤဖိတဒုအံၤလီၤမၢ်သဒၣ်ကွံာ်အီၤဘၣ်နီၤ. မ့မ့ၢ်တခီ လၢအတၢ်အိၣ်မူပူၤ ပိာ်ခွါတဂၤလၢအအဲၣ်ဘၣ်ဝဲဒၣ်အဆိကတၢၢ်န့ၣ် အဝဲပၢၤဃာ်ဟံးဃာ်ဝဲဒၣ်တန့ၢ်ဘၣ်ဒီး ဘၣ်တၢ်ထုးလီၤဖးအီၤဒီးပိာ်မုၣ်လၢအဂၤတဂၤအဃိန့ၣ်လီၤနီၤ. တကၠိၢ်ဖိ အဖံဒီးအဖုန့ၣ် ဟဲအီၤဝဲဒၣ်လၢအအိၣ်ဒီးဆ့ၣ်နီၤဝဲဒၣ်လၢအကပၤန့ၣ်လီၤနီၤ. ဝံၤဘျီန့ၣ်အဖံန့ၣ်တဲဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါဧၢ, တလိၣ်သူၣ်ဆံးသးဆံးဒီးသူၣ်ဘၣ်ဒိသးဘၣ်ဒိတဘၢဘၢန့ၣ်ညါတဂ့ၤ. နတၢ်ဘူၣ်တၢ်ဝံမ့ၢ်လီၤဃုာ်ဒီးန့ၣ် မုၢ်တနံၤနကထံၣ်လိာ်သးဒီးအီၤန့ၣ်လီၤ. အဃိန့ၣ် တဘျီညါအံၤ နကဘၣ်ပာ်ဝဲဒၣ်လၢ နတၢ်ဘူၣ်တၢ်ဝံတလီၤဃုာ်ဒီးအီၤဘၣ်န့ၣ်လီၤ. သူကွံာ်နတၢ်အိၣ်မူယိယိဖိဒီး ဟဲက့ၤအိၣ်မူလီၤဂာ်ဝဲဒၣ်ဒ်သိးလၢညါခါန့ၣ်အဂ့ၤကတၢၢ်န့ၣ်လီၤနီၤ. ဒီးမ့မ့ၢ်လၢအဖုန့ၣ်တဲအီၤလၢ တလိၣ်ကိၢ်တဂ့ၤ လံၤမုၣ်ဧၢ, တၢ်လၢအမ့ၢ်ကဲဝဲဒၣ်ပတၢ်န့ၣ် မုၢ်တနံၤန့ၣ် ကဟဲက့ၤကဒါအံၤဝဲဒၣ်လၢပအိၣ်ဒီးကကဲထီၣ်ဝဲဒၣ်ပတၢ်န့ၣ်လီၤ. သနာ်က့တၢ်တမံၤလၢအတကဲဝဲဒၣ်ပတၢ်ဘၣ်န့ၣ် ပကဂုာ်ကျဲးစၢးဟံးန့ၢ်အီၤဒ်လဲၣ်ဂ့ၤဒ်လဲၣ်ဂ့ၤလၢခံကတၢၢ် ကမၤကီမၤခဲပှၤန့ၣ်လီၤနီၤ. ဒီးသ့ၣ်ညါန့ၢ်ဒၣ်လၢ နဖံဒီးနဖုန့ၣ် အိၣ်လၢနကပာ်ထီဘိဒီးဟ့ၣ်ဂံၢ်ဟ့ၣ်ဘါနၤန့ၣ်လီၤနီၤ. ဒီးပျဲတုၤဘီၣ်ဘၣ်ဖီဒီး အဟံၣ်ဖိဃီဖိလဲၤဝဲနုာ်လီၤဝဲဒၣ်လၢစီၤပၤအနုၢ်ပူၤအခါန့ၣ်, စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် တူၢ်လိာ်အီၤမူးမူးနီၢ်နီၢ်န့ၣ်လီၤနီၤ. ဝံၤဘျီန့ၣ် စီၤပၤအပျဲၢ်အဘီၣ်သ့ၣ်တဖၣ်အံၤ လဲၤကိးထီၣ်ဝဲဒၣ်အဒီဖိမိၢ်သၢဂၤအံၤလၢစီၤပၤအမဲာ်ညါန့ၣ်လီၤ. ဖဲန့ၣ်အခါ စီၤပၤအမါန့ၣ် ဆ့ၣ်နီၤဝဲဒၣ်လၢစီၤပၤအကပၤဒီး ခီဖျိလၢသ့ၣ်နီၣ်ဘၣ်ဝဲဒၣ် အဖိခွါထီၣ်အံၤဒိၣ်မးအဃိန့ၣ် အနီၢ်ကစၢ်န့ၣ်မဲာ်လီၤကဲနါလီၤကဲနီၤ. ဝံၤဘျီန့ၣ် စီၤပၤန့ၣ်ကိးဝဲဒၣ်ပှၤဒီဖိမိၢ်သၢဂၤအံၤဒီးတဲဝဲဒၣ်လၢ ဖဲလဲၣ်နသုသၢဂၤအံၤ ဒုးနဲၣ်ဖျါယၤထံၣ်, ပဒဲအဂီၤန့ၣ် အိၣ်ဖဲလဲၣ်ဒီးမၤဖျါယၤထံၣ်, ဝံၤဘျီန့ၣ် ယကဟ့ၣ်လီၤနသုတၢ်ထူးတၢ်တီၤန့ၣ်လီၤ. ဒီးဖဲအံၤ ဘီၣ်ဘၣ်ဖီန့ၣ် အဝဲထုးထီၣ်ဝဲဒၣ်ပဒဲအဂီၤတဒုန့ၣ်ဒီး ပာ်လီၤဝဲဒၣ်လၢစီၤပၤအမဲာ်ညါဒီးတဲဝဲဒၣ်လၢ အအံၤန့ၣ်လီၤ ကစၢ်စီၤပၤဧၢ, ပဒဲအဂီၤတဒုလၢနလူၤဃုန့ၣ်ကဲဝဲဒၣ် ပဒဲဖိတဒုအံၤန့ၣ်လီၤနီၤ. ဒီးပျဲတုၤစီၤပၤထံၣ်ဝဲဒၣ်ပဒဲဂီၤဖိတဒုအံၤဒီး အဝဲကိးဝဲဒၣ်ဖါတံၢ်သီသံၣ်လၢညါခါအလဲၤပိာ်ဝဲဒၣ်စီၤပၤအဖိခွါအခံတဂၤအံၤန့ၣ်လီၤ. ဝံၤဘျီန့ၣ်တဲဝဲဒၣ်ဖါတံၢ်သီသံၣ်န့ၣ်လီၤ. ဖါတံၢ်သီသံၣ်ဧၢ, နဟဲကွၢ်စၢ်မးဒံး, ပဒဲဂီၤဖိတဒုအံၤကဲဝဲဒၣ်တဒုဃီဒီးလၢနထံၣ်လၢပှၢ်ပူၤန့ၣ်ဧါ. ဒီးဖဲန့ၣ်ဖါတံၢ်သီသံၣ်န့ၣ် ဟဲစံးကွၢ်ဝဲဒၣ်ဒီး ဖီၣ်ကွၢ်ဝဲဒၣ်ယၢ်ဃီယၢ်ဃီဒီးတဲဝဲဒၣ်စီၤပၤန့ၣ်လီၤ. တၢ်တဒုအံၤလီၤ, အအံၤန့ၣ်ကဲဝဲဒၣ်နဖိခွါန့ၣ်လီၤ ကစၢ်စီၤပၤဧၢနီၤ. ဒီးဖဲအံၤဘီၣ်ဘၣ်ဖီန့ၣ် ကရီတဲဝဲဒၣ်န့ၣ်လီၤ. မ့ၢ်ကစၢ်စီၤပၤဧၢ, အအံၤန့ၣ်ကဲဝဲဒၣ်နဖိခွါန့ၣ်လီၤ. နသ့ၣ်ညါယၤလိၣ်လိၣ်ယကန့ၢ်ဘၣ်ဝဲဒၣ် ပဒဲဂီၤဖိတဒုအံၤန့ၣ် တမ့ၢ်တၢ်လၢအညီနီတစဲးဘၣ်န့ၣ်လီၤ. ယဘၣ်လဲၤဝၢ်လီၤဝဲဒၣ်လၢပှၢ်မုၢ်သီထိအပူၤဒီး ယဘၣ်ကွၢ်ဆၢၣ်မဲာ်ဝဲဒၣ်ဒီးဘီသိၣ်မ့ၢ်ဂ့ၤ တၤသူမ့ၢ်ဂ့ၤ, ဒီးတၢ်လီၤပျံၤလီၤဖုးလၢအဂုၤအဂၤသ့ၣ်တဖၣ်န့ၣ် အကလုာ်ကလုာ်န့ၣ်လီၤနီၤ. ဖဲန့ၣ်အဝဲတဲလံဝဲဒၣ်စီၤပၤန့ၣ်လီၤ. ဒီးမ့မ့ၢ်လၢစီၤပၤအမါန့ၣ် ပျဲတုၤအဝဲနၢ်ဟူဝဲဒၣ်န့ၣ်ဒီး တဲဝဲဒၣ်ဘီၣ်ဘၣ်ဖီလၢ နၤတဂၤအံၤနကဲဝဲဒၣ်ပိာ်မုၣ်တဂၤလၢ အဖးဒိၣ်ညါ, မ့ၢ်န့ၣ်န့ၣ် အခဲအံၤန့ၣ် နဒုးနဲၣ်ဖျါထီၣ်ဝဲဒၣ်နတၢ်သူၣ်ကညီၤသးကညီၤသ့ၣ်တဖၣ်န့ၣ်ဒီး မၤကတၢၢ်ထီၣ်က့ၤန့ၢ်ယၤယဖိခွါတဂၤအံၤထံနီၤ. ပျဲတုၤဘီၣ်ဘၣ်ဖီ နၢ်ဟူဝဲဒၣ်ယဲန့ၣ်ဒီး အကစၢ်န့ၣ်ဖုးဘၣ်မၤအသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်န့ၣ်တသ့ၣ်ညါဝဲဒၣ်ဘၣ် ကဘၣ်မၤကတၢၢ်ထီၣ်ကဒါအံၤဝဲဒၣ် စီၤပၤအဖိခွါတဂၤအံၤဒ်လဲၣ်နီၤ. ဘၣ်ဆၣ်ဒီး အဝဲနၢ်ဟူဘူၣ်ဘၣ်ဝဲဒၣ်လၢပှၤလၢပျၢၤသ့ၣ်တဖၣ်န့ၣ်တဲဝဲဒၣ်လၢ နကဘၣ်နၢမူအီၤန့ၣ်လီၤနီၤ. အဃိန့ၣ် အဝဲဘံၣ်လီၤဝဲဒၣ်အမဲာ်ဒီး နၢမူဝဲဒၣ် ပဒဲဂီၤဖိတဒုအံၤန့ၣ်လီၤ. ဒီးဖဲအံၤပဒဲဂီၤဖိတဒုအံၤ အမိၢ်ပှၢ်န့ၣ်ကြၢးလၢကဘၣ်ကပီၤထီၣ်န့ၣ်လီၤ. သနာ်က့တကပီၤထီၣ်ဘၣ်နီၤ. မ့မ့ၢ်တခီ တၢ်ကသွံသူသူသ့ၣ်တဖၣ်န့ၣ် ဘၣ်ဝဲဒၣ်အထးခိၣ်ဒီး အနီၢ်ကစၢ်န့ၣ်ဖုးဘၣ်မၤအသးဒီး ကသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤနီၤ. တစိၢ်ဖိ အထးခိၣ်သ့ၣ်တဖၣ်န့ၣ် ဟဲညိးထီၣ်ဝဲဒၣ်ဒီဒူၣ်ဒီထၢဒီး တလီၤဆီဒီးကွဲဘ့ၣ်လၢကယၤကယၤန့ၣ် အ့ၣ်ဖှိၣ်ဝဲဒၣ်အထးခိၣ်ဘၣ်န့ၣ်လီၤနီၤ. ဒီးဖဲအံၤအနီၢ်ကစၢ်န့ၣ် ဖီၣ်လီၤဝဲဒၣ်အထးခိၣ်သ့ၣ်တဖၣ်န့ၣ်ဒီး ဟဲညိးထီၣ်ဝဲဒၣ်ဒီဒူၣ်ဒီထၢအဃိန့ၣ် တူၢ်ဘၣ်ဝဲဒၣ်လီၤမဲာ်ဆှးဒိၣ်မးန့ၣ်လီၤ. ဒီးမ့မ့ၢ်လၢပှၤသဝီဖိလၢဟဲကွၢ်တၢ်သ့ၣ်တဖၣ်န့ၣ်ဒုး တနီၤနီၤနံၤဘၣ်အီၤဒီး တနီၤနီၤတဲဆဲးအီၤန့ၣ်လီၤနီၤ. ဒီးတကးဒံးဘၣ် တနီၤနီၤတဲဝဲဒၣ်လၢ ယကွၢ်လၢပိာ်မုၣ်တဂၤအံၤစတဲဒုး တလီၤဂာ်ဝဲဒၣ်ပိာ်မုၣ်လၢသူၣ်ကညီၤသးကညီၤတၢ်သ့လဲၣ်. မ့မ့ၢ်တခီ လီၤဂာ်ဝဲဒၣ်လၢပိာ်မုၣ်လၢဟးမၤဆဲးပှၤကညီမးနီၤ. ဒီးတစိၢ်ဖိ မုၢ်ဟါတ့ၢ်တ့ၢ်ဝံၤန့ၣ် ကရီဟဲဝဲဒၣ်လၢအဖိမုၣ်သးဘိတဂၤအံၤအအိၣ်ဒီးတဲဝဲဒၣ်စီၤပၤန့ၣ်လီၤ. ကစၢ်စီၤပၤဧၢ, ယဘၣ်ဃ့ဝံသးစူၤနၤဒိၣ်မးန့ၣ်လီၤ. ခီဖျိလၢပဘၣ်ဟဲဒၣ်ယံာ်တလၢအဃိန့ၣ် ခဲကဲယဆိကမိၣ်ဒီးယဖိမုၣ်သးဘိတဂၤအံၤအမိၢ်ပှၢ်န့ၣ် လီၤဘှံးလီၤတီၤဒီးတ ready ဒံးဘၣ်န့ၣ်လီၤ. နပျဲဒုးအိၣ်ဘှံးဆိပှၤဒီးလၢဂီၤမး ပကဟဲမၤဝဲဒၣ်လၢသီတဝီကဒီးန့ၣ်လီၤနီၤ. ဒီးဖဲအံၤစီၤပၤန့ၣ် ကျဲးကျးလီၤဝဲဒၣ်အခိၣ်ဒီး မၢဝဲဒၣ်အပျဲၢ်အဘီၣ်န့ၣ် လဲၤကတဲာ်ကတီၤထီၣ်ဝဲဒၣ်လီၢ်မံလီၢ်ဂီၤအံၤလၢအဝဲသ့ၣ်ဒီဖိမိၢ်သၢဂၤအံၤအဂီၢ်န့ၣ်လီၤနီၤ. သနာ်က့စီၤပၤန့ၣ်ထံၣ်ဝဲဒၣ်တၢ်လီၤတိၢ်လီၤဆီတမံၤနၤဧၢနီၤ. အဝဲကွၢ်ဝဲဒၣ် ပှၤဒီဖိမိၢ်သၢဂၤအံၤအတၢ်အိၣ်သးဒီးသ့ၣ်ညါဝဲဒၣ်လၢ ပှၤသၢဂၤအံၤန့ၣ် တမ့ၢ်ဝဲဒၣ်ပှၤသ့ၣ်တဖၣ်လၢအဂ့ၤဘၣ်. မ့မ့ၢ်တခီကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်လၢ အကူၣ်ထီၣ်တၢ်တမံၤမံၤန့ၣ်လီၤနီၤ. ဝံၤဘျီန့ၣ် စီၤပၤန့ၣ်ကိးဝဲဒၣ်ဖါတံၢ်သီသံၣ်ဒီး တဲဝဲဒၣ်ဖါတံၢ်သီသံၣ်န့ၣ်လီၤ. နလဲၤဃုသ့ၣ်ညါမး လၢပှၤဒီဖိမိၢ်သၢဂၤအံၤအသဝီပူၤဒံး, မ့ၢ်ပိာ်မုၣ်လၢအဂုၤအဂၤအိၣ်တဂၤဂၤစ့ၢ်ဧါ. ဘၣ်မနုၤဃိလဲၣ်န့ၣ် ယတူၢ်ဘၣ်ဝဲဒၣ်လၢပှၤဒီဖိမိၢ်သၢဂၤအံၤန့ၣ် ကဲဝဲဒၣ်ပှၤသ့ၣ်တဖၣ်လၢအတယိတတီဘၣ်န့ၣ်လီၤနီၤ. ပျဲတုၤဖါတံၢ်သီသံၣ်ဒိးန့ၢ်ဘၣ်ဝဲဒၣ်တၢ်ကလုၢ်တထံၣ်ဃီန့ၣ် အဝဲဟးစိာ်အသးလၢ ပှၤဖှီၣ်ဖိယာ်ဖိတဂၤဒီး ဟးထီၣ်ဝဲဒၣ်လၢစီၤပၤနုၢ်ပူၤဒီးလဲၤဝဲနုာ်လီၤဝဲဒၣ်လၢသဝီပူၤန့ၣ်လီၤ. ဒီးတချုးလၢအဝဲလဲၤဝဲနုာ်လီၤဝဲဒၣ်လၢသဝီပူၤဒံးဘၣ်အခါန့ၣ် အဝဲဆ့ၣ်နီၤဝဲဒၣ်လၢထံကျိဖိဆံးတဘိအကပၤဒီး မၤဘၣ်အၢဝဲဒၣ်အလိၤသ့ၣ်တဖၣ်န့ၣ်ဒီးကပ့ၤဝံၤ မၤဘၣ်ဒိဝဲဒၣ်အစုဒ့တစဲးတမှဲၤန့ၣ်လီၤနီၤ. ဒီးတစိၢ်ဖိ ပိာ်မုၣ်အိၣ်တဂၤ မဲာ်တမုာ်နါတမုာ် ဟဲအီၤဝဲဒၣ်လၢအအိၣ်ဒီး ဟဲတဲအိၣ်သကိးတၢ်ဒီးအီၤဒီးစံးအီၤန့ၣ်လီၤ. ဒီးဖါတံၢ်ဧၢ, မ့ၢ်နၤတဂၤအံၤနကလဲၤဖဲလဲၣ်, နကွၢ်စၢ်မးဒံး, နစုဒ့အီၤဒီးသွံၣ်လီၤ. ဒီးဖဲအံၤ ဖါတံၢ်တဂၤအံၤတုၤဒၣ်လဲာ် အလိၤကဘၣ်အၢဘၣ်သီထဲလဲၣ်သနာ်က့ ပိာ်မုၣ်တဂၤအံၤ တသူၣ်ဘၣ်အၢသးဘၣ်အၢအီၤဘၣ်နီၤ. မ့မ့ၢ်တခီ က့ၤကိးအီၤလၢအဟံၣ်ပူၤန့ၣ်လီၤနီၤ. ဒီးပိာ်မုၣ်တဂၤအံၤကဲဝဲဒၣ်နီၢ်ဝါဝါန့ၣ်လီၤ. ဒီးနီၢ်ဝါဝါန့ၣ်စံးဝဲဒၣ်ဖါတံၢ်တဂၤအံၤန့ၣ်လီၤ. ဒီးဖါတံၢ်ဧၢ, နကွၢ်စၢ်မးဒ်နလိၤဘၣ်အၢဘၣ်သီဒီး နစုဒ့အီၤဒီးသွံၣ်လီၤန့ၣ်လီၤ. မ့ၢ်နကလဲၤစ့ၢ်ကီးဖဲလဲၣ်နီၤ. ဒီးဖဲအံၤဖါတံၢ်သီသံၣ်န့ၣ် တူၢ်ဘၣ်ဝဲဒၣ်လၢပိာ်မုၣ်တဂၤအံၤလီၤတိၢ်လီၤဆီဒိၣ်မးန့ၣ်လီၤနီၤ. ဝံၤလီၤန့ၣ်တဲလံဝဲဒၣ်လၢ အီ, ယၤန့ၣ်ယအိၣ်ဝဲဒၣ်သဝီလၢအဂၤတဖျၢၣ်ဒီး ယတအီၣ်ဘၣ်မ့ၤအီဘၣ်ထံဘၣ်, ဒီးယလီၤဘှံးလီၤတီၤဒီးပှၤတနီၤနီၤဆိကမိၣ်ဝဲဒၣ်လၢယကဲဝဲဒၣ်ပှၤအီၣ်ဟုၣ်တၢ်ဖိအဃိန့ၣ် မၤဒၢၣ်ယၤန့ၣ်လီၤနီၤ. ဒီးဖဲန့ၣ် နီၢ်ဝါဝါန့ၣ်ဟံးထီၣ်ဝဲဒၣ်တၢ်ကံးညာ်ဒီး ထွါက့ၤန့ၢ်ဝဲဒၣ်အသွံၣ်သ့ၣ်တဖၣ်န့ၣ်ဒီး ဘိၣ်တံၢ်ဝဲဒၣ်စုဒ့မူမူနီၢ်နီၢ်န့ၣ်လီၤနီၤ. ဝံၤဘျီန့ၣ် ဖါတံၢ်သီသံၣ်န့ၣ် အဝဲဟးစိာ်သးဒီး စးလိာ်ကွဲအဝဲသ့ၣ်န့ၣ်လီၤ. မ့ၢ်နသုနၢ်ဟူတဘျီဘျီယါလၢစီၤပၤန့ၣ်တဲဝဲဒၣ်လၢ အဖိခွါန့ၣ် ကဲထီၣ်ဝဲဒၣ်လၢ ပဒဲဂီၤဒီး ခဲခဲအံၤအကၠီၣ်ညၣ်လီၤဝဲဒၣ်ဒီးဟးလူၤဃုဝဲဒၣ်န့ၣ်လီၤနီၤ. ပျဲတုၤနီၢ်ဝါဝါနၢ်ဟူဝဲဒၣ်ယါန့ၣ်ဒီး အဝဲဆိကမိၣ်ထံတၢ်တစိၢ်ဖိဒီး မဲာ်ထံလီၤဝဲဒၣ်န့ၣ်လီၤနီၤ. ဖါတံၢ်သီသံၣ်ဒုးတနၢ်ပၢၢ်ဘၣ် တၢ်မနုၤကဲထီၣ်အသးတဂီၢ်လဲၣ်. မ့မ့ၢ်လၢနီၢ်ဝါဝါအဖံဒီးအဖုဒုး ကိးသူၣ်ကိးသးတကဲလၢၤဘၣ်အဃိန့ၣ် တဲဖျါထီၣ်ဝဲဒၣ်န့ၣ်လီၤ. ဒီးတဲဝဲဒၣ်ဖါတံၢ်သီသံၣ်လၢ အီ, တၢ်ဂ့ၢ်တၢ်ကျိၤတခါန့ၣ်ဒုးပနၢ်ဟူဝဲ ယလံၤမုၣ်န့ၣ်လီၤ ကဲဝဲဒၣ်ပှၤတဂၤလၢလဲၤထံၣ်ဝဲဒၣ်လၢပှၢ်ပူၤဒီးဟဲက့ၤကၠီၤဝဲဒၣ်လၢဟံၣ်ပူၤန့ၣ်လီၤ. ဒီးတကးဒံးဘၣ် ပထံၣ်ဘူးဘၣ်ဝဲဒၣ်စီၤပၤအဖိခွါစ့ၢ်ကီးန့ၣ်လီၤ. လၢမုၢ်နၤခါန့ၣ် အဝဲကဟဲထီၣ်ဝဲဒၣ်လၢတၢ်ချၢဒီးမၤစၢၤပှၤတၢ်လၢဟံၣ်ပူၤဃီပူၤန့ၣ်လီၤနီၤ. သနာ်က့မ့မ့ၢ်လၢမုၢ်ဆါခီန့ၣ် အမိၢ်ပှၢ်န့ၣ်ကက့ၤကဲထီၣ်ကဒါအံၤဝဲဒၣ်လၢပဒဲဂီၤဖိတဒုန့ၣ်လီၤ. သနာ်က့ အခဲအံၤခီဖျိလၢပှၤသဝီဖိသ့ၣ်တဖၣ်န့ၣ် ဟဲအီၣ်ဟုၣ်ဝဲဒၣ်ပတၢ်အဃိန့ၣ် တအိၣ်လၢပဟံၣ်ပူၤလၢၤဘၣ်နီၤ. မ့မ့ၢ်လၢနီၢ်ဝါဝါန့ၣ် အဝဲထွါက့ၤဝဲဒၣ်အမဲာ်ထံသ့ၣ်တဖၣ်န့ၣ်ဒီးတဲဝဲဒၣ်လၢ အခဲအံၤဒုးဘၣ်သ့ၣ်သ့ၣ်စီၤပၤအဖိခွါန့ၣ် ဟဲက့ၤကဲထီၣ်ကဒါအံၤဝဲဒၣ်လၢပှၤကညီလံန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ဘီၣ်ဘၣ်ဖီန့ၣ် လဲၤဟ့ၣ်လီၤဝဲဒၣ်ဒီးစီၤပၤလံန့ၣ်လီၤနီၤ. ဒီးဖဲအံၤအဝဲတဲဝဲဒၣ်တခီခီဒီးဟီၣ်တခီခီန့ၣ်လီၤ. ဒီးဖဲဖါတံၢ်သီသံၣ်ကနၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဝံၤ အနီၢ်ကစၢ်န့ၣ်ဂဲၤဆၢထၢၣ်ဝဲဒၣ်ဒီး ကရီက့ၤဝဲနုာ်လီၤဝဲဒၣ်လၢစီၤပၤအနုၢ်ပူၤန့ၣ်လီၤနီၤ. ဝံၤဘျီန့ၣ်က့ၤတဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီးစီၤပၤခဲလၢာ်န့ၣ်လီၤ. ဒီးပျဲတုၤစီၤပၤန့ၣ် သ့ၣ်ညါဝဲဒၣ်တၢ်မ့ၢ်တၢ်တီတထံၣ်ဃီန့ၣ် ကိးထီၣ်ဝဲဒၣ်အပျဲၢ်သ့ၣ်တဖၣ်န့ၣ်ဒီဒူၣ်ဒီထၢဒီး မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်အံၤ လဲၤအိၣ်ကၠိၣ်ဝဲဒၣ်နီၢ်ဝါဝါန့ၣ်လီၤနီၤ. ဒီးမ့မ့ၢ်လၢနီၢ်ဝါဝါဒီးအဖံဒီးအဖုဒုးတသ့ၣ်ညါတၢ်ခိတၢ်ခံဘၣ်နီၤ. အိၣ်အိၣ် စီၤပၤအပျဲၢ်အဘီၣ်သ့ၣ်တဖၣ်အံၤဟဲဝဲဒၣ်ဒီဒူၣ်ဒီထၢလၢဟံၣ်မဲာ်ညါန့ၣ်လီၤ. ဝံၤဘျီန့ၣ် စီၤပၤအပျဲၢ်ခိၣ်ဖးဒိၣ်တဂၤတဲဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါဧၢ, အခဲအံၤန့ၣ်စီၤပၤအတၢ်ကလုၢ်လီၤဝဲဒၣ်လၢနအိၣ်န့ၣ်လီၤ. မၢဝဲဒၣ်လၢနၤန့ၣ် နကဘၣ်လဲၤပိာ်ဝဲဒၣ်ပခံဒီး ကဘၣ်လဲၤဝဲဒၣ်ခဲအံၤန့ၣ်လီၤနီၤ. ဒီးမ့မ့ၢ်လၢအဖံဒီးအဖုဒုး သ့ၣ်ညါဝဲဒၣ်န့ၣ်လီၤ တၢ်မနုၤကကဲထီၣ်အသးလဲၣ်. ဝံၤဘျီန့ၣ်တဲဝဲဒၣ်နီၢ်ဝါဝါလၢ နီၢ်ဝါဝါဧၢ, နလဲၤအီၤ, မ့မ့ၢ်လၢပှၤန့ၣ် ပကအိၣ်ခိးကနၣ်ဝဲဒၣ်တၢ်ကစီၣ်လၢအမုာ်ဖဲအံၤန့ၣ်လီၤနီၤ. ဝံၤဘျီန့ၣ် အဝဲသ့ၣ်ကတဲာ်ကတီၤထီၣ်ဘၣ်ဝဲဒၣ် တၢ်ဖိတၢ်လံၤအံၤသ့ၣ်တဖၣ်န့ၣ်ဝံၤ နီၢ်ဝါဝါန့ၣ် ဒၢးထီၣ်ဝဲဒၣ်ကသ့ၣ်ဒီးစီၤပၤအပျဲၢ်အဘီၣ်သ့ၣ်တဖၣ်အံၤ က့ၤကိးလၢစီၤပၤအနုၢ်ပူၤန့ၣ်လီၤနီၤ. ဒီးဖဲနီၢ်ဝါဝါလဲၤဝဲလီၤဝဲဒၣ်လၢစီၤပၤအနုၢ်ပူၤအခါန့ၣ် စီၤပၤအပျဲၢ်အဘီၣ်သ့ၣ်တဖၣ်အံၤ လဲၤဆှၢထီၣ်လၢစီၤပၤအအိၣ်ဒီး ပျဲတုၤစီၤပၤဒီးအမါန့ၣ် ထံၣ်ဝဲဒၣ်တထံၣ်ဃီန့ၣ် ကွၢ်လီၤဝဲဒၣ်နီၢ်ဝါဝါန့ၣ်လီၤ. ဒီးဖဲန့ၣ်အခါနီၢ်ဝါဝါန့ၣ် ကၤဝဲဒၣ်ဆ့ကၤယိယိဖိန့ၣ်လီၤနီၤ. ဒီးသ့ၣ်ညါဝဲဒၣ်န့ၣ်လီၤ. ကဘၣ်မ့ၢ်ဝဲဒၣ်ပိာ်မုၣ်တဂၤအံၤနီၢ်ကီၢ်န့ၣ်လီၤနီၤ. ဝံၤဘျီန့ၣ်စီၤပၤအမါန့ၣ် ကိးဝဲဒၣ်နီၢ်ဝါဝါဒီး တဲဝဲဒၣ်နီၢ်ဝါဝါန့ၣ်လီၤ. နကွၢ်လီၤစၢ်မးပဒဲဂီၤဖိတဒုအံၤထံၣ်, မ့ၢ်နထံၣ်ဘၣ်တဘျီဘျီယဲဧါ. ပျဲတုၤနီၢ်ဝါဝါထံၣ်ဝဲဒၣ်ပဒဲဖိတဒုအံၤထံၣ်ဃီန့ၣ် အဝဲသ့ၣ်ညါဝဲဒၣ်န့ၣ်လီၤနီၤ. ဒီးဖဲန့ၣ်အကစၢ်န့ၣ်မဲာ်ထံလီၤနိလီၤဒီးတဲဝဲဒၣ်စီၤပၤအမါလၢ ပဒဲဂီၤဖိတဒုအံၤန့ၣ် ယၤန့ၣ်လီၤ ယကဲဝဲဒၣ်ပှၤတဂၤလၢ ယထံၣ်ဝဲဒၣ်လၢပှၢ်ပူၤန့ၣ်လီၤ. ဘၣ်တနံၤယလဲၤဃုအီၣ်တၢ်ဒီး ယလဲၤဃုခူၣ်တၢ်န့ၣ်လီၤနီၤ. ဒီးဖဲယခူၣ်လီၤတၢ်အခါန့ၣ် ယထံၣ်ဝဲဒၣ်ပဒဲဂီၤဖိတဒုအံၤဒီး ယဟဲက့ၤကၠီၤဝဲဒၣ်လၢယဟံၣ်န့ၣ်လီၤနီၤ. ဒီးဖဲန့ၣ် အဝဲဖီၣ်အုဝဲဒၣ် ပဒဲဖိတဒုအံၤတခီခီ အမဲာ်ထံလီၤဝဲဒၣ်တခီခီန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်ပဒဲဂီၤဖိတဒုအံၤလၢ ယဆိကမိၣ်သးလၢ ယတထံၣ်ဘၣ်လိာ်သးဒီးနၤလၢၤဘၣ်. ယဃ့ဝံသးစူၤနၤလီၤနီၤ လၢအပူၤကွံာ် ယကြီပဒီနၤဒီးယကဟုကယာ်နၤတန့ၢ်ဘၣ်အဃိန့ၣ် ပှၤဟဲအီၣ်ဟုၣ်နၤန့ၣ်လီၤ. ဒီးဆၢကတီၢ်ဖဲနီၢ်ဝါဝါအမဲာ်ထံလီၤဝဲဒၣ်လၢပဒဲဂီၤဖိတဒုအံၤအလိၤအခါန့ၣ် အိၣ်အိၣ်ပဒဲဂီၤဖိတဒုအံၤအမိၢ်ပှၢ်န့ၣ် ကပီၤထီၣ်ဝဲဒၣ်ဒီး မတဂၤမးကွၢ်ဒီးလၢအအိၣ်တဘူၣ်ဘၣ်န့ၣ်လီၤနီၤ. အဃိန့ၣ် ပှၤအိၣ်ဝဲဒၣ်လၢတၢ်ကပိာ်ကပၤသ့ၣ်တဖၣ်န့ၣ် ဘၣ်ကးပတ့ၤတံၢ်အီၤဝဲဒၣ်အမဲာ်သၣ်ချံကိးဂၤဒဲးန့ၣ်လီၤ. ဒီးပျဲတုၤတၢ်ကပီၤတခါန့ၣ် လီၤမၢ်ကွံာ်ဝဲဒၣ်ဝံၤအလီၢ်ခံ ပဒဲဂီၤဖိတဒုအံၤန့ၣ် ကဲထီၣ်ဝဲဒၣ်လၢ စီၤပၤအဖိခွါဒီး စီၤပၤအဖိခွါန့ၣ်ဟဲက့ၤကဲထီၣ်ဝဲဒၣ်လၢပှၤကညီန့ၣ်လီၤနီၤ. ဒီးတဘျီညါအံၤ ခီဖျိလၢနီၢ်ဝါဝါ အတၢ်သူၣ်ကညီၤသးကညီၤဒီးအတၢ်အဲၣ်တၢ်ကွံသ့ၣ်တဖၣ်န့ၣ်အဃိ, တၢ်တမံၤလၢပှၢ်မုၢ်သီထိအကစၢ်စံၣ်ညီၣ်ဝဲဒၣ်စီၤပၤအဖိခွါန့ၣ် လီၤမၢ်ကွံာ်ဝဲဒၣ်လၢကၠီန့ၣ်လီၤနီၤ. တကၠိဖိစီၤပၤအဖိခွါန့ၣ် ကဒီးလဲၤဝဲဒၣ်လၢနီၢ်ဝါဝါအအိၣ်ဒီးလဲၤဖီၣ်အုးအီၤန့ၣ်လီၤနီၤ. ဝံၤဘျီန့ၣ်တဲဝဲဒၣ်နီၢ်ဝါဝါလၢ နီၢ်ဝါဝါဧၢ, တၢ်ဘျုးဒိၣ်မးလီၤနီၤ လၢအပူၤကွံာ် နတပာ်တ့ၢ်ကွံာ်ယၤဒီးတဟးသဒၣ်ကွံာ်ယၤဘၣ်. မ့မ့ၢ်တခီနကဟုကယာ်ယၤန့ၣ်လီၤနီၤ. အဃိန့ၣ် စးထီၣ်တနံၤအံၤဒီးဆူညါ ဒ်ယအၢၣ်လီၤနၤအသိး ယကမၤထွဲဝဲဒၣ်ကိးမံၤဒဲးန့ၣ်လီၤ. ဒီးဖဲအံၤအဝဲဖီၣ်အုးဝဲဒၣ်နီၢ်ဝါဝါတခီခီ အမဲာ်ထံန့ၣ်လီၤဝဲဒၣ်တခီခီန့ၣ်လီၤနီၤ. ဖဲန့ၣ်အခါဘၣ်ဝဲဒၣ်လၢဘီၣ်ဘၣ်ဖီဒီးအမိၢ်ဒီးအပၢ်န့ၣ် ကွၢ်ဆီတၢ်လၢတၢ်ကပၤဒီးသူၣ်တနီၤသးတနီၤနီၤ. ဆိကမိၣ်ဝဲဒၣ်လၢ ခီဖျိလၢအဝဲသ့ၣ်ဟးအီၣ်ဟုၣ်တၢ်ယဲအံၤအဃိန့ၣ် စီၤပၤန့ၣ်ကဘၣ်မၤသံအီၤဒၣ်အီၤ. တကၠိဖိ စီၤပၤအဖိခွါန့ၣ်လဲၤအီၤလၢအအိၣ်ဒီး ထံၣ်အဝဲသ့ၣ်ဘျီန့ၣ် ကိးဝဲဒၣ်အပျဲၢ်အဘီၣ်ဒီးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်လၢ ပှၤဒီဖိမိၢ်သၢဂၤအံၤန့ၣ် ယတမၤသံအီၤဘၣ်. မ့မ့ၢ်တခီယကစံၣ်ညီၣ်အီၤကဲအံၤန့ၣ်လီၤ. ဒီးစီၤပၤအဖိခွါန့ၣ် မၢဝဲဒၣ်အဝဲသ့ၣ်ဒီဖိမိၢ်သၢဂၤအံၤန့ၣ် ကဲဝဲဒၣ်ကုၢ်ဒီးမၤတၢ်လၢစီၤပၤအနုာ်ပူၤဒီး ကဘၣ်မၤကဆှဲကဆှီတၢ်ဒီးဟးလူဝဲဒၣ်တၢ်ဖိထံသ့ၣ်တဖၣ်န့ၣ်လီၤနီၤ. ဒ်သိးဒီးပှၤလၢအဂုၤအဂၤသ့ၣ်တဖၣ်န့ၣ် မ့ၢ်ထံၣ်အဝဲသ့ၣ်ဒီး ကသ့ၣ်ညါလီၤအသးလၢ အဝဲသ့ၣ်မ့ၢ်ဟးအီၣ်ဟုၣ်ဝဲဒၣ်ပှၤဂုၤပှၤဂၤတၢ်ဒီး မ့ၢ်ဟးတဲလံၣ်တဲလီတၢ်န့ၣ် ကဘၣ်တူၢ်ဝဲဒၣ်တၢ်ကမၣ်ကလဲၣ်န့ၣ်လီၤနီၤ. ပူၤကွံာ်ဝဲဒၣ်တယံာ်ဘၣ်ဒီး စီၤပၤန့ၣ်ကၠီညါလီၤဝဲဒၣ်လၢ အကဒုးဖျီဝဲဒၣ်အဖိခွါဒီးအံၤဒီးနီၢ်ဝါဝါန့ၣ်လီၤနီၤ. ဒီးလၢခံကတၢၢ် နီၢ်ဝါဝါန့ၣ် အဝဲဖျီဘၣ်အသးဒီးစီၤပၤအဖိခွါဒီး အဖံဒီးအဖုစ့ၢ်ကီးဟဲအိၣ်ဘၣ်ဝဲဒၣ်လၢစီၤပၤအနုာ်ပူၤဒီး အဝဲသ့ၣ်အိၣ်မူဘၣ်ဝဲဒၣ်မုာ်မုာ်ခုၣ်ခုၣ်ဒီးပှဲၤဒီးတၢ်သူၣ်ဖှံသးညီဒီးပူတယုၢ်ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. မၤသးဒ်လဲၣ်, ကနၣ်မုာ်ယဲဧါ, ကနၣ်မ့ၢ်မုာ်သးပ့ၤနီၣ်ဟ့ၣ်ဂံၢ်ဘါယၤ, တဂၤတlike တဂၤတshareဒီးတဂၤတcommentဘၣ်ဆိနီၤ. တၢ်ဘျုး.